ဂီၤနံၤဟါနၤလၢအဂ့ၤ ကိးဒံနီၢ်ဂၤဒဲးနီၤ, ဘၣ်ဃးလၢမုၢ်ဆါတနံၤညါဒီး ပထံၣ်တိၢ်နီၣ်လိာ်သးဒီး ပကယုၢ်ဒီးလံနီၤ. ဘၣ်ဃးဒီးလၢမုၢ်ဆါတနံၤညါဒီး ပကယုၢ်ကတဲပၠးဒီးဝဲဒၣ်တၢ်လၢပျၢၤဒီးပျၢၤနီၤ, တၢ်လၢပျၢၤပျၢၤန့ၣ် ဘၣ်ဃးဒီးလၢ ဖိၣ်ဃဲဒီးက့လီၤနီၤ. သနာ်က့ဒီး ပတမၤယံာ်မၤနီၢ်လိာ်သးလၢၤဘၣ်, ပကလဲၤဆိဝဲဒၣ်တၢ်တဲလီၤနီၤ. တဲဝဲဒၣ်လၢပျၢၤန့ၣ်အိၣ်တဘျီနီၤ, ဘၣ်ဃးဒီးပှၤဒီဖိမိၢ်တဂၤဒီဖိပၢ်အိၣ်ဝဲဒၣ်တဒူၣ်နီၤ. အိၣ်ဝဲဒၣ်အဖိခွါန့ၣ်ခံဂၤနီၤ, ဒီးအမိၢ်ဒီးအပၢ်န့ၣ်ခံဂၤ အိၣ်ဝဲဒၣ်လွံၢ်ဂၤနီၤ, ဒီးတဲဝဲဒၣ်တဒူၣ်န့ၣ်နီၤ. ဘၣ်ဃးဒီးလၢပှၤတဒူၣ်န့ၣ် တဲဝဲဒၣ် တမ့ၢ်လၢပှၤကဲဒိၣ်ပှၤကဲထီဘၣ်နီၤ, မ့ၢ်ဝဲဒၣ်လၢပှၤဖှီၣ်ဖိယာ်ဖိလီၤနီၤ. ပှၤဖှီၣ်ဖိယာ်ဖိန့ၣ် တဲဝဲဒၣ်အိၣ်ဝဲဒၣ်ဒီဖိမိၢ်ဒီဖိပၢ်လွံၢ်ဂၤန့ၣ် ဖံးအီၣ်တသ့မၤအီၣ်တသ့ဘၣ်. အဝဲအိၣ်ဝဲဒၣ်လၢပှၤကျါန့ၣ် တၢ်ပှၤကွၢ်လီၤဆီ ပှၤကွၢ်စဲးအီၤကွၢ်ဖးအီၤနီၤ. ပမ့ၢ်ဘၣ်တဲယၤလဲၣ် ဒ်သိးဒီးပှၤဖှီၣ်ဖိပှၤယာ်ဖိယီၤ ဘၣ်ဒီးအိၣ်လၢပှၤကဲဒိၣ်ကျါန့ၣ် ပှၤကဲဒိၣ်ပှၤကဲထီယီၤမး သးတဲဝဲဒၣ်တကဲးတမှဲးအံၤနီၤ. တနီၤနီၤတၢ်မိၣ်သးဆဲးတိၢ်ဆဲးခွဲးတၢ် ပှၤဖှီၣ်ပှၤယာ်ဒီးမး အအိၣ်လၢပကျါဒီးပကွၢ်တဂ့ၤဘၣ် တၢ်န့ၣ်တနီၤနီၤနီၤ. အိၣ်ဝဲဒၣ်ဒီဖိမိၢ်ဒီဖိပၢ်လွံၢ်ဂၤန့ၣ် တဲဝဲဒၣ်အိၣ်တယံာ်တမီၢ်ဒီး အမိၢ်ဒီးအပၢ်န့ၣ်သံကဒါပှၤန့ၣ်နီၤ. တုၤမ့ၢ်လၢအမိၢ်ဒီးအပၢ်သံကဒါဘျီဒီး အိၣ်ဝဲဒီပုၢ်ဝဲၢ်ခွါခံဂၤန့ၣ်လီၤနီၤ. ပှၤအိၣ်ဝဲဒၣ်ဒီပုၢ်ဝဲၢ်ခွါခံဂၤန့ၣ် ပှၤနီၢ်ဆံးဒံးနီၤ အီၣ်တၢ်ဒီးအီၣ်တၢ်ဆူၣ်ယဲၢ်တဲဘၣ်ဒီးဂၤခံဂၤန့ၣ် အီၣ်တၢ်ဆူၣ်ယဲၢ် အိၣ်လၢပှၤဆူးအိၣ်လၢပှၤကျါန့ၣ်တၢ် ပှၤဒူဖိပှၤသဝီဖိန့ၣ် တဲဝဲဒၣ်အီၤန့ၣ်နီၤ. ဘၣ်ဃးဒီးသုဒီပုၢ်ဝဲၢ်ခံဂၤအံၤ အိၣ်လၢပဆူးအိၣ်လၢပကျါဒီးပကွၢ်တမုာ်ဘၣ်နီၤ. သုမိၢ်အီၤတအိၣ်ဘၣ် သုပၢ်အီၤတအိၣ်ဘၣ်နီၤ. သုမိၢ်တအိၣ် သုပၢ်တအိၣ်ဘၣ် ကၢ်အံၤဒုး ပကွၢ်ဟ့ၣ်ဒုးအီၣ်သုဒီး ပကွၢ်ဟ့ၣ်ဒုးအီၣ်တကဲလီၤ နသုဟးကွံာ်လၢဃၣ်ဃၢၤန့ၣ်နီၤ. အဝဲတဲဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်နီၤ. ပှၤဒီပုၢ်ဝဲၢ်ခံဂၤန့ၣ် အမံၤဝဲဒၣ်လၢ ဒိၣ်ဒိၣ်တဆံးဆံးနီၤ. လၢအဝဲၢ်တဂၤန့ၣ်မံၤဝဲဒၣ်လၢဒိၣ်ဒိၣ်နီၤ, လၢအပုၢ်တဂၤန့ၣ်မံၤဝဲဒၣ်လၢဆံးဆံးနီၤ. တၢ်လၢဒိၣ်ဒိၣ်ဒီးဆံးဆံးခံဂၤန့ၣ် တဲဝဲဒၣ်တုၤမ့ၢ်လၢပှၤဒူဖိပှၤသဝီဖိပှၤသူၣ်က့သးပှၢ် တဲအီၤကန့ၣ်ဘျီဒုးတၢ် အဝဲတဲဆၢဝဲဒၣ်ပှၤသူၣ်က့သးပှၢ်ပှၤဒူဖိသဝီဖိန့ၣ်နီၤ. ဘၣ်မတၤဒုလဲၣ် လၢသုဃူဝီဟးယၤန့ၣ် တဲဒၣ်ယအိၣ်လၢသုဆူးအိၣ်လၢသုကျါန့ၣ် မ့ၢ်သုကွၢ်ယၤတမုာ်ဘၣ်ဃးနီၤ. အဝဲစံးဝဲဒၣ်ပှၤဒူဖိပှၤသဝီဖိန့ၣ်နီၤ. ပှၤဒူဖိပှၤသဝီဖိတဲအီၤ နအိၣ်လၢပဆူးအိၣ်လၢပကျါဒီး ပကွၢ်နၤတမုာ်ဘၣ်ဒီး တမ့ၢ်ဘၣ် ပကွၢ်နၤမုာ်တမုာ်က့ၤ တၢ်မ့ၢ်သးတမံၤ ဒီးလၢပလုၢ်အီၣ်ပလုၢ်အီနၤဒီး လုၢ်အီၣ်လုၢ်အီနၤတကဲလၢၤဘၣ်. ပဝဲဒၣ်ခီဒုးပဒံၣ်အိၣ်ပဖိက့ၤ ပလုၢ်အီၣ်လုၢ်အီနၤဒီးပလုၢ်တကဲလၢၤဘၣ်. ခဲအံၤဒုးနကစၢ်ကဘၣ်ဃုအီၣ်ဃုအီက့ၤ အိၣ်လၢပဆူးအိၣ်လၢကျါဒီးပတအဲၣ်လၢၤဘၣ်. နဟးထီၣ်ကွံာ်လၢ တၢ်လီၢ်လၢဃၣ်ဃၢၤန့ၣ် နအိၣ်တပှၤဒုး ပတစဲးအိၣ်လၢၤဘၣ် တဲဒၣ်နဘၣ်ဟးထီၣ်ကွံာ်. ဘျီန့ၣ်တၢ် ဒီပုၢ်ဝဲၢ်ခံဂၤန့ၣ် ဒိၣ်ဒိၣ်ဒီးဆံးဆံးန့ၣ် ဝဲပာ်ဆူၣ်ထီၣ်ဝဲဒၣ်အသးယဲနီၤ. ဒ်သိးဒီးအဝဲၢ်ဒိၣ်ဒိၣ်ဂီၤဒုးတၢ် တဲဝဲဒၣ်အပုၢ်သဒါန့ၣ်နီၤ, ပုၢ်သဒါဧၢ, တဘၣ်ဆိကမိၣ်တၢ်နီတမံၤဘၣ် ကၠီကၠီအိၣ်ဒံး တဲဝဲဒၣ်. ပဒီပုၢ်ဝဲၢ်ခံဂၤအံၤ ဒ်သိးလၢပတလီၤဘှးဘၣ်ဘၣ်န့ၣ် ပကစၢ်ကဘၣ်ဆၢထၢၣ်က့ၤလၢခီ ပကစၢ်ကဘၣ်ဃုအီၣ်က့ၤလီၤ တဲဒၣ်. ပအိၣ်လၢပှၤဆိပှၤကျါဒုး ပမိၢ်တအိၣ်ပပၢ်တအိၣ်လၢၤဘၣ်, မ့ၢ်တၢ်လၢပှၤတအဲၣ်ဝဲတကွံဝဲလၢၤဘၣ် တဲဒၣ်. ပကဘၣ်ဟးထီၣ်လၢပှၢ်ပူၤလီၤခဲအံၤန့ၣ်. ဘျီဘျီန့ၣ် ဒီပုၢ်ဝဲၢ်ခံဂၤဒီးကွဲလီၤသးလဲၤထီၣ်ဝဲလၢပှၢ်ပူၤန့ၣ်နီၤ. ပှၤကွဲဒီးဒီပုၢ်လီၤဒုးလဲၤထီၣ်လၢပှၢ်ပူၤန့ၣ်နီၤ, လၢပှၢ်ဖးဒိၣ်လၢ သ့ၣ်ဖးဒိၣ်ကျါဘၣ်ဖးဒိၣ်ကျါန့ၣ်နီၤ, တၢ်တလဲၤဘၣ်လၢသ့ၣ်ဖးဒိၣ်ကျါဘၣ်ဖးဒိၣ်ကျါနီၢ်ခဲနီၢ်ခီဘၣ်. ဟး ဟးဝဲဒၣ်ဒီပုၢ်ဝဲၢ်ခံဂၤန့ၣ် ပှဲၤနံၤပှဲၤသီလဲၣ်နီၤ, အီၣ်ဘၣ်တဘျဲအီဘၣ်တဘျဲဘၣ်နီၤ. ဟးအီၣ်ဝဲဒၣ်တၢ်ဒူၣ်တၢ်ပျိဒီးယၤ မံသၣ်မနုၤန့ၣ်နီၤ. အီၣ် ကြၢးအီၣ်ကြၢးဝဲန့ၣ်, အီၣ်အီၣ်ဝဲဒၣ်သ့ၣ်သူဝၣ်သၣ်န့ၣ်တၢ်, အဝဲထံၣ်ဝဲဒၣ်သ့ၣ်သၣ်တခိၣ်န့ၣ် တဲဝဲဒၣ်, ပှၤအီၣ်ဝဲဒၣ်ဒီးဝံၣ်ဝံၣ်ဘဲဘဲကမး, တဲဝဲဒၣ်သ့ၣ်တထူၣ်နၤသၣ်န့ၣ်, အကၠီတဲအီၤ, ပုၢ်သဒါဧၢ, နဲဒၣ်နနီၢ်ဆံး, အီၣ်ကၢ်ဃီအီၣ်မ့ၤဘျဲၣ်, ကၠီဝဲဒၣ်ဒီးကၠီနီၢ်ဒိၣ်လံ, ကၠီအီၣ်ဖဲဘျဲၣ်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 န့ၣ်ကဲလံ. အပုၢ်သဒါန့ၣ်တဲအီၤ, တမ့ၢ်ဘၣ်ကၠီ, တၢ်လၢပအိၣ်ဒၣ်ဒီပုၢ်ဝဲၢ်ခံဂၤလီၤ. ပမ့ၢ်အီၣ်န့ၣ် ပကဘၣ်အီၣ်ဘျဲဘျဲဒ်သိးသိးလီၤ တဲဝဲဒၣ်. ပမ့ၢ်တအီၣ်ဘၣ်န့ၣ် တအီၣ်ဘၣ်နီတဂၤဘၣ်န့ၣ် စ့စ့လီၤ. တမ့ၢ်အီၣ်တဂၤ တအီၣ်ဘၣ်တဂၤဒုး ပှၤတၢ်ဆိကမိၣ်တၢ်ဒုးတဘၣ်ဘၣ်, တမ့ၢ်မၤဒ်န့ၣ်န့ၣ် ပအီၣ်ဒ်သိးသိး, ပမ့ၢ်န့ၢ်အီၣ်က့ခံဖျၢၣ်ဒီး ပအီၣ်တဂၤတဖျၢၣ်, မ့ၢ်န့ၢ်အီၣ်သၢဖျၢၣ်ဒီး ပအီၣ်တဂၤတဖျၢၣ်တကုာ် တဲဝဲ. အပုၢ်ဆံးဆံးန့ၣ် တဲဝဲဒၣ်ဆိကမိၣ်တၢ်ဘၣ်က့ၤမးက့လီၤ, ပှၤပုၢ်တဂၤန့ၣ်နီၤ. အဝဲၢ်နာ်က့ဒုး ဆိကမိၣ်တၢ်န့ၣ်ဘၣ်သကျိၤက့, မ့ၢ်အပုၢ်ဂီၤဒုးဆိကမိၣ်တၢ်န့ၣ်ဘၣ်သကျိၤအံၤလီၤနီၤ. ဆိကမိၣ်လၢတၢ်လဲၤထီၣ်လဲၤထီလၢတၢ်အိၣ်တၢ်ဆိးဒုးဒ်သိးဒီး ကအိၣ်ဘၣ်ဒ်သိးသိး, ကလဲၤဘၣ်ဒ်သိးသိးလီၤနီၤ. မ့ၢ်ဘၣ်ဃးလၢအပုၢ်ဂီၤဒုး မ့ၢ်ဘၣ်ဃးဒီးလၢအဝဲၢ်တခီဒုး ဆိကမိၣ်လၢအပုၢ်န့ၣ် အီၣ်ဘၣ်မ့ၢ်ဘျဲန့ၣ်ကဲလံ, သးဝဲဒၣ်န့ၣ် သးနီၢ်ဒိၣ်တကဲး, သးအီၣ်ဘၣ်မ့ၢ်တဘျဲဘၣ်နာ်က့ဒီး သးကိးန့ၢ်လီၤနီၤ. ပှၤဆိကမိၣ်ဝဲဒၣ်ဒ်န့ၣ်, မ့ၢ်လၢအပုၢ်ဂီၤဒုး ဆိကမိၣ်လၢအိၣ်ဒ်သိးအီၣ်ဒ်သိးလီၤနီၤ. ပှၤဝဲအီၣ်ဝဲဒၣ်တၢ်သူတၢ်သၣ်န့ၣ် တဲဒၣ်ပှၤနီၢ်ဒိၣ်နီၢ်ညီတကဲးနၤ, အိၣ်ညီပုၢ်ဂၤန့ၣ် အိၣ်ညီလၢ 5 နံၣ် 6 နံၣ်လံနီၤ, အဝဲၢ်ဂၤန့ၣ် အိၣ်ဖဲ 8 နံၣ် 7 နံၣ် 8 နံၣ်အန့ၣ်လီၤနီၤ. ဒိၣ်ဆံးလီၤသးခံဂၤန့ၣ် တဲတမ့ၢ်လီၤ ဒိၣ်ဆံးဖးဒိၣ်ဖးထီဘၣ်နီၤ. မ့မ့ၢ်တၢ်မံၤပှၤတနံၣ်ဘျဲၣ်ဒီး ထံၣ်ဝဲအပုၢ်မးန့ၣ် တမ့ၢ်လၢဒိၣ်ဆံးဒိၣ်ဒိၣ်ဘၣ်နီၤ. ပှၤတဘျီညါခဲန့ၣ်တၢ် ဝဲအိၣ်ဝဲလၢပှၢ်ပူၤန့ၣ်မး ကဲလီၤဝဲဒၣ်တမ့ၣ်အူန့ၣ်နီၤ. တၢ်န့ၣ်ကဘၣ်လၢတၢ်ယီၤခါယဲလီၤနီၤ, မ့ၢ်ဘၣ်လၢတၢ်စူၤခါဒီးပှၤဖးနးယါနီၤ. ပှၤဝဲအိၣ်တၢ် ဝဲထံၣ်ဝဲဒၣ်လၢသးအုးတဒုန့ၣ်, ထံၣ်ဝဲလၢသးအုးတဒုလီၤဒုးတၢ်, အဝဲတဲဝဲဒၣ်အကၠီန့ၣ်နီၤ, ဆံးဆံးန့ၣ် တဲဝဲဒၣ်ကၠီဧၢ, တီန့ၢ်သးသးအုးတဒုန့ၣ်, သးကအီၣ်တထံၣ်ခါဒီးသးလီၤဘဲလၢတၢ်ညၣ်ဒိၣ်မး. ပှၤအကၠီဒုးန့ၢ်ထီၣ်ဝဲဒၣ်လၢဖျၢၣ်န့ၣ် ကကွဲးဝဲဒၣ်သးအုးတဒုန့ၣ်နီၤ. ပှၤသးအုးတဲအီၤ, တမ့ၢ်ဘၣ်, သုဒီပုၢ်ဝဲၢ်ခံဂၤအံၤန့ၣ် သုကကူၣ်အီၣ်မးယၤဘၣ်လဲၣ်, တဲဒၣ်ယၤဒုး မ့ၢ်လၢယတမူအိၣ်ယတကိးဒိၣ်က့ဘၣ်, တဲဒၣ်ယဆိကမိၣ်လၢ ယကဟဲအိၣ်ကဟဲတန့ၢ်ဟဲကးက့ၤဒီးသု ဒီပုၢ်ဝဲၢ်ခံဂၤအံၤ တဲဝဲ. ဒီးနသုအိၣ်တၢ်ခံဂၤလီၤဒီး နသုတကိးဒီးတအိၣ်က့ဘၣ်, ယဆိကမိၣ်လၢယကဟဲအိၣ်ဒီးသုဒီး သုကဘၣ်တီၢ်အီၣ်တီၢ်အီမးယၤဘၣ်လဲၣ်, သးအုးတဒုန့ၣ်တဲထီၣ်ဝဲနီၤ. ပှၤတဘျီန့ၣ်တၢ် ဘၣ်ဃးဒီးလၢ ဆံးဆံးန့ၣ် ကနၣ်ဝဲဒၣ်မ့ၢ်က့နၤ, တဲဝဲကၠီကၠီဧၢ, တလိၣ်ကွံာ်ဘၣ်လၢၤဘၣ်ဆိ, တဲဝဲသးအုးဒုတဲထီၣ်တၢ်ဒုးဘၣ်ဒီး ဒ်သိးမးဒီးပှၤက့လီၤ. ဒီးအကၠီဒိၣ်ဒိၣ်န့ၣ်တဲအီၤ, မ့ၢ်နပုၢ်ဒါ, မ့ၢ်ဘၣ်ဃးဒီးလၢသးအုးဒုဒုကတိၤထီၣ်တၢ်ဒုး ပမ့ၢ်ဘၣ်ကွၢ်ဒီးလၢပမဲာ်ဒုးမ့ၢ်တၢ်ကဲဃဲ, အတမူတအိၣ်အတကိးတအိၣ်က့ဘၣ်, ဒီးမ့ၢ်ဟဲအိၣ်တပှၤဒီးဟဲအိၣ်ဒၣ်ဝဲ, တဲဝဲဒၣ်အဝဲဒီးဃ့ဘၣ်ဟးဘၣ်ဘၣ်ဃးလၢ ပှၢ်မုၢ်သီထိပူၤဒုး မ့ၢ်တၢ်လၢအတၢ်လီၢ်တၢ်ကျဲဒုး အဝဲဟးယူၤပှၤမတၤသ့ၣ်ဘၣ်ခဲလၢာ်လီၤ. ဒီးအပုၢ်တဲမ့ၢ် ယၤကၠီ ဘျီခဲန့ၣ်တၢ် အဝဲတဲဝဲဒၣ်သးအုးဖိတဒုန့ၣ်, သးအုးဧၢ, တဲဝဲဒၣ်, နမ့ၢ်တဲလၢနတမူနတကိးတအိၣ်ဘၣ်ဒီး နဟဲအိၣ်ဒီးသးသ့ၣ်သ့က့လီၤ. တဘျီန့ၣ် သးအုးဖိတဒုန့ၣ် လဲၤအိၣ်ဝဲဒၣ်ဒီးန့ၣ်, လဲၤလိၤဒီးသးအုးဖိန့ၣ်လဲၤလိၤ, သးအုးဖိဒုန့ၣ် ဟးမ့ၢ်တကဲဘၣ်တၢ်, အဝဲပၢထီၣ်သးအုးဖိဒုန့ၣ်လၢအဖံဘၣ်ခိၣ်န့ၣ် ကၠီထီၣ်ဝဲဒၣ်န့ၣ်နီၤ. လဲၤလၢဒၣ်န့ၣ်အိၣ်ဒီးပှဲၤနံၤပှဲၤသီလဲၣ်, တဲဝဲဒၣ်ဟးဝဲဒၣ်ပှၢ်ပူၤန့ၣ်နီၤ. ဟးဝဲဒၣ်ပှၢ်ပူၤန့ၣ် တဲဒၣ်တိၢ်ဒီးလၢ သးအုးတဒုန့ၣ်ဖဲ မုၢ်ဟါလီၤဆၢကတီၢ်ဖဲ 6 နၣ်ရံၣ် 7 နၣ်ရံၣ်န့ၣ် တၢ်လီၤမၢ်လီၤနီၤ. တၢ်လီၤမၢ်လီၤဒုးတၢ် အဝဲတဲဝဲဒၣ်ပုၢ်အုး တၢ်အုးတဒုဒီးလီၤမၢ်ဒီးမးအတၢ်လဲၤတၢ်က့ၤဒီးဖဲလဲၣ်. ဘၣ်ဃးဒီးလၢဆံးဆံးန့ၣ်နီၤ အဝဲတဲဝဲဒၣ်အကၠီန့ၣ်နီၤ, တၢ်ယတဲနၤလံ တဲဝဲနတီၢ်သံအီၣ်ကွံာ်, နတီၢ်သံအီၣ်ကွံာ် နတီၢ်သံနသးတတိၤက့ဘၣ်. ဒီးကၠီတဲအီၤ ပတီၢ်သံမၤမနုၤဒုလဲၣ်, တၢ်ပတမူပတကိးတအါဘၣ်ခီဒံးဒီး သးအုးတဒုန့ၣ် ဟဲအီၣ်လံၣ်ဟဲအီၣ်လီၤတၢ်လီၤ, တဲဝဲဟဲအိၣ်တပှၤသ့ၣ်တကၠိၢ်တလီၢ်လီၤ. ပှၤအိၣ်ဝဲန့ၣ်တမ့ၢ်လၢအကဲပှၤက့ၤဘၣ်, တဲဝဲဒၣ်နီၤ. ပှၤဒီပုၢ်ဝဲၢ်ခံဂၤန့ၣ် မုၢ်ဟါလီၤဖဲ 8 နၣ်ရံၣ်ယၤ 9 နၣ်ရံၣ်ယၤန့ၣ်နီၤ, သးအုးဒုန့ၣ်ဟးက့ၤလံနီၤ, ဟးက့ၤဝဲဒၣ်ဒီး တဲပြဲၢ်တဒုဒီး တဲဝဲဒၣ် လၢပှၢ်ပူၤန့ၣ် ဟးက့ၤဝဲဒၣ်ဒီးတဲပြဲၢ်တဒု, တဲပြဲၢ်တဒုန့ၣ် ဟဲဝဲဒၣ်ဒ်သိးဒီး တၢ်ကအီၣ်န့ၣ်နီၤ, ဒ်သိးဒီးတဲပြဲၢ်ဝံတဲပြဲၢ်နါယ့ၢ်လီၤဘၣ်နီၤ. ပှၤဒီပုၢ်ဝဲၢ်ခံဂၤန့ၣ် ပျံၤတၢ်ဝဲညါနီၤ, ပှၤဝဲၢ်ဃီဒီးနီၢ်ဒိၣ်ဝဲတကဲနီၤ, ဟဲဟဲဟဲ တဲဝဲ, ဘၣ်ဃးဒီးလၢတဲပြဲတၢ်ဝံတၢ်နါသ့ၣ်ဟဲဃီ, သးဝဲဒၣ်ဒုးသးတပျံၤတၢ်နီတမံၤဘၣ် တဲဝဲ, ဟဲမ့ၢ်ဘူၣ်နဟဲ, အဝဲန့ၢ်ထီၣ်ဝဲဒၣ်သ့ၣ်မ့ၢ်ခံဖးဒိၣ်တခံ ဟဲ, နဟဲမ့ၢ်ဘူၣ်ဒီး ယကတီၢ်သံ ယကဃိနၤလၢပျီလဲၣ် တဲဝဲ တဲပြဲတဲယူၤ, တၢ်မုၢ်တဃိး တၢ်မုၢ်ဃၢ် တၢ်အုးတၢ်သွီၣ်သးတယွ့လၢၤဘၣ် တဲဝဲ ဘျီညါခဲ ပှၤဘျီညါခဲန့ၣ် အဝဲန့ၢ်ထီၣ်သ့ၣ်မ့ၢ်ခံဖးဒိၣ်တခံလီၤဒုးတၢ်, ဝဲလူၤဝဲဒၣ် တဲပြဲတၢ်နါဒုးနီၤ, ပှၤတဲပြဲတၢ်နါဃီဒုး ဘၣ်ဒီးတဲပြဲတၢ်နါယလီၤနီၤ, အပျံၤတၢ်ညီယလီၤ. ပှၤတဘျီန့ၣ် ဝဲတဲဝဲဒၣ် တမ့ၢ်ဘၣ်, နတဲဝဲဒၣ်သးဆိကမိၣ်လၢ သးကဟဲမၤပျးနၤတၢ်လီၤမး, တမ့ၢ်လၢသးအီၣ်နၤဒုးတမ့ၢ်ဘၣ်, နတဲပြဲတၢ်ဝံတၢ်နါတဒုးန့ၣ်တဲ နီၢ်နီၢ်ဒုးသးဃုအီၣ်ဆူသးဃုအီၣ်ဆၣ်ဒုးတဘၣ်ဘၣ်, တဲဝဲဒၣ်တၢ်အုးတဒုအံၤဒီး အတၢ်တဲသးဝဲဒီပုၢ်ဝဲၢ်လၢန့ၣ်အိၣ်ခံဂၤ, သးဆိကမိၣ်လၢသးကလဲၤအီၣ်တထံၣ်, ဒီးသုဝဲဒၣ်ဒုးမ့ၢ်ဒၣ်လၢသုဂံၢ်ဆူၣ်မသုဘါဆူၣ်, ဘၣ်ဃးဒီးလၢ ဒိၣ်ဒိၣ်န့ၣ် တဲဝဲအါ, ပဝဲဒၣ်ဒုး ပဆံးနာ်က့ ပဆံးလၢဂံၢ်ဆူၣ်လီၤ တဲဝဲဒၣ်, ဘၣ်ဃးဒီးတဲပြဲတၢ်ဝံတၢ်နါသ့ၣ်ပတပျံၤဘၣ်, မ့ၢ်ဟဲဒုးပကတီၢ်သံပကအီၣ်ခဲလၢာ်လီၤ တဲဝဲ. ပှၤလၢဒိၣ်ဒိၣ်န့ၣ် တဲဝဲဒၣ် တဲဒၣ်ဆူၣ်ယၤန့ၣ်ဘျီဒုး, တဲပြဲတၢ်ဝံတၢ်နါဒုးန့ၣ် တၢ်ပျံၤဘၣ်ကဲဒီးနီၤ, တုၤလၢတၢ်ပျံၤအီၤဘျီဒုးတၢ်, တၢ်အုးတဲအီၤတမ့ၢ်ဘၣ် တဲပြဲတၢ်ဝံတၢ်နါဧၢ, အခါဒုး နမ့ၢ်တအီၣ်တဘၣ်န့ၣ်, ပှၤဒီပုၢ်ဝဲၢ်ခံဂၤဒုး နမ့ၢ်တအီၣ်ဘၣ်န့ၣ် နကဘၣ်ပာ်နမူဘၣ်ပာ်တကိးက့ၤအီၤလီၤ. ပှၤဒီပုၢ်ဝဲၢ်ခံဂၤဒုးမ့ၢ်လၢ အတၢ်လဲၤဘၣ် အတၢ်က့ၤဘၣ် အတၢ်ဃ့ဘၣ် အတၢ်ဟးဘၣ်ဘၣ်. အၢဒီးတဲပြဲတၢ်ဝံတၢ်နါဒုးန့ၣ် မ့မ့ၢ်ဒ်သိးလၢ ပမ့ၢ်တဲဒီး တမ့ၢ်လၢတဲပြဲတၢ်ဝံတၢ်နါယိယိဘၣ်နီၤ, ဒ်သိးဒီးတၢ်သူတၢ်ပှိၤ ထိၣ်လီၣ်ဖျါထီၣ်သးဒ်သိးဒီးအဖိသၣ်ခံဂၤန့ၣ်, မ့ၢ်တၢ်ပျံၤတၢ်ယဲၢ် တပျံၤတၢ်ယဲၢ်ဘၣ်န့ၣ်နီၤ ဝဲစးပၠးဝဲဒၣ်တၢ်လီၤနီၤ. ဘျီန့ၣ်တၢ်အုးဒုးန့ၣ် လဲၤတဲအီၤတၢ်, ပှၤဒီပုၢ်ဝဲၢ်ခံဂၤအံၤ အသူၣ်ဘၣ်အသးသ့ကမး, တဲဝဲဒၣ်တမ့ၢ်ဒံးဘၣ်အဂၤဘၣ် သးအဲၣ်ဒိး ပကၠီဒီးသုတၢ်လီၤမး, တဲဝဲဒၣ်တၢ်လၢ တဲပြဲတၢ်ဝံတၢ်နါတဒုန့ၣ် အကဲဝဲဒၣ် တမ့ၢ်လၢတဲပြဲတၢ်ဝံတၢ်နါကဲကဲဘၣ်, တဲဝဲအထိၣ်လိၣ်ကဲထီၣ်သးတၢ်လီၤ တဲဝဲ. အၢဒီးတဲဝဲ မ့ၢ်ထိၣ်လိၣ်ကဲထီၣ်သးဒုး ထိၣ်လိၣ်ကဲထီၣ်သးယၤ တဲဝဲ ဟဲလၢ ဒ်သိးဒီးလီၤပျံၤလီၤဖုးယီၤန့ၣ်ဒုး ဟဲဘၣ်မ့ၢ်ဘူးဘၣ်သ့ၣ်သ့ၣ်ဒုး သးကတီၢ်သံကဒီး တဲဝဲဒၣ်. မ့ၢ်ဟဲဘၣ်ဖုးလၢခံန့ၣ် ဟဲလၢအဂ့ၤဟဲလၢအဝါ တဘၣ်ဟဲလၢလီၤပျံၤလီၤဖုးလၢတဂ့ၤ တဲဝဲ. မ့ၢ်ဟဲဘၣ်ဖုးဒီးလီၤပျံၤလီၤဖုးယီၤန့ၣ်ဒုး မ့ၢ်ဘူးဘၣ်သ့ၣ်ဒီးသးဒုး အတုၤအဘျီဒုးဘၣ်ဒီးသးထုးကၠိထုးခီၣ်တန့ၢ်ဘၣ် တဲဝဲ. အၢဒီးဘၣ်ဃးလၢ ဒိၣ်ဒိၣ်ဒီးဆံးဆံးန့ၣ် တဲအီၤဒ်န့ၣ်ဘျီဒုး တၢ်အုးန့ၣ်တဲအီၤ တဘၣ်တၢ်နီတမံၤဘၣ်, ဒိၣ်ဒိၣ်ဒီးဆံးဆံးဧၢ, သနာ်က့ဘၣ်ဃးဒီးဖဲပှၢ်တဘ့ၣ်ပူၤဒုး သးဟးဘၣ်အီၤဒုးလၢာ် သးသ့ၣ်ညါသးဒုးလၢာ်, တၢ်အီၣ်တၢ်အီသ့ၣ်သူဝၣ်သၣ်အိၣ်ဖဲလဲၣ်တလိၣ်န့ၣ် သးသ့ၣ်ညါခဲလၢာ်လီၤ တဲဝဲဒၣ်. တဘျီန့ၣ်တၢ် ဒိၣ်ဒိၣ်ဒီးဆံးဆံးန့ၣ် ကးဝဲဒၣ်န့ၣ် ကဲ တၢ်ဧၢ တဲဝဲဒၣ်, ဘၣ်ဃးဒီးလၢပှၢ်တဘ့ၣ်အပူၤန့ၣ် ထံကျိအိၣ်ဘၣ်တဘိဘိယါ, တဲဝဲ ထံကျိမ့ၢ်အိၣ်ဘၣ်ဖုးတဘိဘိဒုး ပကလဲၤအီၣ်လုၢ်ထံမတၤဒီး ပကလဲၤအီထံမတၤလၢထံကျိ ဖိမ့ၢ်ဂ့ၤဒိၣ်မ့ၢ်ဂ့ၤ ပကလဲၤအီထံလၢထံကျိန့ၣ် တဲဝဲဒၣ်. ပဟးယါဒုး ပတအီဘၣ်ထံလၢအဂ့ၤလၢအဆှံဘၣ် တဲဝဲ. အါ တၢ်အုးတဲအီၤ ထံလၢအဆှံထံလၢအဂ့ၤဒုးအိၣ်ဝဲသၢ, သုမ့ၢ်မိၣ်သးအီထံလၢအဆှံထံလၢအဂ့ၤဒုး ယကလဲၤပျးသုဒၣ်ဝဲ တဲဝဲ. Sorry နီၤ. တၢ်အုးတဒုန့ၣ် ဘျီညါခဲန့ၣ်တၢ် အဝဲတဲဝဲဒၣ်ဒိၣ်ဒိၣ်န့ၣ် ဘၣ်ဃးထံလၢအဆှံထံလၢအဂ့ၤဒုး ဘၣ်ဃးလၢပှၢ်ဖးဒိၣ်အက့ၢ်ကီၢ်ပူၤန့ၣ် ထံလၢအဆှံထံလၢအဂ့ၤဒုးအိၣ်ဝဲဒၣ်တကျိၤ တဲဝဲဒၣ်. ထံတကျိၤတဘိန့ၣ်ဒုးအိၣ်ဝဲဒၣ်အလွဲၢ် တဲဒၣ် ထံကျိၤတဘိန့ၣ်အိၣ်ဒၣ်အလွဲၢ်လါလွဲၢ်ဝါ တဲဝဲ. နမ့ၢ်လဲၤအီထံဒုးထံကျိတဘိန့ၣ်တၢ် အဃၢၤထံန့ၣ်အိၣ်ဝဲဒၣ်ဒီးသ့ၣ်ဒီးဝၣ် တၢ်မုာ်တၢ်ယုၢ်တၢ်ခုၣ်ဂ့ၤမး တဲဝဲ. အၢ ဘၣ်ပိာ် တၢ်အုးဧၢ တဲဝဲဒၣ် နဲၣ်ကၠိသးတထံၣ် အါ မ့ၢ်လဲၤဒုးသးကဘၣ်လဲၤက့ၤ တဲဝဲ. ဒ်သိးဒီး ဒိၣ်ဒိၣ်န့ၣ်တဲ မ့ၢ်လဲၤဒီး လဲၤယၤ. ဘျီညါခဲန့ၣ်တၢ် တၢ်အုးဖိတဒုန့ၣ် ဝဲဖုထီၣ်ဝဲဒၣ်လၢ ဒိၣ်ဒိၣ်အခိၣ်န့ၣ်နီၤ. ဖုထီၣ်ဝဲဒၣ်လၢဒိၣ်ဒိၣ်အခိၣ်ဘျီဒုး ဒိၣ်ဒိၣ်န့ၣ် ပုၢ်ထီၣ်ဝဲဒၣ်တၢ်အုးဖိတဒုန့ၣ်လဲၤဝဲဒၣ်န့ၣ်နီၤ. တုၤမ့ၢ်လၢအဝဲလဲၤဘျီဒုး တၢ်အုးဒုးနဲၣ် ဝဲဒၣ်အကျဲန့ၣ်နီၤ, နဲၣ်ဝဲဒၣ်အကျဲန့ၣ် တတီၤဘၣ်တတီၤ တတီၤဘၣ်တတီၤ လဲၤလၢညါဒံး, တဲဝဲလဲၤလၢညါဒံးနီၤ, လဲၤလၢညါဒံး လဲၤလၢညါဒံးလီၤဒုးတၢ်, လဲၤ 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 လဲၤတုၤဝဲဒၣ်လၢ ဖိသ့ၣ်ဖးဒိၣ်လီၤကၢက့ၤ, ဒ်သိးဒီးတၢ်လီၤကစု ဒ်သိးဒီးတၢ်ကိၢ်ဒီးတဖျိဘၣ်န့ၣ်, တၢ်ဝဲနဲၣ်အီၤထံကျိန့ၣ်အိၣ်ဖဲန့ၣ်လီၤ. ဘျီညါခဲန့ၣ် ဘၣ်ဃးဒီးလၢ တၢ်ဝဲနဲၣ်အီၤလီၤဒုးဝဲလဲၤလီၤဝဲဒ်သိးဒီးတၢ်တကုၢ်ပူၤန့ၣ်နီၤ, ဝဲလဲၤလီၤလီၤဒုးတၢ်, ဝဲကွၢ်ဝဲဒၣ်ထံကျိဘိန့ၣ် ယွၤလီၤရဲၣ် ဖးဒိၣ်ညါခဲန့ၣ် ထံကျိတဘိန့ၣ် ထံကျိတဘိန့ၣ် ယွၤလီၤဖးဒိၣ်ညါ, တဲဝဲဒၣ်ပှၤကွၢ်လၢဒီးထံကျိတဘိန့ၣ် ဃံဝဲနီၤ, အလွဲၢ်သူၣ် အလွဲၢ်ဂီၤ အလွဲၢ်ဝါ အလွဲၢ်လၤအိၣ်မးကၠီဒီဖိလီၤနီၤ, ပှၤထံဝဲဒုးထံသူထံပိၤထံကၠီထံဆှံ, နကွၢ်လီၤဝဲဒၣ်ဒုးနီၤ ထံဝါထံကၠီထံဆှံ, အဝဲဒုးမ့ၢ်အီၣ်ဒုးဘၣ်ဒီး သူၣ်ကဖှံသးကဖှံန့ၣ် ကွၢ်လီၤဝဲနီၤ, ဘျီညါခဲန့ၣ်တၢ်, အဝဲပာ်လီၤဝဲဒၣ်တၢ်အုးဖိတဒုန့ၣ်နီၤ, အဝဲပာ်လီၤဝဲဒၣ်တၢ်အုးဖိတဒုဘျီဒုးတၢ်, ဒီပုၢ်ဝဲၢ်ခံဂၤန့ၣ် ချံးလီၤခီၣ်လိၤလိၤလၢကအီထံန့ၣ်တၢ်, အဝဲထူဖးသဲၣ်ကမၤဝဲဒၣ်မူနီၤနီၤ ဘၣ်ဃးလၢထံကၠီထံဆှံထံသူထံပိၤဧၢ, တဲဝဲဒၣ်, အခါဒုးသးဟဲလီၤလၢပှၢ်တဘ့ၣ်ပူၤဒုး သးတအီၣ်ဘၣ်ထံသးတအီၣ်ဘၣ်နိဘၣ်, ဖဲတၢ်ဆၢကတီၢ်ဖဲသးမိၣ်သးအီထံန့ၣ် အခါဒုးသးကအီသူလီၤ တဲဝဲဒၣ်. ဘျီန့ၣ်ဝဲထူဖးသဲၣ်ကမၤကန့ၣ်ဘျီဒုး ဝဲအိးထီၣ်ဝဲဒၣ်န့ၣ် ဒီပုၢ်ဝဲၢ်ခံဂၤန့ၣ်နီၤ, အိးထီၣ်ဝဲဒၣ်သၢကွံာ်ဘျီဒုးတၢ်, အဝဲပျၢ်ဝဲမဲာ်ပျၢ်ဝဲအနါန့ၣ်နီၤ, အဝဲပျၢ်ဝဲမဲာ်ပျၢ်ဝဲအနါ ဝဲအီၣ်လုၢ်ထံလီၤဒုးတၢ်, ဒ်သိးဝဲ အဝဲသူၣ်ကပီၤထီၣ် အဝဲသးကပီၤဒ်သိးဒီး အဝဲမဲာ်ချံန့ၣ် ကွၢ်တၢ်ဖျါယံၤထီၣ်နီၤ. တပျၢ်ဖိန့ၣ် တဲဝဲဒၣ်လၢ ထံက့ၢ်ကီၢ်ပူၤန့ၣ် ပိာ်ဖးထီၣ်ညီထိလီၤနီၤ. တုၤမ့ၢ်လၢပိာ်ဖးထီၣ်ထိဘျီဒီး ဒီပုၢ်ဝဲၢ်ခံဂၤန့ၣ် ဖီၣ်ညီဆၢဖုးအံၤနီၤ တဲဝဲ, ဘူးကလီၤထံးခံလၢထံကျါဝဲက့နီၤ. ဘျီန့ၣ်ပိာ်ဖးထီၣ်ထိတပျၢ်ဘျီန့ၣ်တၢ် ပၢၢ်ထီၣ်လၢပယိၤစီၤပၤတဘိနီၤ. ပယိၤစီၤပၤတဘိန့ၣ် ဟဲထီၣ်တၢ်, တၢ်တဲဝဲန့ၣ်နီၤ, တမ့ၢ်ဘၣ်, ပှၤဒီပုၢ်ဝဲၢ်ခွါခံဂၤအံၤ တဲဒၣ်, ဘၣ်မနုၤလဲၣ် လၢသုအိၣ်လၢဒူပူၤသဝီပူၤန့ၣ် ပှၤအဲၣ်တဂၤတကွံသုဘၣ်န့ၣ်, သုဟဲဃ့ၢ်သုဟဲဟးမးလၢအံၤန့ၣ် ယမ့ၢ်ဘၣ်ကွၢ်လၢနသုဒီပုၢ်ဝဲၢ်ခံဂၤတၢ်အိၣ်တၢ်ဆိးဒုး လီၤနးလီၤဖှီၣ်ဒိၣ်မး, တဲဝဲဒၣ်. ဘၣ်ဃးလၢဒိၣ်ဒိၣ်ဒီးဆံးဆံးန့ၣ်တဲအီၤ, လီၤနးလီၤဖှီၣ်ဒုးတလိၣ်တဲဘၣ်, တဲဝဲဒၣ် ခဲအံၤန့ၣ် ပအီၣ်ဘၣ်တဘျဲ ပအီဘၣ်တဘျဲဘၣ်, ပယိၤစီၤပၤဧၢ, တဲဝဲ. တဲဝဲမ့ၢ်, ယမ့ၢ်ဘၣ်ကွၢ်ဒီးလၢ နသုဒီပုၢ်ဝဲၢ်ခံဂၤဒုး, ဒီးတၢ်အုးဖိတဒုအံၤ တဲဝဲဒၣ် ဘၣ်ဒီးတၢ်အုးဖိသနာ်က့ဒီး ဘၣ်ဒီးအတမူအိၣ်တကိးဒိၣ်ယဲဘၣ်, တဲဝဲဒၣ်. တဲဝဲဒၣ်မ့ၢ်, ဒိၣ်ဒိၣ်န့ၣ်တဲအီၤ မ့ၢ်, တၢ်အုးတဒုန့ၣ် အတၢ်တမူတအိၣ်တကိးဒိၣ်က့ဘၣ်, တၢ်ပာ်သကိးဝဲဒၣ်ဒီးသးအံၤ, တဲဝဲဒၣ်, ဒီးသးလဲၤဒီးတၢ်ဟးမ့ၢ်တကဲဘၣ်ဒီးသးဘၣ်ပုၢ်ဘၣ်ကၠီၣ်ထီၣ်န့ၣ် ပယိၤစီၤပၤတဘိန့ၣ်တဲအီၤ, လၢညါခါန့ၣ်လၢပူၤကွံာ်မဟါတသီခံသီန့ၣ် တဲဝဲဒၣ်, ဒ်သိးဒီးသုဟဲလၢကျဲသုမံဝဲဒၣ်လၢပှၢ်ပူၤန့ၣ်, သုထံၣ်ဘၣ်တၢ်လီၤပျံၤတၢ်လီၤဖုး အိၣ်တလိၣ်လိၣ်က့ဧါ. ပယိၤစီၤပၤဖိန့ၣ်တဲအီၤမ့ၢ်, ဟဲပယိၤစီၤပၤဝဲလဲၣ် sorry, ဒိၣ်ဒိၣ်န့ၣ်တဲအီၤမ့ၢ်, ယဟဲလၢကျဲယဟဲမံဒၣ်သ့ၣ်ဖးဒိၣ်ကျါန့ၣ်, ယထံၣ်ဘၣ်ဝဲဒၣ်တၢ်လီၤပျံၤတၢ်လီၤဖုးတအိၣ်တဒု, တဲဝဲဒၣ်ဒ်သိးဒီးတဲပြဲၢ် တၢ်ဝံတၢ်နါ တဲဝဲတၢ်ဃဲအီၣ်သးန့ၣ် ပယိၤစီၤပၤန့ၣ်တဲအီၤ, တဒံးဘၣ်ဂၤဘၣ်, နထံၣ်တဲပြဲၢ်တၢ်ဝံတၢ်နါန့ၣ်, ယၤသးလီၤ, ယထိၣ်လဲၤကဲထီၣ်သး တဲ ထိၣ်ကဲထီၣ်သးလၢ တဲပြဲၢ်တၢ်ဝံတၢ်နါန့ၣ် ယလဲၤစးပၠးသုသးလီၤ. ယဆိကမိၣ်လၢသုဒီပုၢ်ဝဲၢ်ခံဂၤမး သုကပျံၤတၢ်က့ဧါ. အပျံၤဒုးပျံၤ, တဲဝဲဒၣ်ပယိၤစီၤပၤဧၢ, ပပျံၤနာ်က့ဒုး, တၢ်ပမၤတဘၣ်ဘၣ် ပကစံၣ်အီၤဒီးပစံၣ်တဘၣ်ဘၣ်, တဲသးဆိကမိၣ်လၢ တဲပြဲၢ်တၢ်ဝံတၢ်နါန့ၣ် မ့ၢ်အ့ၣ်သးနာ်က့ဒုး သးကတီၢ်ဒီးသ့ၣ်မုၢ်ခံတထံၣ်, တဲဝဲသးတဲဆူၣ်သးတၢ်လီၤမး, တမ့ၢ်လၢသးမၤနၢၤဒုးတနၢၤဘၣ်, တဲသးတဲဆူၣ်သးတၢ်လီၤ. ပယိၤစီၤပၤန့ၣ်တဲအီၤ, နတဲဆူၣ်သးဒုးသးသ့ၣ်ညါတဂီၤ တၢ်ဝဲသးလဲၤထူၣ်လၢလိၣ်ကဲထီၣ်သးန့ၣ်, သးဆိကမိၣ်လၢပှၤကညီလၢအပျံၤတၢ်မ့ၢ်သ့န့ၣ် တၢ်ကစံၣ်တၢ်ကဟး သးပျံၤဒုးသးပျံၤဝဲသၢ, တဲဝဲဒၣ်, တနာ်မ့ၢ်က့ၤဒၣ်သးစံၣ်တဘၣ် သးဃ့တဘၣ် သးဟးတဘၣ်ဘၣ်, သးအိၣ်လၢဒူပူၤသဝီပူၤန့ၣ်, ပှၤဒူဖိသဝီဖိသ့ၣ်တအဲၣ်တကွံသးဘၣ်, တဲဝဲဒၣ်ဒ်သိးဒီးပှၤဒူဖိသဝီဖိ အသူၣ်က့သးပှၢ်သး, ဝီၤဃ့ဝီၤဟးထီၣ်သးဒ်သိးဒီးသးမိၢ်သးပၢ်န့ၣ်တအိၣ်လၢၤဘၣ်. ဒ်သိးဒီးပှၤဒီသဝီန့ၣ် ဘၣ်လုၢ်အီၣ်က့ၤသးဘျီဒုး ပှၤဒီသဝီန့ၣ် တအဲၣ်လၢသးအိၣ်လၢသဝီပှၤလၢ ဝီၤဟးထီၣ်ဝဲသးယ့ၢ်လီၤ, တဲဝဲ. ဂ့ၤလံ, ပယိၤစီၤပၤတဲအီၤ ဘၣ်ဃးဒီးလၢ နအိၣ်ဒူနအိၣ်သဝီန့ၣ်ခါန့ၣ် တၢ်ကဲထီၣ်သးဒီးတမံၤလံ, တဲဝဲဒၣ် ဘၣ်ဃးဒီးလၢ နဒူနသဝီန့ၣ် တၢ်ကဲထီၣ်သးန့ၣ် တဒံးဘၣ်ဂၤဘၣ်, ခါန့ၣ်တဲဒၣ် အိၣ်ဝဲဒၣ်ဒီးတကၠိၣ်တမျၢ်တဲဒၣ် တမျၢ်ခိၣ်တဂၤန့ၣ် ဘၣ်ဃးဒီးလၢ တမျၢ်ခိၣ်တဂၤန့ၣ် ပှၤကျီတနုာ် ပှၤဆဲးတနုာ် ပှၤခးတဘၣ်ဘၣ်, တဲဝဲ. အိၣ်ဒၣ်တၢ်ပံၤ အိၣ်ဒၣ်တၢ်ကျၢၤ ခါဒီးနကဘၣ်က့ၤမၤစၢၤက့ၤ တဲဝဲ ဘၣ်ဃးလၢနဒူနသဝီန့ၣ်, နဒူနသဝီဒုးခါဒုး ကဖှီၣ်လီၤပှၤယၢ်လီၤလၢာ်လံ, နမ့ၢ်တက့ၤတိၢ်က့ၤပြဲးဘၣ်ဒုး နဒူသဝီဒုး ယံာ်ယံာ်ဒုး ပှၤအိၣ်တသ့ ပှၤအီၣ်တသ့ဘၣ်, တမျၢ်ခိၣ်တဂၤန့ၣ်ဒုး အမ့ၢ်တသံဘၣ်ဒုး ပှၤဒူဖိသဝီဖိဒုး အိၣ်ဘၣ်လီၢ်တမုာ်ဘၣ်. ပှၤဝဲတဲဝဲဒၣ်ပယိၤစီၤပၤန့ၣ် မ့ၢ်န့ၣ်မ့ၢ် နပယိၤစီၤပၤနၤတဲဝဲ, ပကက့ၤမၤစၢၤန့ၣ် ပက့ၤမၤစၢၤဒုး က့ၤမၤစၢၤတသ့ဘၣ်, တၢ်ဝဲဒၣ်ပတၢ်လၢပတၢ်ပှဲၤဒုး တအိၣ်နီတမံၤဘၣ်. သးဒီပုၢ်ဝဲၢ်ခံဂၤအံၤ တုၤမ့ၢ်လၢသးစံၣ်လီၤန့ၣ် တၢ်အိၣ်ဖှိၣ်ဃဲလီၤဒီး တဲပကမၤစၢၤဒုး ပမၤစၢၤလၢစုမၤစၢၤလၢခီၣ်ဒုး ပမၤစၢၤတသ့ဘၣ်, ပတၢ်ဂ့ၤပတၢ်ဝါ ပတၢ်သူတၢ်ပိၤတအိၣ်နီတမံၤဘၣ်တဲ, ပယိၤစီၤပၤဧၢ, နက့ၤမၢပလဲၤက့ၤမၤစၢၤန့ၣ် လၢကိးမုၢ်ခီၣ်ထံးခါဒီး တၢ်ဂၤဝီစံၣ်ဝီဟးသးဒုး တၢ်က့ၤမၤစၢၤပှၤနာ်က့ တၢ်က့ၤမၤစၢၤတန့ၢ်ဘၣ်, တဲဝံသးစူၤလီၤ ပယိၤစီၤပၤဧၢ, တၢ်က့ၤတဘူၣ်ဘၣ်. ပယိၤစီၤပၤတဲအီၤတမ့ၢ်ဘၣ်, ပှၤဒီပုၢ်ဝဲၢ်ခံဂၤအံၤဒုး သုမ့ၢ်တက့ၤဘၣ်ဒုး သုတဝီဖျၢၣ်န့ၣ် ခးဘၣ်ဃးဒီးလၢကျီပနၢ်ဒုးလၢာ်လံ. ဘၣ်ဃးဒီးလၢသ့ၣ်ခိၣ်ဝၣ်ဘိလၢအတၢ်ဝၢတၢ်ယၢၤကျါန့ၣ် အထူအစ့အီၤဒီးလၢာ်လံ. ပှၤကညီလၢအဒၢးဒိၣ်ဒၢးထီသ့ၣ်တဖၣ်န့ၣ် ခါန့ၣ် ဒၢးဒိၣ်ဒၢးထီသ့ၣ် ကဲက့ၤဒၢးဝၣ်လဲလဲလီၤ တဲဝဲ. ဒၢးဒိၣ်ဒၢးထီသ့ၣ်ဘၣ်ဃးဒီးလၢတကၠိၣ်တမျၢ်န့ၣ် လုၢ်အီၣ်ဆါအီၣ်ဃိလီၤပှဲၤဃိလီၤပှီၤက့ၤတၢ်လၢာ်လံ တဲဝဲဒၣ်. ဂ့ၤလံ, တဲပယိၤစီၤပၤဧၢ, ဒ်သိးဒီးသးက့ၤမၤစၢၤပှၤကသ့န့ၣ် နမ့ၢ်တဟ့ၣ်လီၤယၤတၢ်နီတမံၤဘၣ်ဒီး ယက့ၤမၤစၢၤလၢစုဒီး ယမၤစၢၤတသ့ဘၣ်, တဲဒၣ်ယတချုးမိၢ်ယတကၠိၢ်ပၢ်ဘၣ်. မ့မ့ၢ်လၢယမ့ၢ်ချုးမိၢ်ကၠိၢ်ပၢ်ဒီး မ့ၢ်ယကသ့ဒီးတၢ်အူတၢ်ပီတၢ်ဂ့ၤတၢ်ဝါတစဲးတမှဲးယၤ. ပယိၤစီၤပၤတဲအီၤမ့ၢ်, အခါန့ၣ်ဒ်သိးဒီးနသူတၢ်စုဟံးခီၣ်ဖီၣ်ကအိၣ်ဝဲဒၣ်တစဲးတမှဲး, အခါန့ၣ်ဘၣ်ဃးဒီးလၢ သုကမၤ, သုမ့ၢ်မၤဒီးယဟ့ၣ်လီၤသု. ပယိၤစီၤပၤဧၢ, တဲဒၣ်သးဝဲဒၣ်ဒုး သးလိၣ်ဘၣ်ဝဲတၢ်ခါန့ၣ်လီၤမး. နမ့ၢ်အဲၣ်လီၤ မ့ၢ်အဲၣ်ဒိးလၢဟ့ၣ်လီၤသးဒီး နဟ့ၣ်လီၤသးသ့လီၤ. တဘျီန့ၣ် ပယိၤစီၤပၤန့ၣ် ဖျံးဖျးထီၣ်ဝဲမဲာ်ဖဲထံကျါန့ၣ် တဲဝဲဒၣ်, ဘၣ်ဃးဒီးလၢ ဒိၣ်ဒိၣ်ဒီးဆံးဆံးန့ၣ် တဲဒၣ်, လိၤကၠီၣ်လၢာ်ကၠီၣ်န့ၣ် ဒီပုၢ်ဝဲၢ်ခံဂၤန့ၣ် ဘၣ်ဒီးကဘၣ်ဒီးလၢ အဝဲလဲၤအီထံန့ၣ် ကဘၣ်ဒီးလၢဒ်သိး တၢ်ဒ်သိးဒီး ပမ့ၢ်ဘၣ်တဲဒ်သိးဒီး စူၣ်ဒံးစၢဘၢဝံၤန့ၣ် တၢ်ဂၢၢ်အိၣ်ဒံးဖးယံာ်န့ၣ်နီၤ. ဒ်သိးလၢပှၢ်ပူၤဒီး တၢ်ကိၢ်လီၤတဖျိ, တၢ်ကိၢ်လီၤတဖျိ အန့ၣ်အိၣ်ဝဲထိ တၢ်ချံၣ်လဲၤလဲၤလီၤနီၤ. ပှၤဒီပုၢ်ဝဲၢ်ခံဂၤန့ၣ် ပယိၤစီၤပၤဝဲန့ၣ် ဖျံးဖျးဒီးမဲာ်လီၤဒီး လိၤကၠီၣ်လၢာ်နီၤ. လိၤကၠီၣ်လၢာ်တပျၢ်လီၤဒီး ပယိၤစီၤပၤဝဲန့ၣ် ဟဲဖီၣ်ထီၣ်သးတရူးလၢ်ဘျီန့ၣ်နီၤ. တုၤမ့ၢ်လၢဟဲဖီၣ်သးလီၤဒုးသး, အဝဲဟ့ၣ်လီၤဝဲဒၣ်ဘၣ်ဃးဒီးလၢ ဒိၣ်ဒိၣ်တဂၤန့ၣ်, ဟ့ၣ်လီၤဝဲဒၣ်အဘီတဘ့ၣ်နီၤ. ဘီတဘ့ၣ်န့ၣ် ကဲဝဲဒၣ်ဘီလၢ ဘီသူဘီပှီၤယဲလီၤနီၤ. လၢအပုၢ်တဂၤန့ၣ် ဟ့ၣ်လီၤဝဲဒၣ်လၢၢ်တဖျၢၣ်နီၤ. လၢၢ်တဖျၢၣ်န့ၣ် အဝဲမ့ၢ်ကပီၤတဘၣ်, မ့ၢ်ဒိးဃီၤဘၣ်လၢတၢ်မဲာ်သၣ်န့ၣ် တဲဝဲ တၢ်မဲာ်သၣ်န့ၣ် အကွၢ်တၢ်သ့ၣ်တဆၢလၢၤဘၣ်, ကွၢ်တၢ်သ့ၣ်တဖျါလၢၤဘၣ်နီၤ. ဒ်သိးအဝဲကပြုၢ်ဘၣ်န့ၣ် မဲာ်ဒ်သိးဒီးပှၤလ့တံၢ်တၢ်မဲာ်ဒီးတၢ်မံန့ၣ်နီၤ, နကွၢ်တၢ်တဖျါလၢၤဘၣ် တဲဝဲဒၣ်နီၤ. မ့ၢ်ဘၣ်ဃးဒီးဆံးဆံးန့ၣ်တၢ်, တဲဝဲဒၣ်နနီၢ်ဆံးတကဲး ခးဟ့ၣ်လီၤနၤလၢလၢၢ်တဖျၢၣ်, လၢၢ်တဖျၢၣ်န့ၣ် တမ့ၢ်လၢအဒိၣ်ယံၤဘၣ်နီၤ, လၢၢ်တဖျၢၣ်န့ၣ် ကမီၤတၢ်ဖဲဆီဒံၣ်န့ၣ်လီၤ, နကထဲဆီဒံၣ် အိၣ်ဝဲဒၣ်လါကၠီလၢနီၤ, အိၣ်ဝဲဒၣ်လါကၠီလၢန့ၣ် လၢအပူၤန့ၣ် ဟဲဆဲးကျိန့ၣ်ဒီး တၢ်မံန့ၣ် ဂီၤအိၣ်န့ၣ်တဘိနီၤ. ပယိၤစီၤပၤဖိန့ၣ်တဲပျးအီၤ မ့မ့ၢ်လၢ နမ့ၢ်တိၢ်ဒီးတၢ်အၢတၢ်သီန့ၣ် နဒိးဃီၤန့ၣ် အဂီၤတဘိန့ၣ် ဒိးဃီၤတီတီတၢ်မဲာ်န့ၣ်လီၤ တဲဝဲဒၣ်. မ့ၢ်ဘၣ်တၢ်မဲာ်န့ၣ် တၢ်ကွၢ်နၤန့ၣ်တဖျါလၢၤဘၣ်. တၢ်ကွၢ်နၤမ့ၢ်တဖျါဘျီန့ၣ် မ့ၢ်ဘၣ်ဃးဒီးလၢနကၠီန့ၣ်အိၣ်ဒၣ်ဒီးဘီတဘ့ၣ်ဒီး နကၠီန့ၣ်ကဘၣ်ဆဲးသံဝဲဒၣ်လီၤ တဲဝဲဒၣ်. တဲဒၣ်ဂ့ၤလံ, ပယိၤစီၤပၤမ့ၢ်တဲယၤန့ၣ်ခီဒုး ဘၣ်ဃးဒီးလၢ နဟ့ၣ်ကူၣ်ဟ့ၣ်စၢ်ယၤသ့ၣ်တဖၣ်အံၤဒုး တၢ်ဘျုးတၢ်ဖှိၣ်ဒိၣ်မး, မ့ၢ်ဘၣ်က့ၤမၤစၢၤ ဒူသဝီဒုးယကက့ၤဒၣ်ဝဲ. ပယိၤစီၤပၤတဲအီၤ, မ့ၢ်ဘၣ်ဃးဒီးလၢတၢ်လၢဃၣ်ခိၣ်ဃၣ်ဃၢၤဒုး ယဟ့ၣ်နၤဒုး ဟ့ၣ်နၤတသ့ဘၣ်, အိၣ်ဒၣ်တၢ်ပှဲၤအံၤလီၤ. ဘျီန့ၣ် ပယိၤစီၤပၤဖိန့ၣ် ထုးလီၤဝဲဒၣ်ခိၣ်သၣ်ဃံလၢထံကျါန့ၣ်ရီကလးနီၤ, ထုးလီၤဝဲရီကလးဒီးဝဲက့ၤလီၤဝဲလီၤမၢ်ပ့ၤနီၤ. က့ၤလီၤဝဲဒၣ်လီၤမၢ်ပ့ၤ တပျၢ်ဖိဘျီန့ၣ် တဲဝဲဒၣ်ဘၣ်ဃးဒီးလၢပှၤဒီပုၢ်ဝဲၢ်ခံဂၤန့ၣ် တၢ်ဘ့ၣ်လီၤဝဲဆ့ကၤန့ၣ် အီၣ်လုၢ်ထံအီၣ်လုၢ်နိနီၤ, ဆူၣ်က့ၤဝဲဆ့ကူဆ့ကၤနီၤ, ဆ့ကူဆ့ကၤဒီးတမ့ၢ်လၢအဂ့ၤဝါဘၣ်နီၤ, ဒီပုၢ်ဝဲၢ်ခံဂၤန့ၣ် ညၣ်အုၣ်ညၣ်ပြဲၤနီၤ. ဘျီန့ၣ် ဘ့ၣ်လီၤဆ့ကၤ ဆူၣ်က့ၤဆ့ကူဆ့ကၤကနၤ, ဘျီဒီးအီၣ်လုၢ်ထံအီၣ်လုၢ်နိလၢဘျဲဘျဲနီၤ, ဘျဲဘျဲဘျီဒီး ကူထီၣ်က့ၤကၤထီၣ်က့ၤဝဲဒၣ် ဆ့ကူဆ့ကၤလီၤဒီး ဟးက့ၤထီၣ်လၢခိခိၣ်န့ၣ်နီၤ. ဟးက့ၤထီၣ်လၢခိခိၣ်န့ၣ် တၢ်တဲလီၤသးဒီပုၢ်ဝဲၢ်ခံဂၤန့ၣ်နီၤ, ပယိၤစီၤပၤတဲဝဲလၢ ပကဘၣ်က့ၤမၤစၢၤတၢ်လၢ ပဒူပသဝီန့ၣ် တဲဝဲဒၣ်တစိၢ်တမျၢ်ဒီး တမျၢ်ဝဲဒၣ်ပှၤဒူဖိသဝီဖိကျါန့ၣ်ဒီး လီၤဖှီၣ်လီၤယာ်လဲၣ်လံ. အါ တဲဝဲဒၣ်အကၠီန့ၣ် ပက့ၤဘၣ်မုာ်လဲၣ်နၤ အကၠီတဲဝဲ. စးထီၣ်မ့ၢ်လၢခီၣ်ထံးခါန့ၣ် ဘၣ်မနုၤလဲၣ် လၢဘၣ်ဝီစံၣ်ဝီဟးပှၤန့ၣ် တဲဝဲဒၣ်. ဒီးပမ့ၢ်အိၣ်ဖဲန့ၣ်ဒုးဒီးတၢ် ပကအိၣ်ဒီးဒူ ပအိၣ်ဒီးသဝီ အိၣ်ဒီးမူ အိၣ်ဒီးတကိး အိၣ်ဒီး ပှၤသူၣ်က့သးပှၢ်ဒီးကမုာ်ဝဲဒီး ဘၣ်ဝီစံၣ်ဝီဟးကၠီအံၤ က့ၤမၤဃုာ်တဂ့ၤကၠီဧၢ တဲဝဲဒၣ်. အတၢ်ဘၣ်ဖှီၣ်ဘၣ်ယာ်တုၤဝဲဒၣ်လၢအတၢ်သံန့ၣ် ဘၣ်လဲၣ် အပုၢ်သဒါန့ၣ် ဆိကမိၣ်ဒၣ်လီၤဖုၣ်ညီဖဲန့ၣ်တထံၣ်နီၤ. ဘျီန့ၣ်တၢ် အကၠီန့ၣ်တဲအီၤတမ့ၢ်ဘၣ်, နပုၢ်သဒါ, တၢ်ဒ်သိးဒီး ပယိၤစီၤပၤတဲပှၤဒုး ပကဘၣ်က့ၤမၤစၢၤ, တဲပတမၤစၢၤဘၣ်ဒုး ခဲကွၢ်ဒီးပကန့ၢ်ဒီးတၢ်ဒဲးတိၤဒဲးဘး, တဲပယိၤစီၤပၤဒုး ဆၢမုၢ်လၢ်လၢပကက့ၤမၤစၢၤဒီး ဘျီညါခဲန့ၣ် အဖုဆံးဆံးန့ၣ်တၢ် ဝဲကနၣ်ထံဝဲဒၣ်တပျၢ်န့ၣ်နီၤ. ကနၣ်ထံတၢ်တပျၢ်လီၤဒီး မ့တမ့ၢ်က့နၤ အကၠီနၤတဲဝဲ, မုၢ်ကီၢ်န့ၣ် သးဆိကမိၣ်တၢ်ဒုး ကမၣ်တစဲးဖိနၤတဲဝဲ, သးဆိကမိၣ်လၢပှၤမၤနၢၤအီၣ်ဃီၣ်သးလၢညါ ကဝီစံၣ်ဝီဟးန့ၣ် သးတၢ်ကၢၣ်သးလၢက့ၤန့ၣ်, နတၢ်ကၢၣ်ဒုးမ့ၢ် ပုၢ်သဒါဝဲတဲဝဲဒၣ်, မ့ၢ်ဆိကမိၣ်ဒီးလၢ ညါခီၣ်ထံးဒီး ပှၤမၤနၢၤအီၣ်ဃီၣ်ပှၤတုၤလၢပဘၣ်စံၣ်ဘၣ်ဟးအံၤန့ၣ် ပသူၣ်ပသးဒုးတခုၣ်ဘၣ်, ဒီးပမ့ၢ်ဘၣ်က့ၤဆိကမိၣ်ဒၣ်လီၢ်ခံဒီးလၢ ဘၣ်ဃးလၢပယိၤစီၤပၤမၢလီၤပှၤဒုး ပမ့ၢ်တက့ၤမၤစၢၤဘၣ်ဒုးတၢ် ပယိၤစီၤပၤဟ့ၣ်လီၤပှၤဒီးဘီ ဟ့ၣ်လီၤပှၤဒီးလၢ ပတမ့ၢ်မၤစၢၤဘၣ်ဒုး ကကဲထီၣ်ပတၢ်ဒဲးတိၤတၢ်ဒဲးဘးလီၤ. အခါန့ၣ်ဒ်သိးဒီးတကဲထီၣ်ပတၢ်ဒဲးတိၤဒဲးဘးဘၣ်န့ၣ် ပကဘၣ်က့ၤမၤစၢၤလၢအဆိလၢအချ့ ဒီး အပုၢ်တဲ မ့ၢ်ကန့ၣ်ဒီး မ့ၢ်က့ၤတက့ၢ်. ဝဲခဲန့ၣ် ဒီပုၢ်ဝဲၢ်ခံဂၤဒီးက့ၤဝဲဒၣ်န့ၣ်နီၤ. က့ၤ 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 ဒီပုၢ်ဝဲၢ်ခံဂၤန့ၣ် ဘၣ်ဒီးဟးလီၤသးန့ၣ် ဖးယံာ်ထီၣ်လံကဲဒၣ်. ဝဲက့ၤသ့ၣ်က့ၤတဘၣ်တၢ်ထီၣ်ယံာ်ဘၣ်နီၤ, က့ၤဝဲဒၣ်ဂ့ၤသူကျါ ဂ့ၤဂီၤကျါ ပိၢ်ထံကျါ မတၤထံကျါန့ၣ်နီၤ. ပှၤက့ၤ က့ၤ က့ၤ က့ၤပၢၢ်ထီၣ်ဝဲဒၣ်လၢပှၢ်တဘ့ၣ်န့ၣ်အချၢန့ၣ်နီၤ. တုၤမ့ၢ်လၢပၢၢ်လၢပှၢ်တဘ့ၣ်န့ၣ်အချၢလီၤဒုးတၢ် ဒီပုၢ်ဝဲၢ်ခံဂၤန့ၣ် တယာ်ထံၣ်ဝဲဒၣ်န့ၣ်နီၤ. ပှၤဖဲနုာ်လီၤခါဒုးမး မုၢ်နုာ် မုၢ်ထီၣ် မုၢ်ထီၣ်ကဆီမ့ၢ်လၢကါဒုး တယာ်တဘၣ်ဘၣ်, တဲဝဲတၢ်အံၤမးမၤယါလဲၣ်နၤ. မ့ၢ်ပဒူပသဝီန့ၣ် မ့ၢ်အိၣ်လူၤဖဲလဲၣ်ဒုး ပတယာ်ဘၣ်ဘၣ် တဲဝဲ. ဘျီန့ၣ် အိၣ်ဝဲဒၣ်တၢ်ပျၢ်ပိာ်ဘျီဒုး တဲဝဲဒီးဘၣ်ဒီးဒူသဝီဒုးအိၣ်လူၤလၢ န့ၣ်တပၤဝဲနၤကၠီနၤ. ဘၣ်ဒီးမ့ၢ်နၤ ပုၢ်ဒါတဲဝဲ, ကဲ မ့ၢ်အိၣ်လူၤလၢန့ၣ်ပၤဒုး ပကက့ၤလၢဆိလၢချ့လီၤ ပုၢ်ဒါဧၢ တဲဝဲဒၣ်. ပမ့ၢ်တက့ၤလၢဆိလၢချ့ဘၣ်ဒုးတၢ် ပှၤဒူပှၤသဝီဒုး ခဲကီးတူၢ်တဘၣ်ကီးတကဲလၢၤဘၣ်. ပှၤဒူပှၤသဝီသံမ့ၢ်အါထီၣ်အါထီၣ်ဒုးတၢ် ပဝဲဒုးပတၢ်ဒဲးဘးကအိၣ်ထီၣ်လၢပလိၤ တဲဝဲ. ဘျီညါခဲန့ၣ်တၢ် ဒီပုၢ်ဝဲၢ်ခံဂၤန့ၣ်က့ၤ ဝဲလၢဆိက့ၤဝဲလၢချ့န့ၣ်နီၤ. က့ၤဝဲလၢဆိက့ၤဝဲလၢချ့ဘျီဒီး ကရီက့ၤဝဲဒၣ်န့ၣ်နီၤ, ကရီက့ၤ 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 က့ၤတုၤဝဲဒၣ်န့ၣ်နီၤ. က့ၤတုၤဝဲဒၣ်လၢ ဒူပူၤဝါပူၤသၣ် ဒ်သိးဒီးတၢ်ပိာ်မုၣ်တဂၤက့ၤ တၢ်ပိာ်မုၣ်တဂၤန့ၣ် အမံၤဝဲဒၣ်လၢ ဖီဝါဆှံ, ဖီဝါဆှံနီၤ. ဖီဝါဆှံတဲအီၤ မ့ၢ်ဘၣ် ဒိၣ်ဒိၣ်တဆံးဆံးဧၢ, ခါဒုးဘၣ်ဃးဒီးလၢ နဒူနသဝီတဖျၢၣ်အံၤ တဲဝဲဒၣ်တၢ်ကီတၢ်ခဲဒုးကဲထီၣ်လံ. ဝဲစံးဝဲဒၣ်ဖီဝါဆှံန့ၣ်နီၤ, ဒူသဝီအံၤ တၢ်ကဲထီၣ်သး တၢ်ဂ့ၢ်တၢ်ကျိၤန့ၣ် အကဲထီၣ်သးမနုၤလဲၣ်, အပိၢ်စၢ်ဒ်လဲၣ်, နတဲပျးသးထံၣ်မး တဲဝဲဒၣ်. ဘျီညါခဲန့ၣ် ဖီဝါဆှံန့ၣ် တဲအီၤ တၢ်ဒူတၢ်ကိၤတၢ်ကီတၢ်ခဲဒုးကဲထီၣ်အသးဒုး ယကတဲပျးနၤဒၣ်ဝဲ, တဲဝဲခါဘၣ်ဃးဒီးလၢတမျၢ်နၤဧၢ, တဲဝဲဒၣ်. တမျၢ်ခိၣ်တဂၤ တဲဝဲဒၣ် အိၣ်ဒီးအပျဲၢ်ဒီးအဘီၣ်န့ၣ် အါအါဂီၢ်ဂီၢ်လီၤ. အခါအံၤပှၤကညီလၢအကဲဒိၣ်ကဲထီလၢအကျိၣ်အါစ့အါသ့ၣ်တဖၣ်န့ၣ် တဲဝဲဒၣ် အကျိၣ်တအိၣ်အစ့တအိၣ်လၢၤနီတဂၤဘၣ် တဲဝဲ. ဘၣ်ဃးဒီးလၢ ဝါဆှံန့ၣ်နီၤ အဝဲတဲဝဲဒၣ်ဒိၣ်ဒိၣ်န့ၣ် စးထီၣ်မ့ၢ်လၢ နလီၤမၢ်တၢ်ဟုသး နဟးဒိၣ်ဟုသးန့ၣ် တထံၣ်လၢနတဲ ထံၣ်လၢနတီလၢၤဘၣ်, ထံၣ်ကနၤခါအံၤလီၤ တဲဝဲဒၣ် မ့ၢ်နလဲၤနက့ၤဖဲလဲၣ်. ဝါဆှံတဲအီၤ ဘၣ်ဃးဒီးလၢသးလီၤမၢ်န့ၣ် တဒံးဘၣ်ဂၤဘၣ် တဲဝဲဒၣ်. ဖဲဒူပူၤသဝီပူၤန့ၣ် သးအိၣ်ဝဲဒၣ်န့ၣ် ပှၤတအဲၣ်ဘၣ်, ဒီးသးမိၢ်တအိၣ်သးပၢ်တအိၣ်ဘၣ်န့ၣ် ပှၤဒူပှၤသဝီဒ်သိးဒီး ပှၤသူၣ်က့ပှၤသးပှၢ်န့ၣ် အဝဲတဲလၢဘၣ်ဟ့ၣ်ဒုးအီၣ်ဝဲဒၣ်ယတၢ်အီၣ်လဲၤလဲၤလီၤ ဘၣ်ကွၢ်သးန့ၣ် ဒ်သိးဒီးသးအိၣ်န့ၣ် အဝဲတအဲၣ်ဒိးလီၤဒီး အဝဲဝီဃ့ဝီဟးဝဲသးန့ၣ် တဲဝဲဒၣ်. ဝါဆှံတဲအီၤ အခါဒုးသးလိၣ်ဘၣ်ဝဲတၢ်မၤစၢၤ လၢညါခါန့ၣ် ခီဒုးပနီၢ်ဆံးဒံး တဲဝဲဒၣ် ပလိာ်ကွဲဃုာ်လီၤ ပနီၢ်ဆံးဒံး ပတသ့ၣ်ညါတၢ်အၢတၢ်ဂ့ၤဘၣ် တဲဝဲဒၣ် ခါဒုးပသ့ၣ်ညါတၢ်အၢတၢ်ဂ့ၤလံ. ခီဒုးယထံၣ်ဘၣ်က့ၤနၤဒုး ယသူၣ်ဟးက့ၤယသးဟးက့ၤဒိၣ်မး ဝါဆှံန့ၣ်တဲအီၤ ဒိၣ်ဒိၣ်န့ၣ်တဲအီၤမ့ၢ် တနၢ်မ့ၢ်က့ၤဒီး ဒ်သိးဒီး ယဟးန့ၣ် ယနၢ်ဟူပရၢလၢယလီၢ်ခံန့ၣ် ဒ်သိးဒီးဒူသဝီတဖျၢၣ်အံၤ ကဲထီၣ်ဝဲဒၣ်တၢ်ကဲထီၣ်ဝဲသးန့ၣ် ဒီးသးဝဲခီဒုးသးတသ့ၣ်ညါယဲၢ်ဘၣ်. ယနၢ်ဟူပရၢန့ၣ်မး မ့ၢ်ဧါတမ့ၢ်ဧါဒီး သးတသ့ၣ်ညါယဲၢ်ဘၣ်. တဲဝဲဒၣ်မ့ၢ်ဧါတမ့ၢ်ဧါန့ၣ် ဝါဆှံန့ၣ်တဲပျးဝဲယၤတစဲးဖိ တဲဝဲ. ဝါဆှံန့ၣ်တဲအီၤမ့ၢ် ဒိၣ်ဒိၣ်ဧၢ, ဘၣ်ဃးဒီးလၢသဝီဝဲအံၤ တဲဝဲဒၣ် တၢ်ကဲထီၣ်သးန့ၣ် တယံာ်ဒံးဘၣ် တဲဝဲဒၣ် ဘၣ်ဃးဒီးသးမိၢ်ဒီးသးပၢ်န့ၣ် လၢညါခါန့ၣ် အမၤသ့အီၣ်သ့လီၤ. နကွၢ်ကွၢ်လၢသးဝဲဒၣ်ခါအံၤန့ၣ် တဲဝဲဒၣ် သးဘၣ်ကူက့ၤဆ့ညါပြဲးထဲ နံၣ်ညါပြဲးလီၤ. သးတကူဘၣ်တၢ်လၢအဂ့ၤတၢ်လၢအဝါဘၣ်. ဘၣ်ဃးဒီးတမျၢ်ဒိၣ်တဒူၣ်အံၤ တဲဝဲဒၣ် ဖဲပှၤသဝီတဖျၢၣ်န့ၣ် အဖံးအီၣ်တသ့မၤအီၣ်တသ့လၢၤဘၣ်. အကျီၢ်တအိၣ်လၢၤဘၣ် ပနၢ်အိၣ်တအိၣ်လၢၤဘၣ် တဲဘၣ်မၤအီၣ်က့ၤဃုာ် က့ၤနာ်က့န့ၣ် တဘၣ်ထဲအီၣ်တၢ်လၢၤဘၣ်. ဘၣ်မၤအီၣ်က့ၤဘု ဘၣ်ထိၣ်အီၣ်က့ၤဘု ထိၣ်အီၣ်က့ၤဟုလီၤ တဲဝဲ. ဘၣ်ထိၣ်အီၣ်ဘု ဘၣ်ထိၣ်အီၣ်ဟုသနာ်က့န့ၣ် နံၣ်မ့ၢ်ဘၣ်ဘၣ်န့ၣ် တမျၢ်ခိၣ်န့ၣ် ဟံးအီၣ်ဝဲဒၣ်ပှၤဘုန့ၣ် တဂၤန့ၣ်တကဝီၤ ပာ်တီၢ်န့ၢ်ပှၤတကဝီၤ မ့ၢ်န့ၢ်ယဲၢ် 100 န့ၣ် အဝဲဟံးအီၣ်ဝဲ 50 ပာ်တီၢ်န့ၢ်က့ၤပှၤကညီပှၤကစၢ် 50 လီၤ တဲဝဲဒၣ်. ခါဒုးဘၣ်ဃးဒီးသဝီဖျၢၣ်ဒုး တၢ်ကီတၢ်ခဲဒုးအိၣ်တပှၢ် အါ တဲဝဲဒၣ်မ့ၢ်ကန့ၣ်န့ၣ် တဘၣ်ကိၢ်ဘၣ်က့ၤတဲဘၣ်နမိၢ် က့ၤတဲဘၣ်နပၢ် က့ၤတဲဘၣ်သူၣ်က့သးပှၢ်သဝီသးပှၢ်မတၤရဲၣ်န့ၣ် တဲဝဲဒၣ် တၢ်ကတိၤစၢၤသးကပြဲးကၠီၤန့ၣ် မ့ၢ်တၢ်အဲၣ်ဒိးသးအဲၣ်ဒိးဝဲ အဲၣ်ဒိးဝဲဘၣ်ခီဧါ တဲဝဲဒၣ်. အါ ဝါဆံတဲအီၤမ့ၢ်ဘၣ် နမ့ၢ်တိစၢၤ နမ့ၢ်ပြဲးစၢၤဒုးဘၣ်ဒီး သးဆိကမိၣ်တၢ်မ့ၢ်တကမၣ်အီၤဒုး ပှၤဒူပှၤသဝီဒုး ပှၤသူၣ်က့သးပှၢ်ဒုးကိးဂၤဒဲးလီၤ လၢသးကအဲၣ်ဒိးဒုး ကန့ၣ်ဒီးနက့ၤကးကွၢ်မး တဲဝဲဒၣ်. သနာ်က့ဒုး ခါဒုးသးက့ၤလီၣ်ဖျါသးလၢ ဒူပူၤသဝီပူၤတဘူၣ်ဘၣ်. တၢ်ဒ်သိးလၢလဲၤပဝ့ၤလၢညါခီဒုး ပှၤဝီဃ့ဝီဟးဘၣ်သးယဲ တဲဝဲဒၣ်. သနာ်က့ဒီးနက့ၤဒီးနမ့ၢ်ကး ပှၤမ့ၢ်တူၢ်လိာ်ခီၣ်ဆၢသးန့ၣ် သးကမၤစၢၤဒၣ်ဝဲ ဖဲသးမၤသ့တမံၤဒုး မၤနၢၤတနၢၤဒုးတသ့ၣ်ညါဘၣ်မး တဲဝဲဒၣ်. သးအဲၣ်ဒိးမၤပျးယဲမး သးသဝီဒီးသးကစၢ်ဒီး ခီဒုးဝါဆှံန့ၣ် တတဲဒံးဘၣ်အဂၤဘၣ်နီၤ, ဝါဆှံန့ၣ် အဝဲက့ၤ တဲဘၣ်ဝဲဒၣ်အပၢ်န့ၣ်နီၤ, က့ၤတဲဘၣ်အပၢ်ဘျီဒုးသး, အပၢ်တဲအီၤ မ့ၢ်ဒ်လဲၣ် ဖိမုၣ်, မ့မ့ၢ်ဒ်သိးလၢနတဲဝဲဒၣ် ပိာ်ခွါဝဲန့ၣ်ဒုး အမၤဝဲမ့ၢ်သ့စ့ၢ်ကီးဒုး ပသးအဲၣ်ဒိးဝဲ အါ, သ့က့ၤတသ့က့ၤမး တဲဝဲဒၣ်သးသဝီဒီးသးကစၢ်လီၤ, သးအဲၣ်ဒိးမၤဝဲဒၣ်တပှၢ်လီၤ. ဒီးနတဲအသဝီဒီးကစၢ်လီၤန့ၣ် အမံၤအသၣ်ဒ်လဲၣ် ဖိမုၣ်. ဒီးန့ၣ်အဖိမုၣ်န့ၣ် တဲပၠးဝဲဒၣ်န့ၣ်နီၤ ဘၣ်ဃးဒီးလၢဖိသၣ်ခံဂၤန့ၣ် အမံၤအသၣ် ဘျီန့ၣ်သး အဝဲတဲပၠးဝဲဒၣ်အပၢ်န့ၣ်နီၤ တဲပၠးဝဲဒၣ်အမိၢ်ဒီးအပၢ် အမိၢ်ဒီးအပၢ်တဲမ့ၢ်ဝဲနီၤ ဖိသၣ်ခံဂၤန့ၣ်လၢညါခါန့ၣ် ပှၤဝီဃ့ပှၤဝီဟးအီၤဒီး မ့ၢ်ဝဲကဲဃဲ, ဒီးအမိၢ်သံပူၤကွံာ်န့ၣ် ပှၤဝီဃ့ပှၤဝီဟးအီၤဒီးမ့ၢ်ဝဲဒၣ်ကဲဃဲလီၤ. နတဲအဟးက့ၤလံဧါ ဖိမုၣ်. ဟးက့ၤလံ ပၢ်ဧၢ တဲဝဲဒၣ်. မ့ၢ်ဘၣ်ဃးဒီးလၢအဟးက့ၤခါန့ၣ် တဲဝဲဒၣ်, သးဟးက့ၤန့ၣ် သးတၢ်ပညိၣ်လၢ သးကဟးက့ၤ မၤဂ့ၤထီၣ်က့ၤသးဒူ မၤဂ့ၤထီၣ်က့ၤသးတဝီ, ဒ်သိးဒီးသးနၢ်ဟူဝဲဒၣ်ဘၣ်ဃးလၢသးသဝီတဖျၢၣ်အံၤဒီး, ဒ်သိးသးသမူသးသကိးသ့ၣ်အိၣ်တသ့အိၣ်တဘၣ်လၢၤဘၣ်, တၢ်ကိၢ်တၢ်ဂီၤဘၣ်ဝဲန့ၣ် တဲဝဲဒၣ်, ကျီၢ်ဒီးတအိၣ်လၢၤဘၣ် ပနၢ်တအိၣ်လၢၤဘၣ်, သးနၢ်ဟူဝဲဒၣ်အပရၢကန့ၣ်ဒီး, သးအဲၣ်ဒိးဟးက့ၤမၤစၢၤဝဲဒၣ်အီၤန့ၣ် တဲဝဲဒၣ်. သးက့ၤမၤစၢၤဘျီဒုးသး, ဖီဝါဆှံန့ၣ်, သနာ်က့ပကိးဖဲဝါဆှံလီၤနီၤ. တဲဝဲဒၣ်ဘၣ်ဃးဒီးလၢဝါဆှံန့ၣ် တၢ်တဲဝဲဒၣ်အီၤန့ၣ်နီၤ, တမ့ၢ်ဘၣ် ဒိၣ်ဒိၣ်တဲဝဲဒၣ်, အခါအံၤဒုးနဒူသဝီဒုး တၢ်ဂၢၢ်တၢ်ကျၢၤဒုးတအိၣ်လၢၤဘၣ်, အိၣ်က့ၤလၢပှၤကစံၣ်မုၢ်ဟးပြါလီၤ. အိၣ်ဒီးတဲဝဲဒၣ် သနာ်က့ဒုး သးသ့ၣ်ညါသးနၢ်ဟူမး, တဲဝဲဒၣ်, နသုက့ၤတဲပှၤဒူပှၤသဝီ, နတဲမ့ၢ်မူးမူးနီၢ်နီၢ်န့ၣ်, က့ၤတဲကွၢ်မ့ၢ်မူးမူးနီၢ်နီၢ် နမ့ၢ်လီၤဘၣ်လီၤဒီး, ဒီးသးကက့ၤမၤစၢၤဝဲဒၣ်, တၢ်သ့တၢ်ဘၣ်မ့ၢ်တအိၣ်ဘၣ်သနာ်က့ဒီး ဖဲတသ့ဖဲအသ့ဒုး သးကမၤစၢၤဒၣ်ဝဲ, နာ်က့နၢၤတၢ်တနၢၤတၢ်ဒုး သးတသ့ၣ်ညါယဘၣ်, တဲဝဲ. ဘၣ်ဃးဒီးလၢဝါဆှံန့ၣ် တဲဝဲဒၣ် မ့ၢ်ဒိၣ်ဒိၣ်ကန့ၣ် သးကက့ၤတဲဘၣ်ပၠးသးပၢ်တထံၣ်, ဘျီန့ၣ် ဝါဆှံန့ၣ်ဝဲက့ၤတဲဘၣ်ဝဲဒၣ်အပၢ်န့ၣ်နီၤ. တုၤမ့ၢ်လၢဝါဆှံန့ၣ် ဝဲက့ၤတဲဘၣ်အပၢ်လီၤဒုး အပၢ်န့ၣ်တဲအီၤ, ဖိမုၣ်, ကၢ်သိးနတဲန့ၣ်မ့ၢ် အဖိသၣ်ခံဂၤဒုး, မ့ၢ်ကိးပၠးလၢအမံၤသၣ်ဒုး ဖဲန့ၣ်ခါန့ၣ် အတၢ်ဟးထီၣ်ခါဒုး အနီၢ်ဆံးဒံးဘၣ် တီၢ်ဒုး ဒိၣ်ဒိၣ်တဆံးဆံးဒုးမ့ၢ် မ့ၢ်ဘၣ်ဃးဒီးလၢအမိၢ်ပၢ်အီၤဒုး သးသ့ၣ်ညါဒီးနီၤ, ဒ်သိးလၢအဖိခွါခံဂၤဒုး, ခါဒုးသးမ့ၢ်ထံၣ်နာ်က့ဒုး သးတယာ်တဘၣ်ဘၣ်, တဲဝဲအါ, အဖိမုၣ်တဲနတယာ်တဘၣ်ဝဲလဲၣ် ပၢ်ခါကဖိသၣ်ခွါလံဒီး, ကဲ မ့ၢ်ကန့ၣ်န့ၣ် ဖိမုၣ်လဲၤကိးန့ၢ်ပၠးတထံၣ် ဘၣ်ဃးဒီးလၢဝါဆှံအီၤဒုးဝဲလဲၤကိးန့ၢ်ဝဲဒၣ်ဒိၣ်ဒိၣ်တဆံးဆံးန့ၣ်နီၤ. တုၤမ့ၢ်လၢဝဲလဲၤကိးန့ၢ်ဘျီဒုး ပှၤတဲဝဲဒၣ်တမ့ၢ်ဘၣ်, ခွါဧၢ, အအံၤန့ၣ် ယပၢ်မၢလဲၤဟးလၢအအိၣ်တပျၢ်တဲဝဲဒၣ်. အၢ ဒီးပၢ်မ့ၢ်မၢယၤခီဒုးဒီးယကလဲၤဝဲဒၣ်ယၤ, တဲမ့ၢ်တမၢအီၤခီဒုး သးက့ၤနုာ်အီၤလၢသဝီပူၤ သးက့ၤတဘူၣ်ဘၣ်, သးဝဲဒၣ်ဟီဒုးသး, ဒ်သိးဒီးနသ့ၣ်ညါတၢ်လီၤဒီးတဲဝဲ တဘၣ်တၢ်နီတမံၤဘၣ်, ဝါဆှံတဲအီၤ, နၤဒီးပှၤသ့ၣ်ပကဲသကိးလီၤ တလိၣ်ဆိကမိၣ်နီတမံၤဘၣ်. သကိးန့ၣ်သကိး တဲဝဲ နာ်က့တဘၣ်နီတမံၤဘၣ်. ဘျီန့ၣ် အဝဲပျၢ်ဒၣ်ဝဲဝါဆှံခံဒီး ဝဲလဲၤဝဲဒၣ်လၢသဝီပူၤန့ၣ်နီၤ. ဝဲလဲၤ လဲၤလဲၤလဲၤတုၤလီၤလၢ ဝါဆှံအဟံၣ်လီၤဒုး ဝါဆှံအပၢ်န့ၣ် တဲဝဲဒၣ် တမ့ၢ်ဘၣ်ဖိမုၣ်ပှၤခံဂၤအံၤဧါ, နတဲဝဲဒၣ် ပှၤဒီပုၢ်ဝဲၢ်ခံဂၤန့ၣ် တၢ်ခံဂၤအံၤဧါ, တၢ်ခံဂၤအံၤလီၤ, ပၢ်ဧၢ တဲဝဲဒၣ်, ပှၤကညီလၢဟဲက့ၤမၤစၢၤက့ၤတၢ်န့ၣ် တဲဝဲဒၣ်, မ့ၢ်ကန့ၣ်ဒုး ကဲ ဖိဒိၣ်ခွါန့ၣ် ထီၣ်လၢဖါတံၢ်အိၣ်တထံၣ်မး တဲဝဲ ဘျီန့ၣ် ဝဲလဲၤထီၣ်လၢနီၢ်ဝါဆှံဒၢးဝဲန့ၣ် လၢအပၢ်အိၣ်န့ၣ်, လဲၤထီၣ်လၢဖီဝါဆှံဟံၣ်ပူၤလီၤဒုးဒီး, ဝါဆှံန့ၣ် ဝါဆှံအပၢ်န့ၣ်တဲ, ဖိဒိၣ်ခွါ, ခါန့ၣ် တဲလၢနကဟဲက့ၤမၤစၢၤပှၤဒူဖိပှၤသဝီဖိန့ၣ် မ့ၢ်ဧါ, မ့ၢ် ဖါတံၢ်ဧၢ တဲဝဲဒၣ်, ဒ်သိးဒီးသးနၢ်ဟူ ဘၣ်သးနၢ်န့ၣ် ဒ်သိးဒီးသးဒူသးသဝီဟီဒီးတၢ် ဒ်သိးဒီး လၢညါခါန့ၣ် သးအိၣ်ဖျဲၣ်ဆံးကၢ်လီၤဖဲအံၤလီၤ တဲဝဲဒၣ်, သ သးတမ့ၢ်ဟဲက့ၤမၤစၢၤဘၣ်ဒုးသး ပှၤဒူဖိဝၤတဘီဖိသ့ၣ်ဘၣ်ဒီးကဘၣ်ကီဘၣ်ခဲဒ်ယံာ်ထီၣ်ဒီးကဒံးအါထီၣ်လီၤ တဲဝဲဒၣ်. ယံာ်ယံာ်ဒုးပှၤတူၢ်ဘၣ်တကိးတကဲဘၣ်ခဲအံၤန့ၣ် ပှၤပြါမုၣ်ပြါထါအိၣ်ဒီးတဘျုးဒူၣ်ဒီးလံ တဲဝဲ. သးနၢ်ဟူလၢပှၤတဲယၤက့လီၤ. သးမ့ၢ် သးဟဲက့ၤမၤစၢၤ သုမ့ၢ်တအဲၣ်ဘၣ်ဒုး သးတမၤစၢၤသ့ဘၣ်. နာ်က့ဒီးသးအဲၣ်ဒိးလၢမၤစၢၤမး သးဒူသးတဝီ သးအိၣ်ဖျဲၣ်သးဆံးစၢ်လီၤဖဲအံၤလီၤ. သးဒ့ထူၣ်ဒ့ပီၤဖဲအံၤလီၤ. တနၢ်မ့ၢ်က့ၤဒုး သးဆိကမိၣ်ဒီးသးဟဲက့ၤမၤစၢၤ တဲဝဲဒၣ်. ဖိဒိၣ်ခွါ မ့ၢ်ကန့ၣ်ဒုးဂ့ၤလံ တဲဝဲဒၣ်. ကန့ၣ်ယကလဲၤဟးလၢသဝီသးပှၢ်ဖိတထံၣ် မ့ၢ်သဝီသးပှၢ်မ့ၢ်အဲၣ်ဧါတအဲၣ်ဧါဒီးသးတသ့ၣ်ညါဘၣ်. မ့ၢ်တအဲၣ်ဘၣ်သးဆိကမိၣ်ဒုးကဘၣ်အဲၣ် တဲ မ့ၢ်တအဲၣ်ဘၣ်ဒုး သးဝဲဒၣ်ဒုးသးအဲၣ်လံ တဘၣ်နီတမံၤဘၣ်. သးဝဲနာ်က့ဒုး ဘၣ်ဃးဒီးလၢသဝီသးပှၢ်ခီဒုးအဂ့ၢ်အကျိၤ သးသ့ၣ်ညါဘၣ်လၢာ်လံက့ တဲဝဲဒၣ်. ကဲ ဖါတံၢ်ဧၢ မ့ၢ်ကန့ၣ်န့ၣ် နလဲၤကၢ်ဃီ တဲဝဲ နလဲၤတဲဘၣ် သဝီသးပှၢ်လၢအဆိအချ့ မ့ၢ်တမျၢ်ဒုး ခဲအံၤဒုး တၢ်ဟူးတၢ်ဂဲၤဒုးအါထီၣ်မးအါထီၣ်လီၤ တဲဝဲဒၣ် ဟူထီၣ်သါလီၤဒုးရၤမး. ဒ်သိးဒီး ဝါစံအပၢ်ဒုး တဲဝဲမ့ၢ်ဘၣ် ဖိမုၣ်ဒီးနခွါခံဂၤ ဟဲက့ၤတုၤလံန့ၣ် ဖီအံၤအမံၤအထံန့ၣ် ဒီးသးဝဲသးကလဲၤအိၣ်တကိးသဝီသးပှၢ်တကၠိၢ်. အဖိမုၣ်သးအုး ပၢ်နမ့ၢ်လဲၤလဲၤလဲၤ သးကလဲၤဖီထီၣ်မ့ၤဖီထံဒံး သးက့ၤလီၤလၢလီၢ်ခံ. ခွါဧၢ တဲဝဲ အိၣ်ခိးပၢ်စၢၤသးဖဲအံၤ. ဘျီညါခဲန့ၣ် ဒိၣ်ဒိၣ်ဒီးဆံးဆံးဒီး အိၣ်ခိးဝဲဒၣ်ဖဲန့ၣ်န့ၣ် အိၣ်ခိး အိၣ်ခိး အိၣ်ခိးဝဲတပျၢ်ဘျီဒုးသး ပှၤဆှံန့ၣ် ဖီမ့ၤဖီထံဝံၤ, ဖီမ့ၤဖီထံဝံၤဘျီဒုးသး ဟဲကိးဝဲဒၣ် ခွါဧၢ ဟဲအီၣ်မ့ၤဟဲအီထံဃီ. ဘျီန့ၣ်ဝဲက့ၤအီၣ်ဝဲမ့ၤက့ၤအီထံန့ၣ် အီၣ်တကိးအီတကိးသၢဂၤန့ၣ် အီၣ်တဲ အီၣ်တဲတပျၢ်ဖိဘျီဒုး ဝါစံအပၢ်န့ၣ်ဟဲက့ၤလံ, ဝါစံအပၢ်ဟဲက့ၤဘျီဒုး ဖိမုၣ် ဖိမုၣ်ကီးတကိးဆၢဟၢ နခွါခံဂၤန့ၣ်မး အက့ၤလံအအိၣ်ဒံးဧါ, အိၣ်ဖဲလဲၣ် တဲအီၣ်မ့ၤဝံၤတဂၤလံ အိၣ်ဒီဒံးတဂၤဒံး, ဘၣ်လီၤပၢ်သဝီသးပှၢ်ဟဲဧါ, ဒီးသဝီသးပှၢ်န့ၣ်တၢ်ဟဲမး တဲဝဲ. ဘျီညါခဲန့ၣ်တၢ် သဝီသးပှၢ်န့ၣ်လဲၤထီၣ်လီၤဒုး လဲၤထံၣ်ဝဲဒၣ်ကွၢ်လီၤဝဲဒၣ်ဘျးလီၤနီၤ, တဲတဲဂၤဖိသၣ်န့ၣ် လၢအကမၤစၢၤပှၤန့ၣ် တၢ်ခံဂၤအံၤဧါ, တဲဝဲတၢ်ခံဂၤအံၤ, ဝါစံအပၢ်တဲ ဒီးပှၤဖိသၣ်ခံဂၤဒုးအပ့ၢ်သိၣ်ဖၠါလီၤ, နကွၢ်ဒီးပှၤဖှီၣ်ကဖှ့ ညၣ်အုၣ်ညၣ်ပြဲးတဘၢဘၢအံၤဒီး ပှၤကညီလၢမ့ၢ်မၤတၢ်မ့ၢ်နၢၤဒုး တမ့ၢ်လၢတဖှီၣ်တဖှ့ညၣ်ပြုၢ်ညၣ်ပြဲးကၢ်ဖၠါလီၤ သဝီသးပှၢ်တဲ. ဝါစံအပၢ်န့ၣ်တဲအီၤ တမ့ၢ်ဘၣ်သဝီသးပှၢ်, နကဲလၢသဝီသးပှၢ်ထီၣ်တက့ၢ်ညါခဲ နပၢ်ဆံးပှၤကညီ ပှၤလၢညါခါန့ၣ် နၤန့ၣ် နတၢ်တအိၣ်နီတမံၤဘၣ် ဝဲတဲသဝီသးပှၢ်နီၤ ဝါစံပၢ်န့ၣ်, နတဖှီၣ်တဖှ့ဒ်လီၤ ဖဲနကဲသဝီသးပှၢ်အံၤလီၤ နတၢ်အိၣ်နတၢ်ယၢၤထီၣ်က့ၤ ဒီး နတၢ်ထိးတၢ်တီၤအိၣ်ထီၣ်က့ၤတၢ် အိၣ်ဒီးတကဲနမ့ၢ်န့ၣ် နပာ်ဒိၣ်နပာ်ထီမးသး, အခဲအံၤဒီး တကၠိၣ်တမျၢ်အီၣ်နတၢ်အီၤဒုးကလၢာ်လီၤက့လီၤ. ခီဒုး တဲဝဲတၢ်ကစးယီၤပၠးမး, ဖိဒိၣ်ခွါဟဲထီၣ်လၢတံၤအိၣ်တကၠိၢ်မး တဲဝဲဒၣ်. ဘျီညါခဲန့ၣ်သး ဒိၣ်ဒိၣ်ဒီးဆံးဆံးန့ၣ် လဲၤထီၣ်ဝဲဒၣ်န့ၣ်နီၤ, လဲၤထီၣ်လီၤဒုးဘၣ်မနုၤလဲၣ် သဝီသးပှၢ်တဲဝဲ နအဲၣ်ဒိးစးယီၤမနုၤလဲၣ်. သဝီသးပှၢ်တဲအီၤတမ့ၢ်ဘၣ် ဖိဒိၣ်ခွါခံဂၤအံၤ ယနၢ်ဟူလၢပှၤတဲနဟဲက့ၤမၤစၢၤက့ၤ နဒူနတဝီဒီးနကစၢ်, နဒူနတဝီဒီးနကစၢ် နအဲၣ်ဒိးဟဲက့ၤမၤစၢၤက့ၤကန့ၣ်ဧါ, သးအဲၣ်ဒိးဟဲက့ၤမၤစၢၤက့ၤ တဲဝဲဒၣ်. ဘၣ်ဃးဒီးလၢသးမ့ၢ်ဘၣ်ကွၢ်ဒီးလၢသးဒူသးတဝီအံၤဒုး သးမ့ၢ်တမၤစၢၤဘၣ်ဒုး ပှၤသးဒူသးတဝီဒုးဒ်ယံာ်ဒီးကဒ်လီၤဖှီၣ်လီၤနးလီၤ. မ့မ့ၢ်လၢသဝီသးပှၢ်ဒုး ဒ်သိးဒီး အဝဲခိၣ်ဝဲကးဝဲဒၣ်ဒီးတကၠိၣ်တမျၢ်ဒုး ကကိညါဝဲတကဲး တဲဝဲဒၣ်. မ့ၢ်ဘၣ်ဃးလၢပှၤဒူဖိတဝီဖိဒုး အီၣ်တအိၣ်အီတအိၣ်လၢၤဘၣ်. အဒူဖိတဝီဖိသ့ၣ် အထိၣ်တအိၣ် အဆီတအိၣ် ကျီတအိၣ် ပနၢ်တအိၣ်လၢၤဘၣ်. မ့မ့ၢ်လၢသဝီသးပှၢ်ဒုး ခါဒုးတၢ်အိၣ်ဒံး တဲဝဲဒၣ် တကၠိၣ်တမျၢ်သ့ၣ် မၤသး တၢ်တအီၣ်ခဲလၢာ်ဒံးဘၣ်. မ့ၢ်တုၤလၢမုၢ်တနံၤခံဒုး တကၠိၣ်တမျၢ်သ့ၣ် တၢ်ကအီၣ်ဃုာ်ဒီးသဝီသးပှၢ်ခဲလၢာ်လဲၣ်. ဘၣ်ဃးဒီးလၢသဝီသးပှၢ်န့ၣ် တဲဝဲ ဖိဒိၣ်ခွါခံဂၤအံၤ နတၢ်ကတိၤဒုးထီၣ်လးလဲၣ်. နၤအံၤဒုး ဘၣ်မၢတမျၢ်ဟဲမၤသံဝဲနၤဒီး ဘျီညါခဲန့ၣ် ဒိၣ်ဒိၣ်ဒီးဆံးဆံးန့ၣ် တဲဝဲဒၣ်သဝီသးပှၢ်န့ၣ်, ကဲ သဝီသးပှၢ်နၤအံၤ, လီၢ်ခၢၣ်နတၢ်ကတိၤအံၤန့ၣ် ဒ်သိးဒီးနဆဲးသွဲလီၤဒီးသးတမျၢ်ကွၢ်လဲၣ်. အခါအံၤဒုး မ့ၢ်ဘၣ်ကွၢ်ဒီးထံထံ ပမ့ၢ်ဘၣ်ဆိကမိၣ်ဒိၣ်လၢသးမိၢ်မိၢ်နီၢ်နီၢ်ဒုး, နီၢ်နီၢ်ဒုး ပကဘၣ်မၤဆိလၢနၤမး သဝီသးပှၢ်. ဝါစံအပၢ်ဝဲဒုးတဲမ့ၢ်ဒီးဖိဒိၣ်ခွါတဲန့ၣ်, နီၢ်နီၢ်ဒုး သဝီသးပှၢ်တၢ်ဆဲးသွဲအိၣ်မး တၢ်အံၤဒ်သိးဒီး တမျၢ်သ့ၣ်ဂၤဘုၣ်တမျၢ်န့ၣ် သဝီသးပှၢ်လီၤမး. သဝီသးပှၢ်အံၤမ့ၢ်တဘုၣ်တမျၢ်ဘၣ်ဒုး, တမျၢ်တအိၣ်ဘၣ်တၢ်လီၢ်ဝဲအံၤန့ၣ်. အါ, သဝီသးပှၢ်တဲဘုၣ်သ့ဝဲလဲၣ်တမျၢ်, ဘၣ်ဃးသးဝဲဒၣ်န့ၣ် သးအိၣ်တူပူၤတဘီပူၤ သးမ့ၢ်သးဘုၣ်ဘၣ်, တၢ်မ့ၢ်သးဒီးအဝဲဟဲနုာ်လီၤ, အဝဲဟဲနုာ်လီၤဒီး အဝဲဃ့ဝဲ တၢ်မၤစၢၤလၢသးဒီး သးအမၤခးဝဲဒၣ်အီၤဒီး သးမၤအမၤခးက့ၤ တဲဝဲဒၣ်. တနၢ်မ့ၢ်က့ၤဒီး မ့မ့ၢ်လၢသးဝဲဒၣ်န့ၣ် အတၢ်တမၤသးတၢ်ဖိတၢ်လံၤနီတမံၤဘၣ်. ဒိၣ်ဒိၣ်ဒီးဆံးဆံးန့ၣ် တဲအီၤန့ၣ် မၤနၤတၢ်နီတမံၤဘၣ် တနာ်က့ၤန့ၣ် တုၤလၢမုၢ်တနံၤခဲခီန့ၣ် နၤန့ၣ် ပှၤကအီၣ်လၢအီၤဒီးနဃံ ပှၤဘၣ်ဃးဒီးလၢ သဝီသးပှၢ်န့ၣ် ဝဲကွၢ်ထီၣ်တၢ်တဘျီလၢ်နီၤ, ကွၢ်တၢ်ဒ်သိးဒီး တၢ်နံၤတၢ်အ့ဒုးတအိၣ်လၢၤဘၣ်နီၤ. ကဲ, တဲကဖိသၣ်ခံဂၤဒုး တဲဒၣ်ဒုးတနၢၤသးနၢ်ဘၣ်. ပှၤဖိသၣ်ခံဂၤဒုး လဲၤပူၤကွံာ်လၢညါန့ၣ် သးဝီစံၣ်ဝီဟးလီၤတဲဝဲဒၣ်. သးဝီစံၣ်ဝီဟးလီၤ ဖိသၣ်ခံဂၤအံၤ တမ့ၢ်လၢတၢ်ကျိၤပျုၤတၢ်ကျိၤစၢၤနီတမံၤဘၣ်. ဟဲက့ၤအူဃံလိာ်သး တၢ်မ့ၢ်လၢတၢ်မၤတၢ်သ့နီတမံၤဘၣ်. ဘျီန့ၣ် ဝါစံအပၢ်န့ၣ်တဲအီၤ, တမ့ၢ်ဘၣ်သဝီသးပှၢ်, ဖိဒံဖိသၣ်န့ၣ် နတလိၣ်ပာ်ဆံးတဂ့ၤ. တၢ်လၢပှၤကညီန့ၣ် တၢ်သူၣ်ဧါ တၢ်ဃ့သးန့ၣ် အတကိးအိၣ် ပှၤကညီဒီးအတကိးအိၣ်ဝဲသ့, ပှၤပျုၢ်န့ၣ်အတကိးအိၣ်, ပှၤဟးဂီၤတကိးအိၣ်, ပှၤပံၤဒီးအတကိးအိၣ်ယဲလီၤ. အါ, အိၣ်နာ်က့ၤဂ့ၤ တဲဝဲဒၣ်ဘၣ်ဃးဒီးလၢဖိသၣ်ခံဂၤဒုး, မ့ၢ်ဖဲမုၢ်တဟါတဟါညါခဲအံၤဒုး, သးတပျဲက့ၤအီၤဘၣ်, သးကမၢတမျၢ်မၤသံလီၤ. မ့ၢ်ဘၣ်ဃးသးကတိၤထီၣ်ဝဲအံၤဒုး, ကက့ၤခါက့ၤမၤဝဲဒၣ်တကၠိၣ်တမျၢ်ဝဲအံၤ, တမျၢ်ဝဲအံၤလိၤလိၤလၢတၢ်ကလဲၤဟံးဒၣ်ကလဲၤဖီၣ်တၢ်န့ၣ် တၢ်ဟဲကးလၢသး, အတၢ်မ့ၢ်အီၣ်ဘၣ်အီဘၣ်မတၤဒီး တၢ်ဟ့ၣ်အီၣ်ပယၤဒီးသး လၢသးကပျၢ်က့ၤအီၤဒုးတညီဘၣ်, ဖိသၣ်ခံဂၤဒုး. ဘျီညါခဲန့ၣ် သဝီသးပှၢ်န့ၣ် ဆွဲထီၣ်ခီၣ်ဒီးက့ၤ လၢဒၢးလီၤနီၤ. က့ၤထံၣ်ဃီန့ၣ် က့ၤရီၤရီၤလၢ တမျၢ်ခိၣ်တဂၤန့ၣ်အိၣ်လီၤနီၤ. ဘျီညါခဲန့ၣ် က့ၤတဲလီၤဝဲသးဒီးတမျၢ်ခိၣ်န့ၣ် ကဲ, ဖိသၣ်အိၣ်လၢန့ၣ်န့ၣ်ခံဂၤ တဲဝဲဒၣ်. အခါဒုး ခါက့ၤမၤသုကလဲၣ်ဒုးသ့ၣ်ညါဘၣ် တဲဝဲဒၣ်. အကီၢ်ကးလၢခါက့ၤမၤ ဂ့ၤထီၣ်က့ၤအဒူအတဝီ အဒူအတဝီန့ၣ် ခါန့ၣ် တၢ်လီၤဖှီၣ်တၢ်လီၤနးန့ၣ်အိၣ်လံ တဲဝဲဒၣ်. ပှၤကျီဂာ်မနုၤလၢပှၤကမၤအီၣ်စ့ၢ် မတၤန့ၣ်မၤအီၣ်တသ့လၢၤဘၣ်. အခါန့ၣ် ပှၤဘၣ်ထိၣ်အီၣ်က့ၤဘုထိၣ်အီၣ်က့ၤဟုလဲၣ်လဲၣ် ဒီးစ့ၢ်ကျါဝဲဒၣ်ကဘၣ်ထိၣ်အီၣ်ဘုထိၣ်အီၣ်ဟုလီၤ. အတၢ်တဲသးဒုး တၢ်တဲသးဒုးလၢာ်ခိလီၤ ခါဒုး ဘၣ်ဃးဒီးနသုကဲတမျၢ်ဒုး ခါက့ၤမၤကသုလၢအစ့လီၤ. တဟါညါအံၤန့ၣ် တဟါညါအံၤန့ၣ် ကဲတမျၢ် နသုလဲၤရှဲဂ့ၤထံၣ် ဒီးဖိသၣ်ခံဂၤန့ၣ် ဘျီန့ၣ်တၢ် ဘၣ်ဃးလၢဒိၣ်ဒိၣ်ဆံးဆံးဂီၤဒုး ဝါစံအပၢ်န့ၣ်တဲအီၤ တမ့ၢ်ဘၣ်ဖိဒိၣ်ခွါ, ခဲအံၤဒုး သဝီသးပှၢ်တဲဒၣ်န့ၣ် နကနၣ်ဘၣ် နကနၣ်မၢဘၣ်. ပှၤတမ့ၢ်ဘၣ် သးဝဲဒၣ်ဒုး သးကနၣ်ဒုးတနုာ်သးနၢ်ဘၣ်. နီၢ်နီၢ်ဒုးသဝီသးပှၢ်ဝဲဒုး အဖီၣ်လီၤစုဒီးတမျၢ်ခိၣ်လီၤ တဲဝဲဒၣ်. ပမ့ၢ်ရှဲဝဲဒီး ကဘၣ်ရှဲဃုာ်ဒီးသဝီသးပှၢ်မနုၤခဲလၢာ်လီၤ. ဝါစံအပၢ်န့ၣ်တဲအီၤ ဂ့ၤယဲလီၤဖိဒိၣ်ခွါ, တနၢ်မ့ၢ်က့ၤဒုး အပှၤဝဲဒုး တမ့ၢ်လၢပှၤသးလိၤဘၣ်ဒ်သိးဒီး အဝဲကတိၤတၢ်န့ၣ် တမ့ၢ်လၢအတၢ်သးလိၤဒီးဒူဖိတဝီဖိတကဒုတအိၣ်ဘၣ် တဲဝဲဒၣ်. ဒ်သိးဒီးတမျၢ်သ့ၣ်အဝဲဟးမၤအီၣ်ဆၣ်မၤအီၣ်ဆၣ်န့ၣ် အီၣ်ဘၣ်အီဘၣ်ဆွဲပၠးဝဲအခံ ကနၣ်ဒ်သိးဒီးအတၢ်တဲန့ၣ်, ကဲ, တမျၢ်ဒုးခါဒုး ဝဲက့ၤကိးန့ၢ်ဝဲဒၣ်ဒုး ကဘၣ်ဟဲလၢနအိၣ်လီၤတဟါညါန့ၣ်, နသုတၢ်သ့သုတၢ်ဘၣ်မ့ၢ်န့ၣ် တဲဝဲဒၣ်, နလဲၤအိၣ်ခိးတဂၢၢ်လီၤပာ်သ့လံ ဖိဒိၣ်ခွါ. ဘျီန့ၣ် ဒိၣ်ဒိၣ်တဆံးဆံးခံဂၤန့ၣ်တၢ်, ဝဲတဲဝဲဒၣ် ဝါစံအပၢ်န့ၣ်, ပှၢ်ဝဲကလဲၤတဲလီၤန့ၣ် တဲဘၣ်ဝါစံအပၢ်လီၤတၢ်, ဝါစံအပၢ်န့ၣ်လဲၤတဲဘၣ်ပှၤလၢဒူပူၤတဝီပူၤန့ၣ်, တဟါညါခဲန့ၣ် ဘၣ်ဃးလၢတကၠိၣ်တမျၢ်ဒုး ပကရှဲကွံာ်လီၤ တဲဝဲဒၣ်. ပှၤတဲဖဲလဲၣ် ပှၤကရှဲဒၣ် ရှဲတကၠိၣ်တမျၢ်ဒိၣ်အံၤ, မ့ၢ်သ့ၣ်ညါလၢရှဲဒုးပသူၣ်ကခုပသးကခုဝဲသ့ ဘျီန့ၣ် ဒူဖိသဝီဖိန့ၣ် သူၣ်ခုသးခုတၢ်လံနီၤ, ပှၤကညီလၢကမၤက့ၤတစိၢ်သမၢတၢ်န့ၣ် ဘျီညါခဲန့ၣ်တၢ် ဝဲစံးဝဲဒၣ်ဝါဆံအပၢ်န့ၣ်နီၤ, ကဲ တမျၢ်န့ၣ် အတၢ်ဟဲလ့လိၤဆူၣ်န့ၣ် ကျဲဖဲလဲၣ်ဘိလဲၣ်. တမျၢ်ဒုးတၢ်ဟဲဒုး လဲၤအိၣ်ခိးဖဲသဝီကံၢ်ကီၢ်ပူၤ ကျဲဖးဒ့ ကျဲလီၤရိၣ်ဖှိၣ်သၢဘိန့ၣ် တဲဝဲ တမျၢ်န့ၣ်ဟဲလီၤဖဲန့ၣ်န့ၣ် ကိးမုၢ်ဟါလီၤ ကိးမုၢ်ဟါဒဲးလီၤ နသဝီသးပှၢ်န့ၣ် ဖဲတၢ်အိၣ်ဘှံးလီၢ်တလိၣ် ကျဲသၢဘိအတၢ်ပူၤန့ၣ် အိၣ်ဒီးတၢ်ဘှံးအိၣ်ဘှံးလီၢ်အိၣ်တလိၣ်တဲဝဲဒၣ်. ဘၣ်ဃးဒီးတၢ်အိၣ်ဘှံးလီၢ်တလိၣ်န့ၣ် သဝီသးပှၢ်န့ၣ် တမျၢ်န့ၣ် လဲၤဆ့ၣ်နီၤတဲတၢ်ကိးမုၢ်ဟါလီၤတဲဝဲ. ဘျီန့ၣ်တၢ် ပှၤဒီပုၢ်ဝဲၢ်ခံဂၤန့ၣ် လဲၤလီၤဝဲဒၣ်လၢသဝီပူၤ ကျဲမုၢ်ဖးဒ့န့ၣ်နီၤ. ဘျီန့ၣ်တၢ် ဝဲဆ့ၣ်နီၤ အိၣ်ဝဲဒၣ်တပျၢ်ဖိနီၤ, တုၤလီၤလၢမုၢ်ဟါလီၤလၢ 6 နၣ်ရံၣ် 6 နၣ်ရံၣ်ဘျဲၣ် 7 နၣ်ရံၣ်လံနီၤ. ပှၤတမျၢ်န့ၣ်ဟဲလီၤလံနီၤ, ဟဲလီၤဝဲဒၣ်ဒီးသဝီသးပှၢ်န့ၣ်နီၤ. ဟဲလီၤဝဲဒၣ်ဒီးသဝီသးပှၢ်န့ၣ် သဝီသးပှၢ်ဒီးဟးလၢညါလီၤနီၤ. ဟဲလီၤထၢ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 တုၤလီၤဒီး ဘျီန့ၣ်တၢ် တမျၢ်န့ၣ် စံးဝဲဒၣ်သဝီသးပှၢ်န့ၣ် ကဲသဝီသးပှၢ်, နတဲပှၤဖိသၣ်လၢကဟဲစ့ဝဲယၤန့ၣ် ပအိၣ်ဖဲလဲၣ်. ပှၤသဝီသးပှၢ်န့ၣ် ကွၢ်ထံဝဲဒၣ် မၤသးတၢ်ခံးလီၤယဲၢ်ယၤန့ၣ် ဝဲကွၢ်ဒၣ်တယာ်ဒီးဘၣ်ယီၤနၤ, ဝဲဆိကမိၣ်အံၤနၤ ပှၤခံဂၤအံၤခီမ့ၢ်လဲၣ်နၤ. အ့ တဲဝဲဒၣ်တမ့ၢ်တမျၢ်နၤ အိၣ်ဒုးအိၣ်လူၢ်ပှၤဒၢးလၢန့ၣ်ဖျၢၣ် တမျၢ်တဲအီၤ ဘၣ်သ့ၣ်သ့ၣ်ပှၤခံဂၤအံၤခီ, ပှၤခံဂၤဒီး ပှၤသဝီသးပှၢ်န့ၣ် လဲၤကွၢ်ထံဝဲမုၢ်ဟါ ကွၢ်တသ့ဧါက့ဘၣ်နၤ. သဝီသးပှၢ်တဲအီၤ ယကွၢ်ဒုးတလီၤဂာ်လၢနၤ ပှၤခံဂၤအံၤ. အါ မ့ၢ်ယၤန့ၣ်န့ၣ် က့ၤကိးန့ၢ်ယၤထံထံၣ် သဝီသးပှၢ်. ဘျီန့ၣ် သဝီသးပှၢ်န့ၣ်က့ၤဝဲဒၣ်န့ၣ်နီၤ. က့ၤဘျီဒီးတမျၢ်န့ၣ် ဝဲဆ့ၣ်နီၤအိၣ်ဖဲတၢ်အိၣ်ဘှံးလီၢ် ဒ်သိးစလါလိတၢ်အိၣ်ဘှံးလီၢ်န့ၣ်နီၤ. ဘျီန့ၣ်တၢ် ဒီပုၢ်ဝဲၢ်ခွါခံဂၤန့ၣ် ကဲ တဲလိာ်သး ခွဲးတံၢ်လိာ်သးလီၤဒီး ဘၣ်ဃးဒီးတမျၢ်ဝဲအံၤဒီး ပကဘၣ်စ့ဝဲလီၤဒီး အါ စ့ဘၣ်စ့ဒီး ကၠီတဲဘၣ်စ့လီၤ. နတစ့ဘၣ်ဒီး တကဲထီၣ်ဘၣ် တမျၢ်ဒုးအိၣ်ဒ်အံၤဒ်အါထီၣ်လီၤ. ဘျီန့ၣ်ညါခဲန့ၣ်သး လဲၤဖီၣ်ထီၣ်ဝဲဒၣ်တမျၢ်တဂ့ၤ, ကဲ န နကဲတမျၢ် နကဲတမျၢ်အခိၣ်ဒိၣ်ကတၢၢ်ကွၢ်. တဲဝဲဒၣ်သးဝဲဒီးတမျၢ်ဒုးအခိၣ်ဒိၣ်ကတၢၢ်လီၤ တဲဝဲဒၣ်. ဘၣ်ဃးလၢသးဒုးတမျၢ်အခိၣ်ဒိၣ်ကတၢၢ်လီၤ ဘၣ်လီၤနဘၣ်ကး, တမျၢ်ခိၣ်နကးအီၤ, တမျၢ်ခိၣ်ဒုးနၢ်လီၤလီၤသးလံ ဒ်သိးပှၤခးအီၤတဘၣ်ဘၣ် ခးတပိၢ်ဘၣ် ကျီတဘၣ်ဘၣ် ကျီတနၢၤဘၣ်, မ့ၢ်ဘၣ်တနၢၤ ဒ်သိးဒီးကသံၣ်ကပၢ်ဂ့ၤဒီး တဲဝဲဒၣ် မ့ၢ် တမျၢ်ခိၣ် မၤတဘၣ်ဘၣ်တဲဝဲဒၣ်, ခဲဒုး ယကဃ့နတၢ်မၤစၢၤတမံၤ တဲဝဲဒၣ်. အ့ နဃ့တၢ်မၤစၢၤမနုၤလဲၣ် တမျၢ်ခိၣ်တဲအီၤ, လဲၤတမျၢ်တၢ်ဖဲလီၤ တဲဘၣ်ပှၤဒီး ဘၣ်ဃးလၢဒိၣ်ဒိၣ်ဒီးဆံးဆံးတဲအီၤ, ဘၣ်ဃးလၢတၢ်အီၣ်ဟုၣ်တၢ်အီၣ်ဘျၣ်, ဘၣ်ဃးဒီးလၢ တမျိာ်တမျၢ်ဒီး သးတလိၣ်ဘၣ်ဘၣ်မး, သးလိၣ်ဘၣ်လၢ တၢ်အိၣ်ဃူတၢ်အိၣ်ဖိးပှၤကညီလၢ တၢ်မ့ၢ်တအိၣ်တၢ်မ့ၢ်တယၢၤဘၣ်ဒီး မ့ၢ်ဘၣ်ဟ့ၣ်ဂံၢ်ဟ့ၣ်ဘါထီၣ်ဒီးကျိၣ်ဒီးစ့ဒီးဟ့ၣ်သ့, အအံၤန့ၣ် နကဲတမျၢ်ခိၣ်န့ၣ် နဟးမၤနၢၤအီၣ်ဒူဖိတဝီဖိ မ့ၢ်ဧါ. အ့ ပဝဲဒၣ်ဒုးမ့ၢ်ဝဲသုတဲဝဲ, ပှၤတၢ်ဒ်သိးက နၢ်လီၤသးဒုး နၢ်လီၤသးလီၤနီၤ. ပဝဲဒၣ်ဒုးမ့ၢ်ဝဲသုတဲ ပဟးအီၣ်ဒၣ် ပဟးဖံးအီၣ်မၤအီၣ်တမုာ်, အိၣ်ဒီးပဟးမၤနၢၤအီၣ်ပှၤညီ, ပဟးအီၣ်ဒၣ်လၢ ပှၤဂံၢ်ပှၤဘိလီၤသု ဘၣ်လီၤ ဘၣ်နၤနမၢယၤ, ဝဲကးဝဲဒၣ်ဒိၣ်ဒိၣ်တဆံးဆံးန့ၣ်, ဒိၣ်ဒိၣ်တဆံးဆံးန့ၣ်တဲအီၤ ဘၣ်ဃးဒီးလၢတၢ်သ့ၣ်တဖၣ်န့ၣ် နအီၣ်ပှၤဂံၢ်နအီၣ်ပှၤဘိဒုး အါတလၢလံ, နကဒဲတိာ်နကဒဲဘၣ်နတပျံၤလီၤနသးဘၣ်. အါ သးဝဲဒုးတၢ်ဒဲးတိာ်တၢ်ဒဲးဘးသ့ၣ်သးတသ့ၣ်ညါဘၣ်တဲ, တၢ်တထံၣ်ဘၣ်ဘၣ်. အါ ဒိၣ်ဒိၣ်တဲအီၤ တၢ်ဒဲးတိာ်တၢ်ဒဲးဘးန့ၣ် နမ့ၢ်တထံၣ်ဘၣ်ဘၣ်န့ၣ် ဆူမဲာ်ညါန့ၣ် အတယံာ်ဘၣ်နကထံၣ်ဘၣ်လီၤ. အ့ဟ့ ဖိသၣ်ခံဂၤအံၤ နဟဲသိၣ်ယၤန့ၣ် နဆိကမိၣ်နကဲန့ၢ်ယပၢ်ကွၢ်, နနီၢ်ဆံးဆံးဃီလီၤ နဘၣ်ဟဲသိၣ်ယၤဒ် ယကနၣ်ဘၣ်မုာ်ဒီးနၤ. ဒိၣ်ဒိၣ်ဒီးဆံးဆံးတဲ နကနၣ်မ့ၢ်တမုာ်ဘၣ်ခီဒုး ဒီးနအဲၣ်ဒိးဟိးထီၣ်ဒီးဟိးထီၣ်သ့, ပဝဲဒၣ်က့ၤ ဘၣ်ဖဲပဒိၣ်ထီၣ်ယၤဒုး ပဂံၢ်ပှဲၤဘိပှဲၤယဲလီၤ. ပှၤဘျီညါခဲန့ၣ် တမျၢ်ခိၣ်န့ၣ် ဟိးထီၣ်ဒုးဃီန့ၣ် ဟိးထီၣ်ဝဲဒၣ်ကျိဒုးဃီလီၤနၤ, ဟိးထီၣ်ဝဲကျိဒုးဃီဒုးဒၣ် ဒီပုၢ်ဝဲၢ်ခံဂၤန့ၣ် ပျီၢ်သးဒီးတၢ်လဲၤတဲဒုးဃီပျီၢ်သးလီၤနီၤ. ဒီးတမျၢ်ခိၣ်န့ၣ် ဟိးထီၣ်ဝဲဒၣ်ကျိန့ၣ် ခးညါဝဲဒၣ် အဒီပုၢ်ဝဲၢ်ခံဂၤနီၤ, ခးဒုးဃီဒီးခးဒုးဃီန့ၣ် ဒီပုၢ်ဝဲၢ်ခံဂၤန့ၣ် ကြီထီၣ်ဝဲဒၣ်အပုၢ်ဂၤန့ၣ် ကြီထီၣ်ဝဲဒၣ်ဒီးအလၢၢ်တဖျၢၣ်နီၤ. ဘၣ်ဃးလၢအကၠီတဂၤန့ၣ် ကြီထီၣ်ဝဲဒၣ်ဒီးအဘီတဘ့ၣ်နီၤ. ဘီတဘ့ၣ်ခီဒုးတၢ်တမ့ၢ်လၢဘီကလီလီယဘၣ်နီၤ. ဘီအိၣ်ဒီးအကၠိအိၣ်ဒီးကမီယလီၤဒီး လၢၢ်တဖျၢၣ်န့ၣ် တၢ်လၢမ့ၢ်လၢၢ်လၢလၢၢ်ကလီလီယဘၣ်နီၤ. လၢၢ်န့ၣ်က့အိၣ်ဒီးအကၠိအိၣ်ဒီးကမီယလီၤနီၤ. ဘျီညါခဲန့ၣ်တၢ် ဝဲဃၣ်ဃာ်ဝဲဒၣ်တမျၢ်လၢအတၢ်ကဲဂီၤဂီၤန့ၣ်တတိၢ်နီၤ. ပှၤကဲဂီၤဂီၤတတိၢ်လီၤတမျၢ်န့ၣ် ကိၢ်ပူၤလၢဂီၤနီၤ. ဒီးကိၢ်ပူၤဂီၤဒုးဒ်သိးတၢ်ဆဲးဘၣ်မဲာ်ချံန့ၣ် မဲာ်ချံန့ၣ်ဘၣ်ဒိနီၤ နကွၢ်တၢ်ဒုးတထံၣ်လၢၤတၢ်ဘၣ်နီၤ. တထံၣ်လၢၤတၢ်ဘၣ်ထံဃီန့ၣ် ဘၣ်ဃးလၢ ဒိၣ်ဒိၣ်န့ၣ်နီၤ ဒိၣ်ဒိၣ်န့ၣ် ဝဲလဲၤကြၢးလီၤလဲၤဆဲးလီၤဝဲဒၣ် တီတီကီၤယူၢ်ဘိဒီးကီၤယူၢ်ဘိန့ၣ် တၢ်မ့ၢ်တဆဲးသံဝဲဒံးဘၣ်နီၤ ဝဲထီၣ်လီၤယါန့ၣ်နီၤ. ကဲ တမျၢ်ခိၣ်တဘျီညါခဲဒုး တၢ်သံဒီးနၤဒုးဘၣ်ဒီး တပူၤလၢၤဘၣ်. ယတဲနၤလံ နမၤဒဲသိး နမၤဒဲဘၣ် နဟးအီၣ်ပှၤဂ့ၢ် နဟးအီၣ်ပှၤဘိ ပှၤအိၣ်လၢဒူပူၤတဝီပူၤတၢ် ပှၤအိၣ်ဃူပှၤအိၣ်ဖိး ပှၤအိၣ်ဒီးတမူအိၣ်ဒီးသကိး နဲနဟဲထံၣ်အီၤန့ၣ် နဟးအီၣ်ပှၤဂ့ၢ် နဟးအီၣ်ပှၤဘိ နဟးအီၣ်ကတု နဟးအီၣ်ကလီ ပှၤကျီပှၤပနၢ်လၢ နလုၢ်အီၣ်ဆါအီၣ်တၢ် နအီၣ်န့ၣ်တကးဘၣ် ခါန့ၣ်ပှၤဟ့ၣ်ဂံၢ်ဟ့ၣ်ဘါနၤအိၣ်တဂၤဂၤယဲၢ် တဲမ့ၢ်ကျ့တတဲဘၣ်ဒုးမၤသံနၤလီၤ. ဘျီန့ၣ်တမျၢ်ခိၣ်န့ၣ်တဲအီၤ မ့ၢ်နၤ သုခံဂၤအံၤ မ့ၢ်သုမံၤသုသၣ်ယါလဲၣ် မိၣ်သးအဲၣ်ဒိးသ့ၣ်ညါဘၣ်. မ့ၢ်သ့ၣ်ညါသုမံၤသုသၣ်ဝံၤ မၤသးကတဲဘၣ်န့ၣ်သု ပှၤကညီလၢဟ့ၣ်ဂံၢ်ဟ့ၣ်ဘါသးတဂၤန့ၣ် ဘၣ်ဃးလၢဒိၣ်ဒိၣ်တဆံးဆံးန့ၣ်တဲအီၤ တမ့ၢ်ဘၣ်, အံၤသးဝဲဒၣ်သးကဲလၢတၢ်ဝဲ ပှၤကိးသးလၢဒိၣ်ဒိၣ် သးပုၢ်တဂၤန့ၣ် အနီၢ်ဆံးတကဲးဒီး အကိးလၢဆံးဆံး, ဒိၣ်ဒိၣ်တဆံးဆံး နမ့ၢ်မိၣ်သးသ့ၣ်ညါဝဲဒၣ်ဒိၣ်ဒိၣ်ဆံးဆံး အမံၤအသၣ်န့ၣ် ခါဒုးနသ့ၣ်ညါဘၣ်လံ ကဲပှၤကညီလၢ နအဟ့ၣ်ဂံၢ်ဟ့ၣ်ဘါနၤ အမၢနအဟုၣ်တၢ်နတမျၢ်တၢ်တဂၤန့ၣ် ကဲနတဲပၠးဝဲအမံၤအသၣ်ထံၣ်အီၤ တတဲပၠးဝဲဒုး ခါဒုး နကတုၤလၢတၢ်သံလီၤ. ပှၤဘျီညါခဲန့ၣ် ဘီသူဘီပူၤန့ၣ် တဲဒၣ်ပှၤဆီလီၤထံဂီၤန့ၣ် ပှၤဒီးထီလီၤထံဂီၤန့ၣ် ဝဲနုာ်လီၤထံဂီၤအိၣ်ညီတစဲးဖိလံနီၤ. ဒ်သိး တုၤညီလၢ ဒ်သိးတုၤညီလၢ ဘုမံနီၤတဖျၢၣ်လံနီၤ နုာ်န့ၣ် ပှၤဘျီညါခဲန့ၣ် တမျၢ်ခိၣ်န့ၣ် ကၠီၣ်ထံသးဃဲ ဃဲဃဲန့ၣ် တဲဝဲဒၣ်တမ့ၢ်ဘၣ် ဒိၣ်ဒိၣ်တဆံးဆံး သးဝဲဒၣ်ဒုး ပှၤဟ့ၣ်ဂံၢ်ဟ့ၣ်ဘါသးဒုး တဝီသးပှၢ်လီၤ တဲဝဲဒၣ်. သးမ့ၢ်တမၤဘၣ်န့ၣ် တဝီသးပှၢ်န့ၣ် တဲသးလဲၤမၤဃီ သးလဲၤမၤမ့ၢ်တဘူၣ်ဘၣ်ဒၣ် တဝီသးပှၢ်န့ၣ် တဲဘၣ်လဲၤတဘူၣ် သးဝဲသး သးကဲတဝီသးပှၢ် သးကဟ့ၣ်ဂံၢ်ဟ့ၣ်ဘါနၤ ဒူဖိတဝီဖိရဲၣ်မ့ၢ်လၢတၢ်ဟးဝီတဘူၣ်နီတဂၤဘၣ် တၢ်တဲသးယါန့ၣ်လီၤဒုး သးဝဲသးဂံၢ်အိၣ်သးဘါအိၣ်ဝဲဒီး တဲဝဲဒၣ် ခါအံၤဒုး နကမၤသးဒုးနမၤသးသ့ဝဲလဲၣ်. ဘျီဒုး ဘၣ်ဃးဒီးလၢ ဒိၣ်ဒိၣ်န့ၣ်တဲဝဲဒၣ်ကဲ တမျၢ်ခိၣ်တဂၤအံၤ ဖီၣ်စၢၤထီၣ်ကွံာ် ဘျီန့ၣ်တၢ် အပုၢ်န့ၣ်ဖီၣ်စၢၤထီၣ်လီၤနီၤ. ဖီၣ်စၢၤထီၣ်လီၤဒုး ပှၤတမျၢ်ခိၣ်န့ၣ် ဟူးတဘူၣ်လီၤ မ့ၢ်ဒ်သိးဒီး ပှၤထီၣ်ဃီဒီးလၢၢ်တဖျၢၣ်န့ၣ် အဝဲန့ၣ်လၢၢ်လၢနဘၣ်နၤဒ်ဃီန့ၣ် ဒ်သိးဒီး ပှၤမၤဒၣ်လဲာ်နၤန့ၣ်လီၤနီၤ. နဟူးတန့ၢ် နဂဲၤတန့ၢ်လီၤ နစုလီၤယၤ နခီၣ်လီၤယၤ နဂံၢ်လီၤဆၣ် နဘိလီၤဆၣ်လီၤနၤ တဲဝဲ. ဘျီညါခဲန့ၣ်တၢ် ဝဲကၠီခါသံဝဲဒၣ်ဒီး တၢ်အိၣ်ပှဲၤလီၢ်လီၤဒုး ကဲ က့ၤကိးန့ၢ်ကဒီးဒူဖိတဝီဖိဒၣ် ဖုဒၣ် သးကအိၣ်ခိးတထံၣ် ဘျီန့ၣ်ဆံးဆံးန့ၣ် က့ၤကိးန့ၢ်ဝဲဒၣ် ဝါစံအပၢ်န့ၣ်နီၤ. က့ၤကိးန့ၢ်ဝဲဒၣ်ဝါစံအပၢ်လီၤဒုး က့ၤတဲမၢဝဲဒၣ်ဝါစံအပၢ်န့ၣ် က့ၤကိးန့ၢ်ဝဲဒၣ်လၢပှၤဒူဖိတဝီဖိန့ၣ် ကဲ ဘၣ်ဃးလၢတမျၢ်ခိၣ်န့ၣ် ပကမၤသံဧါ တမၤသံဘၣ်ခီန့ၣ် ဘျီန့ၣ် ဆံးဆံးန့ၣ် က့ၤတဲဘၣ်ဝဲဒၣ်ဝါစံအပၢ်လီၤဒုး ဝါစံန့ၣ်အပၢ်န့ၣ် ဟဲဝဲဒၣ်ဒီး ဒူဖိတဝီဖိန့ၣ် တပူၤဂၤညါခဲအံၤနီၤ အိၣ်ဝဲဒၣ်အညီဂၤ 10 10 ဘျဲၣ်ညါခဲနီၤ. ပှၤဘျီညါခဲန့ၣ် ဟဲတုၤလံ ဟဲတုၤလံဘျီဒုး ပှၤဘၣ်မနုၤလဲၣ် ဖိဒိၣ်ခွါဒီး နမၢလီၤယၤန့ၣ် အိ ဖါတံၢ်ဧၢ တယမၢလီၤနၤဒီး တဒံးအဘၣ်ဂၤဘၣ် ဒ်သိးဒီး တမျၢ်ခိၣ်တဂၤဒီး ခါဒီးသးဖီၣ်ချုးလံ သးဖီၣ်ချုးဝံၤလံဒီး သးကးဘၣ်တၢ်ဂ့ၢ်တၢ်ကျိၤန့ၣ် တဲဝဲခါအံၤန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤန့ၣ် တဝီသးပှၢ်မၢလီၤလီၤ တဲဝဲဒၣ်. တဝီသးပှၢ်မ့ၢ်တအီၣ်ဘၣ်တၢ်အီဘၣ်တၢ်ဘၣ်န့ၣ် တဝီသးပှၢ်န့ၣ် မ့ၢ်မၢလီၤဘျီန့ၣ် ဝဲဘၣ်လဲၤလီၤ ဒ်သိးလၢတဝီသးပှၢ်န့ၣ် ဝဲဘုၣ်တမျၢ်လီၤမး တဲဒၣ်အံၤဒုး ဘၣ်ဃးလၢတမျၢ်ခိၣ်ဝဲဒုး ပမ့ၢ်မၤဒီး ပဘၣ်မၤဃုာ်ဒီးတဝီသးပှၢ်ခဲလၢာ်လီၤ. နတၢ်ဆိကမိၣ်ဒ်လဲၣ်. တဘျီညါခဲန့ၣ်တၢ် ဝါစံအပၢ်န့ၣ်နီၤ တနၢ်ထံတၢ်တပျၢ်ဖိလီၤဒုးတၢ် သဝီသးပှၢ်အံၤဒုး ပှၤပမ့ၢ်ပာ်မူဒုးမးကသ့, မ့ၢ်တပာ်မူဘၣ်ကသ့လဲၣ်. အါ ဖိဒိၣ်ခွါအိၣ်ခိးတပျၢ်ယါန့ၣ်, တၢ်ကတဲကွၢ်ဒူဖိသဝီဖိကိးဒံကိးနီၢ်ဂၤဒဲးဒ်တဲဝဲ. ဘျီန့ၣ်ခဲန့ၣ်တၢ် အဝဲက့ၤဒိထီၣ်အမိၢ်န့ၣ် လၢသဝီသးပှၢ်ဒၢးန့ၣ်နီၤ ဘိဘိ ဘိဘိ ဘိဘိသၢထံၣ်နီၤ. ဒိထီၣ်မိၢ်သၢထံၣ်လီၤဒုးပှ့ၤဝဲတဲသဝီသးပှၢ်တမ့ၢ် လၢမုၢ်ဟါမုၢ်ခံအီၤ ဒိထီၣ်မိၢ်ဘၣ်မနုၤလီၤ တၢ်ကိၢ်တၢ်ဂီၤမနုၤလီၤ. ဘျီန့ၣ်တၢ် ပှၤလဲၤဝဲဒၣ်ဒၢးတဖျၢၣ်တဂၤ တဖျၢၣ်တဂၤ တဖျၢၣ်တဂၤနီၤ. လဲၤတုၤလီၤဒုးပှၤ ဒ်သိးဒီးဝါစံအပၢ်န့ၣ်တဲ ကဲ ဒူဖိသဝီဖိခဲအံၤန့ၣ် ဘၣ်ဃးဒီးလၢသဝီသးပှၢ် ဒီးတမျၢ်ခိၣ်န့ၣ် သုကအဲၣ်ဒိးမၤသံဧါ သုကအဲၣ်ဒိးပာ်မူခွါ ဟံၣ်ဒီး တဲမၤလီၤ ကဖီၣ်ချုးလံဧါ တမျၢ်ခိၣ်. ဝါစံပၢ်တဲအီၤကဖီၣ်ချုးလံ. အိၣ်ဒံးသဝီသးပှၢ်လီၤ ခါမ့ၢ်လၢတၢ်စံၣ်န့ၣ်ဘၣ်ဘၣ် သုမ့ၢ်အဲၣ်ဒိးလၢသံန့ၣ် ပကမၤသံလီၤ မ့ၢ်အဲၣ်ဒိးလၢမူဒီးပကပာ်မူလီၤ. အါ ဒူဖိသဝီဖိတဲပှၤကညီအၢသံယါန့ၣ်ဒုး နပာ်မူအဘျုးတအိၣ်ဘၣ် နကဘၣ်မၤသံလီၤတဲဝဲ. ဘျီခဲန့ၣ်တၢ် အဝဲစံးဝဲဒၣ် ဝါစံအပၢ်န့ၣ်နီၤ ဒူဖိသဝီဖိန့ၣ် ကဖီၣ်ချုးဖဲလဲၣ်လိၣ်လဲၣ်. ဘျီညါခဲန့ၣ် ဝါစံအပၢ်န့ၣ် တဲဝဲဒၣ် ဘၣ်ဃးလၢတမျၢ်ခိၣ်န့ၣ် ခါန့ၣ် ပှၤစၢဃာ်ဝဲဒၣ်လၢ သဝီကံၢ်ကီၢ်သးပူၤန့ၣ်လီၤ တဲဝဲ ဖဲစလါတဖျၢၣ်န့ၣ် ဖဲသီဘှံးလီၢ်န့ၣ် လဲၤကွၢ်အိၣ်ဖဲန့ၣ်လီၤ. အိၣ်ဝဲဒၣ်ဒီးဖိဒိၣ်ခွါတဂၤ ခါန့ၣ်အပုၢ်တဂၤန့ၣ် ဟဲက့ၤလၢအံၤမး တဲဝဲဒၣ်. ပှၤပှၤဒူဖိပှၤသဝီဖိန့ၣ် လဲၤပှၤကိးဒူၣ်ဒဲးန့ၣ်ဒီး ကိးဂၤဒဲးန့ၣ် တမျၢ်ဒုးမိၣ်သးထံၣ်ဘၣ်အမဲာ်နါတဘျီ တဲဝဲ. ဘျီညါခဲန့ၣ် ပှၤဒူဖိသဝီဖိန့ၣ် လဲၤဝဲကိးဂၤဒဲးပြးန့ၣ်နီၤ လဲၤဝဲကိးဂၤဒဲးပြးဘျီဒီး ပှၤဒ်သိးဒီးသဝီသးပှၢ်န့ၣ်နီၤ အ့ဟ့ၣ်ဒီး ပှၤဒူဖိသဝီဖိကျါ မ့ၢ်တၢ်လဲၤလီၤဖဲလဲၣ်နၤ. ဘျီခဲန့ၣ် သဝီသးပှၢ်န့ၣ် ဟးက့ၤဒီးဝဲန့ၣ်နီၤ ဟးဃုဖိသၣ်ခံဂၤန့ၣ်ဘၣ်လီၤဝဲ ဟးက့ၤဝဲန့ၣ်နီၤ. တုၤမ့ၢ်လၢတၢ်ဟးက့ၤလီၤဒီး သဝီသးပှၢ်န့ၣ်ဟးက့ၤလီၤဒီး သဝီသးပှၢ်န့ၣ်ဟဲက့ၤတဲဝဲ သုဖီၣ်လၢသုမျၢ်ခိၣ်ဘၣ်လဲၣ်, ပျၢ်ကွံာ် ပျၢ်ကွံာ်. အါ ဘၣ်ဃးဒီးလၢ ဒိၣ်ဒိၣ်န့ၣ်တဲ သဝီသးပှၢ်နကမၢလၢ ယပျၢ်ကွံာ်ဒီး ယပျၢ်နၤသ့လီၤခဲအံၤ. ကဲ ဒူဖိသဝီဖိ နဖီၣ်ထီၣ်သးပှၢ်ဒံး ဖီၣ်ကၢထီၣ်. ပှၤသဘိဒူဖိသဝီဖိန့ၣ် ကလၢသးပှၢ်စုဒဲးဝဲ သုဖီၣ်သဝီသးပှၢ်သုမၤယါလဲၣ်. သဝီသးပှၢ်မ့ၢ်တအိၣ်ဘၣ်ဒုး သုကအီၣ်သုကအီယါလဲၣ်. ဘျီညါခဲန့ၣ် သဝီသးပှၢ်တဲဝဲဒၣ်ဒူဖိသဝီဖိန့ၣ် ကဲ ဒူဖိသဝီဖိ ဖီၣ်မ့ၢ်ဃ့ကၢမ့ၢ်ကျၢၤ, ဘၣ်ဃးလၢဒိၣ်ဒိၣ်န့ၣ် တၢ်ကလုၢ်လီၤယါန့ၣ်နီၤ ဖီၣ်မ့ၢ်ဃ့ကၢမ့ၢ်ကျၢၤလီၤဒုးတၢ် ကဖီၣ်ထီၣ်လၢဃ့ဃ့ကၢဃာ်ဝဲဒၣ်တပူၤဃီနီၤ. ကၢဃာ်ဝဲဒၣ်ဒီးတပူၤဃီန့ၣ် ကဲ သဝီသးပှၢ်ဒီးတမျၢ်ခိၣ်ခံဂၤအံၤ, ခဲအံၤသဝီသးပှၢ်န့ၣ် ဟ့ၣ်ကူၣ်ဟ့ၣ်ကၢ် တမျၢ်ခိၣ်, အဝဲအီၣ်ဘၣ်ဝဲဒၣ်တမျၢ်ခိၣ်, တမျၢ်ခိၣ်မ့ၢ်လဲၤ တမျၢ်အီၣ်တၢ်န့ၣ် အဝဲအီၣ်ဃုာ်အီၣ်ဃုာ် မ့ၢ်န့ၢ်ဝဲဒၣ် စ့န့ၣ်တပီၢ်, သဝီသးပှၢ်န့ၣ် အီၣ်ဘၣ်ဝဲဒၣ် 50, တမျၢ်ခိၣ်အီၣ်ဘၣ်ဝဲဒၣ် 50, မ့ၢ်အီၣ်ဘၣ်တမၢန့ၣ် အီၣ်ဘၣ်တဂၤယဲၢ်ပီၢ်, မ့ၢ်ဧါ သဝီသးပှၢ် နတဲဝဲဒၣ်ဒ် အါ တမ့ၢ်ဘၣ်, တဲဝဲဒၣ်တမ့ၢ်ဘၣ်, မတဂၤလဲၣ်တဲနၤ, မတဂၤလဲၣ်တဲယၤဒီး တနာ်မ့ၢ်က့ၤဒီး ပှၤတတဲယၤနီတဂၤဘၣ်မး, တဲဝဲယကစၢ်တယာ်ကစၢ်ဆ့လီၤတဲ, အါ သဝီသးပှၢ်တဲ နဆ့ဒၣ်ယၤန့ၣ်ဒုးတဘၣ်ဘၣ်, ဝံသးစူၤလီၤပျၢ်က့ၤဖိဒိၣ်, တမျၢ်ခိၣ်န့ၣ်တဲအီၤ သဝီသးပှၢ် လၢနတၢ်အီၣ်တၢ်အီမ့ၢ်လီၤတူာ်န့ၣ် နမၢယလဲၤတမျၢ်တၢ်, နကျိၣ်နစ့မ့ၢ်လီၤစှၤန့ၣ် နမၢယလဲၤတမျၢ်တၢ်, ယလဲၤတမျၢ်တၢ်တကးဘၣ်အမဲာ်ညါန့ၣ် နမၢယလဲၤဟုၣ်ပှၤကျီၢ် လဲၤဟုၣ်ပှၤပနၢ်, လဲၤဟုၣ်ပှၤကျီၢ် လဲၤဟုၣ်ပှၤပနၢ် နမၢယလဲၤဆါဒီးယလဲၤဆါ, မ့ၢ်န့ၢ်ဖုတဂၤ မ့ၢ်န့ၢ်ဖဲခံမၢသၢမၢန့ၣ် နဟ့ၣ်ယၤတမၢယဲၢ်ပီၢ် နအီၣ်တမၢယဲၢ်ပီၢ် မ့ၢ်တမ့ၢ်ဘၣ်လဲၣ် သဝီသးပှၢ်, နၤအံၤ အနီၢ်နီၢ်န့ၣ် လိၣ်လၢနၤတၢ်တဂ့ၤဘၣ်န့ၣ် တဲပှၤဒီးပတမၤဘၣ်, တၢ်တဂ့ၤဘၣ်အဂ့ၤ တမျၢ်ဧၢ မၤလၢတၢ်ကန့ၣ်တဂ့ၤ, မၤတၢ်ကန့ၣ်တဂ့ၤတၢ်, နကလဲၤမူဝၤကျီၢ်တဒု မူဝၤထီတဒု မူဝၤကသ့ၣ်တဒု မူဝၤကဆီတဒု, တၢ်ပှၤကစၢ်လီၢ်ကီဝဲလိၤလိၤ ပှၤပှ့ၤကန့ၢ်, နကသိၣ်ပှၤသီပှၤကန့ၣ်ဒီး တမ့ၢ်ဒီး နကသိၣ်ပှၤသီပှၤလၢ ဟဲ အိၣ်ပှဲၤဒုလဲၣ် အိၣ်ခံဒုအမူ အိၣ်သၢဒုအမူ, အိၣ်မူလၢအီၣ်အိၣ်နီတဒုလၢၤဘၣ်န့ၣ်, ပ ပအီၣ်မ့ၢ်အိၣ်ဒံးကဲလံ နတဲဝဲယါန့ၣ်ဃီဒီး ပှၢ်ဘျီညါသဝီသးပှၢ်ဒီး မဲာ်ထံပူၤကလီၤလီၤနၤ, တုၤမ့ၢ်လၢတမျၢ်ခိၣ်တဲယါန့ၣ်လီၤဒီး, ကဲ, ဒူဖိတဝီဖိ, ဒိၣ်ဒိၣ်န့ၣ်တဲ ဘၣ်ဃးဒီးလၢတမျၢ်ခိၣ်ဒီး သဝီသးပှၢ်အံၤ, နသုကပျၢ်ဝဲဧါ, နသုကမၤသံဧါ, ခါဒုး ယဟ့ၣ်လီၤလၢသုမူဒါလၢသုစုပူၤလီၤ. သုအဲၣ်ဒိးမၤသံဒီးမၤသံသ့လီၤ. သုမ့ၢ်အဲၣ်ဒိးပာ်မူဒီးပျၢ်ကွံာ်, တနာ်မ့ၢ်က့ၤဒီး ယဖီၣ်န့ၢ်သုဒီးချုးလံ. သုမ့ၢ်အဲၣ်ဒိးမၤသံအီၤဒီးသုမၤသံသ့လီၤ. နသုပာ်နာ်က့ၤဒီးကရဲၣ်ဘၣ်ဒီးတမ့ၢ်လၢ အဂ့ၤထီၣ်တသ့ဘၣ်. မ့ၢ်မၤဝဲဒီးကလီၤစှၤဖးဒိၣ်ညါ. ပှၢ်ဒူဖိတဝီဖိတဲအံၤဟ့ၣ်, ဘၣ်ဃးလၢသဝီသးပှၢ်န့ၣ် အအၢသံတဘၢဘၣ်ဃီဒီး, မၤသံဝဲသၣ် မၤသံဝဲသၣ်, တနီၤနီၤ, ပှၢ်လဲၤဃီဒီးအီၤဒီးဃဲၤဒီးကျါ, တနီၤနီၤသ့ၣ်လဲၤတၢ်တပာ်နီတမံၤဒီးပာ်စုလီၤလဲၤထိလီၤနီၤ. ဘျီန့ၣ်တၢ် ဒိၣ်ဒိၣ်တၢ်ကလုၢ်လီၤကဲ, ဘျီညါကဲန့ၣ် သုမ့ၢ်မၤသံန့ၣ်မၤသံသ့လံ. ပှၢ်ဒူဖိတဝီဖိဝါဃီဒီးနီၣ်လဲၤနီၣ်ထီၣ်တစုတခီန့ၣ်, တီတီတီဝဲဒၣ်န့ၣ်တၢ်သံဝဲဒၣ်န့ၣ် ပှၢ်တခါဒီးသဝီသးပှၢ်ဒီးတမျၢ်ခိၣ်န့ၣ်လီၤ. တုၤမ့ၢ်လၢတမျၢ်ခိၣ်ဒီးသဝီသးပှၢ်သံလီၤဒီး, ကဲ, ဒူဖိတဝီဖိ, သုမၤသံဒ်ဝံၤလံ, ခါဒုးအိၣ်ဒီးသုကဘၣ်လဲၤခူၣ်လီၤမၤဘၢက့ၤလီၤ. သးဝဲဒၣ်ဒီးသးတခူၣ်လီၤမၤဘၢန့ၢ်သုဘၣ်, သးဖီၣ်န့ၢ်သုယါန့ၣ်လီၤ. ခါဒုးပသ့ၣ်ညါဘၣ်တၢ်အစဲလံ, တဲဝဲဒၣ်. ဘၣ်ဃးဒီးလၢ ဒူဖိတဝီဖိလၢဃၣ်ဃၢၤဒီး တလိၣ်တမှဲၤနီတကၠိၢ်ဘၣ်. လိၣ်တၢ်ဝဲဒၣ်သဝီသးပှၢ်ဒီး တမျၢ်ခိၣ်လီၤ. သဝီနီၢ်နီၢ်ဒီးလိၣ်ဒိၣ်ဝဲဒၣ်လၢသဝီသးပှၢ်လီၤ, တဲဝဲဒၣ်. သဝီသးပှၢ်ဟ့ၣ်ကူၣ်ဟ့ၣ်စၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ်တမျၢ်ဘျီဒီး ဒ်ယံၤဒီးတမျၢ်န့ၣ် ဒ်အါထီၣ်ဝဲဒၣ်န့ၣ်, တဲဝဲဒၣ်. အခါဒုးဘၣ်ဃးဒီးလၢသဝီသးပှၢ်ဒီးတမျၢ်ခိၣ်ဒုးသံလံ. တမျၢ်ခိၣ်န့ၣ် အပျဲၢ်အိၣ်က့ၤပှဲၤဂၤပှဲၤဂၤလဲၣ် လဲၤကိးန့ၢ်ဒံး. ပှၢ်ဒူဖိတဝီဖိတဲလဲၤကိးဘူၣ်ဝဲလဲၣ်နၤ, ဒိၣ်ဒိၣ်နမၤတၢ်ဒုး, လဲၤကိးတဘူၣ်ဘၣ် ဝံသးစူၤလီၤ. ကဲ, ဖါတံၢ်ဝါစံအပၢ်, လဲၤကိးယၤဒံး. ပှၢ်ဖိဒိၣ် ယလဲၤကိးတဘှံးဘၣ် တဲဝဲဒၣ်. ဘၣ်ဃးလၢတမျၢ်ခိၣ်အပျဲၢ်တၢ်န့ၣ်, အိၣ်ထီၣ်အအ့န့အသူၣ်ဂဲၤဖးခူလီၤ တဲဝဲ. သုလဲၤမ့ၢ်ဘူၣ်အီၤဒုး, ကဲ, လဲၤဟ့ၣ်ဒုးတဲနဲၣ်ယၤအတၢ်လီၢ်တၢ်ကျဲတထံၣ်, ဒိၣ်ဒိၣ်န့ၣ်တဲအီၤ. ဘျီညါခဲန့ၣ် ဒ်သိးဒီး ဝါစံအပၢ်န့ၣ်တဲအီၤ, အတၢ်လီၢ်တၢ်ကျဲဒုးအိၣ်လၢကစၢၢ်ခီၣ်ထံးန့ၣ် တံၤတဲ, ဘၣ်ဃးတၢ်လီၢ်တၢ်ကျဲဒုး, တ့ထီၣ်တၢ်လီၢ်တၢ်ကျဲဒီးအလီၢ်အဟံၣ်အဃီ, အိၣ်မိၢ်မိၢ်နီၢ်နီၢ်အိၣ်ခဲလၢာ်လီၤ တဲတၢ်သိၣ်တၢ်သီတၢ်အီၣ်တၢ်အီအိၣ်ကိးမံၤလီၤ. ဘျီန့ၣ်တၢ် ဝါစံအပၢ်န့ၣ် ကဲဖိဒိၣ်ခွါ, နလဲၤမ့ၢ်ဘူၣ်ဒီးယကလဲၤဆှၢနၤ, နလဲၤမ့ၢ်တဘူၣ်ဘၣ်ဒီး ယၤဒ်ယလဲၤတဘူၣ်ဘၣ်, ယလဲၤနာ်က့ယလဲၤလၢလီၢ်ခံလီၤ တဲဝဲ. လီၢ်ခံအမဲာ်ညါတလိၣ်ဘၣ် တဲဝဲဒၣ်, ပျၢ်သးခံမ့ၢ်ဘူး. ဘျီညါခဲန့ၣ် ပျၢ်ထီၣ်လီၢ်ခံဒီး ဒူဖိတဝီဖိန့ၣ် လဲၤဒီဒူၣ်ယဲၢ်, လဲၤနာ်က့တၢ်မၤတလဲၤပျၢ်ဝဲခံဒီး ကၠီကၠိဝဲဒၣ်တကဲးနီၤ. ဘျီညါခဲန့ၣ် ဒ်သိးဒီး ဝါစံအပၢ်န့ၣ် လဲၤဝဲဒၣ်ဘူးလီၤ. ကိးသၢဂၤန့ၣ် လဲၤဝဲဒၣ်ဒီးဒိၣ်ဒိၣ်တဆံးဆံးဒီး ဝါစံအပၢ်န့ၣ်နီၤ. လဲၤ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 ဝဲဒၣ် ဘူးထီၣ်လံနီၤ. နဲၣ်ဃီဒီးဖိဒိၣ်ခွါဧၢ, အအိၣ်သးတလိၣ်န့ၣ်လီၤ. အအိၣ်သးတလိၣ်န့ၣ် ဖဲလံာ်ခီၣ်ထံးတၢ်လိၣ်န့ၣ် တၢ်ခုၣ်မးတံၤတဲ. သးကလဲၤဒံး အိၣ်ခိးပာ်စၢၤသးဖဲအံၤ. ဘျီညါခဲန့ၣ်တၢ် ဒိၣ်ဒိၣ်တဆံးဆံးန့ၣ် လဲၤဃီဝဲဒၣ်န့ၣ်နီၤ. ဒိၣ်ဒိၣ်တဆံးဆံးန့ၣ် လဲၤဃီဘျီဒီး ဘၣ်ဃးဒီးလၢ ပှၤဒူဖိဝၤတဝီဖိတကျါန့ၣ်နီၤ, ဝဲလဲၤဃီလၢဝါစံအပၢ်အိၣ်န့ၣ်နီၤ. လဲၤဃီလၢဝါစံအပၢ်အိၣ်လီၤဒီး တဲလိာ်သးဖါတံၢ်, ပှၤခံဂၤန့ၣ် အလဲၤဘူး, သ့ၣ်ညါ လဲၤဘူးတဘူး လဲၤလဲၤမးလီၤမၢ်ပ့ၤ ပှၤဒူဖိတဝီဖိခံဂၤသၢဂၤန့ၣ်တၢ်, ပှၤကညီလၢသးအုးဒီးသးအုးက့ၤ, ပှၤကညီလၢပျံၤန့ၢ်ဝဲအဂီၢ်ဒီးပျံၤန့ၢ်က့ၤ, ပှၤကညီလၢတနီၤနီၤဟါ, ဖိဒိၣ်ခွါခံဂၤန့ၣ် လိၣ်ကိၢ်န့ၢ်အဂီၢ်ဝဲလဲၣ်, လၢတမျၢ်ခိၣ်မးဖီၣ်ဝဲဘူၣ်ဒီးအပျဲၢ်လၢဒီး ธรรมดา လဲၣ်, ธรรมดา အံၣ်စဖရ့လီၤ လိၣ်နီတမံၤဝဲလဲၣ်. ပှၤတဘျီညါခဲန့ၣ် ပှၤဒိၣ်ဒိၣ်ဒီးဆံးဆံးဝဲလဲၤဃီလၢ တမျၢ်ခိၣ်အပျဲၢ်အိၣ်န့ၣ်နီၤ. ကဲ, တဲဝဲဒၣ်တမ့ၢ်ဘၣ် တမျၢ်နၤ, ခဲအံၤဒ်ယတသ့ၣ်ညါသုမံၤသုသၣ်ဘၣ်ဒီး ယကိးသုလၢတမျၢ်လီၤ, သုကဲတမျၢ်ဒီး, ခဲအံၤနသုသရၣ်လဲၤလဲၣ်ကဝဲ. ပသရၣ်ဒုးလဲၤလီၤလၢ ဒူပူၤတဝီပူၤတဲဝဲဒၣ် လဲၤလီၤလၢ ပှၤသးပှၢ်အိၣ်မး, လဲၤလီၤလၢ ပှၤသးပှၢ်အိၣ်ဒီး မ့ၢ်ပှၤသးပှၢ်န့ၣ်ကတဲအီၤယလဲၣ်ဒီး တသ့ၣ်ညါဘၣ်မးတဲဝဲ. ပှၤသးပှၢ်ကဟ့ၣ်ကူၣ်ဟ့ၣ်စၢ်အီၤ ဟ့ၣ်ဂံၢ်ဟ့ၣ်ဘါဒီးမံၤမံၤဧါ, က ဘၣ်လဲၤတမျၢ်တၢ်ကၠိၣ်ကၠိၣ်ဧါ တညါဘၣ်တဲဝဲ ဘၣ်လဲၤအီၣ်ဟုၣ်တၢ်ကၠိၣ်ကၠိၣ်ဧါ ဘျီန့ၣ် ဒိၣ်ဒိၣ်န့ၣ်တဲအီၤ တမ့ၢ်ဘၣ် တမျၢ်, နဟးတမျၢ်ဝဲဒၣ်အံၤ နဟဲကဲဝဲဒၣ်တမျၢ်ခိၣ်အပျဲၢ်န့ၣ် ပှဲၤနံၣ်ပှဲၤလါလံလဲၣ်. ဘၣ်ဂၤတဲဝဲပှၤန့ၣ်ညါလၢခံနံၣ်သၢနံၣ်လံ. ဘၣ်ဂၤတဲဝဲ စးထီၣ်မ့ၢ်လၢတမျၢ်ခိၣ်တဂၤအံၤ ဟးအီၣ်ဟုၣ်ဒၣ်န့ၣ် သးဝဲသးပျးခံမးမးလီၤဒီး ဘၣ်ဂၤတဲဝဲ သးဝဲဒၣ်သးဟဲကဲန့ၢ်တနံၣ်, ဘၣ်ဂၤန့ၢ်တလါ သုဟဲကဲဒၣ်တမျၢ်ပျဲၢ်အံၤ ဒိၣ်ဒိၣ်န့ၣ်တဲအီၤ, နသုဟးမၤတၢ်ကါအံၤန့ၣ် တမ့ၢ်လၢတၢ်ဂ့ၤတၢ်ဝါဘၣ်. ဒဲတူၢ်ဒဲးဘၣ်ဒုးရၤမး, နာ်က့န့ၣ် တမျၢ်ခိၣ်မ့ၢ်ကွဲသုန့ၣ် သုတဘၣ်မၤလၢၤတဂ့ၤ. နသုနၢ်ပၢၢ်ဧါ. ဘၣ်ဂၤဒီးအံၤန့ၣ်ယဲနီၤ ပှၤအိၣ်လၢတဆံဆံဘျဲၣ်ယဲတၢ် ပဝဲဒၣ်ပမၤဘၣ်လံလံပမၤလီၤ တဲဝဲ, ပကမၤတုၤလၢပသံလီၤ ပတဂ့ၤထီၣ်ဘၣ်. တနီၤနီၤဒ်ဘၣ်ဂၤတဲပၢ် တၢ်ယအိၣ်လၢဒူပူၤတဝီပူၤသ့ၣ်, တၢ်ယတၢ်တအိၣ်နီတမံၤလၢၤဒီး တမျၢ်လဲၤမၤယတၢ်ဘျီ, ယဆိကမိၣ်လၢယကဟဲကဲက့ၤတမျၢ်ကန့ၣ်လီၤဒီး ဘၣ်ဂၤဒ်ဝဲကတိၤထီၣ်တၢ်ကန့ၣ်နီၤ, ဘၣ်ဂၤဒ်တဲဝဲ ပဝဲဒၣ်ပသရၣ်မုၣ်ဒီး အပျဲၢ်ဒုးမၤလီၤ သရၣ်မ့ၢ်အ့န့ဒီး အပျဲၢ်ဒုးအ့န့လီၤ. သရၣ်မ့ၢ်မုာ်ဒီး အပျဲၢ်မုာ်လီၤ. ဒိၣ်ဒိၣ်န့ၣ်တဲအီၤ, ပှၤကညီလၢအဘူၣ်တၢ် တီၢ်သးလၢအတဂ့ၤထီၣ်ဘၣ်အကျါန့ၣ် ကမၤဝဲတစိၤလၢအသးကျါန့ၣ်, ဟဲဃီၤလံ တမျၢ်တဲအီၤမတဂၤလဲၣ်နၤ နီၢ်ဆံးဆံးခီဖိကိးတၢ်ကါအံၤ, ဒ်သိးဒီးအဘူၣ်တၢ်ဃီလဲၣ်. ဒိၣ်ဒိၣ်တဲအီၤ တမ့ၢ်လၢဘူၣ်တၢ်ဒီး တမ့ၢ်လၢဘူၣ်တၢ်က့ဘၣ်နီၤ, တၢ်မ့ၢ်သးဒီး ဟဲတဲဘၣ်သ့ၣ်ညါသု, နသုတရၢၢ်ဒီးတမ့ၢ်လၢ ဘၣ်နီၤနီၤဒုးကဂ့ၤထီၣ်ကသ့မး, တဲဘၣ်နီၤနီၤဒုးတဂ့ၤထီၣ်ဘၣ်, တၢ်သ့ၣ်ညါမး ဘျီညါခဲန့ၣ် တၢ်ဒိၣ်ဒိၣ်တဲပှၤကညီလၢအဂ့ၤထီၣ်န့ၣ် ဆ့ၣ်နီၤ, ပှၤဒ်သိးဒီးပှၤကညီလၢအဂ့ၤတၢ်န့ၣ် ဝဲဆ့ၣ်နီၤလီၤနီၤ, ကဲပှၤကညီလၢအအၢထီၣ်န့ၣ် တဆ့ၣ်နီၤနီတဂၤတဂ့ၤ ဆၢထၢၣ်သ့, ပှၤကညီလၢအဂ့ၤထီၣ်န့ၣ် တီၢ်ထီၣ်သးလၢကမၤတၢ်ဂ့ၤန့ၣ် ဆ့ၣ်နီၤ, ပှၤကညီလၢတီၢ်ထီၣ်သး တမၤတၢ်ဂ့ၤဘၣ်န့ၣ် ဆၢထၢၣ် ပှၤဘၣ်ဃးလၢ ပှၤမၤတၢ်ကတီၢ်သးလၢကအိၣ်ဂ့ၤလီၤသးကျါန့ၣ် ဆ့ၣ်နီၤဝဲပြးလၢနီၤ, တဲဝဲဒၣ်ပှၤကညီဂၤတဆံအကျါန့ၣ် ဆၢထၢၣ်န့ၣ်ယဲၢ်ဂၤ, ဆ့ၣ်နီၤန့ၣ်ယဲၢ်ဂၤယဲၢ်နီၤ, ကဲ ပှၤကညီလၢအဆၢထၢၣ်ကျါန့ၣ် ကမၤတၢ်အၢတဲတဲလၢ်လၢ ကစၢ်သးဝဲန့ၣ် တဲတဲမၤဒူဒူ တဲဝဲ ကဲ ပုၢ်သဒါ ဖီၣ်တထံၣ်အီၤ, ပုၢ်သဒါတဲအီၤ ဖီၣ်ဘူၣ်အီၤန့ၣ် ပှၤကညီယဲၢ်ဂၤဝဲပတဲဂၤဒီး, မ့ၢ်တဲနၤဖီၣ်န့ၣ်ဖီၣ်, လၢခဲန့ၣ်တၢ် အပုၢ်သဒါန့ၣ် ထိၣ်ဒၣ်ဝဲဒၣ်လၢ အထၢၣ်ဝဲနီၤ, ထိၣ်ဒၣ်ဝဲဒၣ်လၢန့ၣ်တၢ် ဒိးဝဲတီတီဝဲဒၣ်အဂီၤဂီၤအဆဲးကျိဝဲဒၣ်ဒ်သိးတၢ်မံလိာ်န့ၣ်နီၤ သ့ၣ်အီၤန့ၣ် ဒိးဝဲဒၣ်လိၤလိၤဝဲဒၣ်အမဲာ်ချံနီၤဒီး ပှၤဂၤယဲၢ်ဂၤန့ၣ် ကိးညီကျိကျါကျိကျါဒီး ပှၤဒ်သိးဒီး ဘၣ်ဃီတၢ်ခါန့ၣ် ဒ်သိးဒီးဒၣ်လဲာ်န့ၣ်နီၤ, ပှၤ ဒ်သိးဂံၢ်တအိၣ်ဘိတအိၣ်ဘၣ် ဂံၢ်လီၤစၢ်ဘိလီၤစၢ်လၢပျီၢ်နီၤ ဘၣ်တၢ်ခါန့ၣ် ဘျီန့ၣ်တၢ် ဆံးဆံးန့ၣ် လဲၤဖီၣ်စၢၤထီၣ်ဝဲဒၣ်တဂၤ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 ဘျီဒီး ဖီၣ်စၢၤထီၣ်ဝဲဒၣ်ဝံၤလၢာ်လံ, ယဲၢ်ဂၤန့ၣ်နီၤ, ဖီၣ်စၢၤထီၣ်ဝံၤလၢာ်လံလီၤဒီး ကဲ ဟဲက့ၤမူၤအီၤလၢထံၣ်ပုၢ်ဒါ ဘျီညါခဲန့ၣ်တၢ် ဆံးဆံးန့ၣ်က့ၤကၠီလၢအကၠီန့ၣ်, ကဲ ပှၤသၢဂၤန့ၣ် အအိၣ်ဂ့ၤလိာ်သးမ့ၢ်ဧါ, ဂၤယဲၢ်ဂၤန့ၣ် တဲအိၣ်ဂ့ၤလိာ်သး, ယဝဲဒၣ်န့ၣ် တၢ်မၤသး ယအီၣ်တအိၣ်ဘၣ်ဃးလီၤ ယဟဲမၤက့ၤတမျၢ်အတၢ်လီၤ. မ့ၢ်ကန့ၣ်န့ၣ် တဘၣ်တၢ်နီတမံၤဘၣ် ကဲပက့ၤ ဘျီညါခဲန့ၣ်တၢ် အဝဲက့ၤမူဝဲဒၣ် တမျၢ်ယဲၢ်ဂၤန့ၣ်နီၤ, က့ၤမူဝဲဒၣ်တမျၢ်ယဲၢ်ဂၤဘျီဒီး ဝဲက့ၤတုၤဝဲလၢ ဝၤစံအပၢ်အိၣ်ခိးလီၢ်န့ၣ်နီၤ, ကဲ ဝၤစံအပၢ်တဲဝဲ အခါအံၤပှၤယဲၢ်ဂၤအံၤ က့ၤမူ ပှၢ်ဘျီညါခဲန့ၣ် ဒူဖိသဝီဖိသူၣ်ခုသးခုထီၣ်လံ, အ့ ဒိၣ်ကတဲအိၣ်ယဲၢ်ဂၤဒ်ဒီး ကၢတၢ်ဒီး အိၣ်ထီၣ်ယဲၢ်ဂၤန့ၣ် တကၢခဲလၢာ် ဒိၣ်ဒိၣ်, တၢ်ယဲၢ်ဂၤန့ၣ် တလိၣ်ကၢဘၣ် တဲဝဲဒၣ်တၢ်မ့ၢ်သးသးဝဲဒၣ်န့ၣ် သးအီၣ်တအိၣ်သးအီၣ်တအိၣ်ဘၣ်ဃးမးလီၤ, သးဟဲကဲဝဲဒၣ်တမျၢ်ပျဲၢ်အံၤ တမ့ၢ်လၢသးမိၣ်သးမါဘၣ် တဲဝဲဒၣ် ခီဒုးမ့ၢ်ဒုးမ့ၢ် သးဆိကမိၣ်သးကနၣ်န့ၣ် တၢ်တနီၤနီၤဒုးဒ်သိးဒီး အတၢ်တအိၣ်နီတမံၤလၢၤဘၣ် အိၣ်လၢဒၢးပူၤ အိၣ်လၢလီၢ်ပူၤဘျီဒီး အဖိမါဒီးတအီၣ်ဘၣ်အီဘၣ်ဘၣ်, ဝဲဘၣ်မ့ၢ်ဖၠၣ်တမျၢ်ခံဒီး တမျၢ်မ့ၢ်ဟ့ၣ်အပူၤဆံပူၤဘၣ်ဒီးတၢ် အဝဲကဟ့ၣ်အီၣ်ဝဲဒၣ်အဖိမါ အကစၢ်ဒီးအီၣ်ဆၢဝဲဒၣ်တမျၢ်န့ၣ် တဲဝဲ အအံၤယဲၢ်ဂၤဒုးတမၤဘၣ် မ့မ့ၢ်လၢတၢ်ယဲၢ်ဂၤဒုး ကမၤတကၠိလၢအသးလီၤ တဲဝဲဒၣ်သးကၢ်န့ၣ် နမ့ၢ်တနာ်ဘၣ်ခီဒီး ဖါတံၢ်ဝါဆှံပၢ်ဧၢ, တဲနမ့ၢ်တနာ်ယၤခီဒီး နကးပၠးမး, တၢ်ကးန့ၣ်မး အီၣ်လံာ်သးအီၣ်လီသးခီ တသ့ၣ်ညါဘၣ်. ဘျီညါခဲန့ၣ် ဝါဆှံပၢ်န့ၣ် မုာ်သးဘျီဒီးကးဝဲဒၣ်တမျၢ်ယဲၢ်ဂၤန့ၣ်နီၤ, အသးတမုာ်အီၤလီၤ ဝဲကးပၠးဝဲဒၣ်န့ၣ်, ကးကးကးဝဲဒၣ်ဒီး တမျၢ်ယဲၢ်ဂၤန့ၣ် ပဝဲဒၣ် ဒုးပသရၣ်အိၣ်ဒံး တဲဝဲဒၣ်သးဖီၣ်, နသုဖီၣ်သးန့ၢ်နာ်က့န့ၣ် တလိၣ်ဘၣ်သူၣ်ခုသးခုဘၣ် တဲဝဲဒၣ်သးသရၣ်အိၣ်ဒံး, သးသရၣ်မ့ၢ်ဟဲက့ၤန့ၣ် နသုရၢၣ်နသုဖီၣ်ယၤန့ၢ်နာ်က့န့ၣ်, နသုရၢၣ်နသုဘၣ်ပျၢ်ယၤကိးဂၤဒဲးလဲၣ် တဲဝဲဒၣ်. ဝါဆှံပၢ်တဲအီၤမ့ၢ်, မ့ၢ်ဘၣ်ဃးလၢနသ့ၣ်ခိၣ်ဒီး, မ့ၢ်ဟဲက့ၤတုၤတဂၤဘၣ်ပျၢ်နၤတခီ, ကဲ မ့ၢ်ယၤန့ၣ်က့ၤလၢညါတကုာ်ဒီးတဲဝဲ. ဘျီညါခဲန့ၣ် ပှၤက့ၤမူဝဲလၢ သဝီသးပှၢ်အကၠိၣ်ဂီၤထံးဒီး တမျၢ်ခိၣ်အကၠိၣ်ဂီၤထံးန့ၣ်, ပှၤက့ၤမူအံၤ နသရၣ်အံၤ ဆ့ၣ်နီၤခိးနၤလံ အတဲအီၤ. ဘျီန့ၣ်ဝဲလဲၤကွၢ်လီၤဝဲဒၣ်အသရၣ်ဘျီဒီး အသရၣ်သံလံဒီး, တုၤမ့ၢ်လၢအသရၣ်သံလီၤဒီး ဘၣ်ဃးလၢ အပျဲၢ်ယဲၢ်ဂၤန့ၣ် မဲာ်ထံပျၢ်လီၤနီၤ, ယသရၣ်ဒီးလၢဟဲတိဖျဲးယၤဒ်တညီလၢၤဘၣ်, တဲဝဲ. ဘျီညါခဲန့ၣ် အဝဲတဲဝဲဒၣ်တမ့ၢ်ဘၣ်, သးသရၣ်ဒုးသံလံ, သးကအိၣ်ဂ့ၤဒီးက့ၤသးသး, တသ့လၢၤဘၣ်, ပှၤတဲအီၤ. တၢ်တုၤလၢချံခိၣ်တလၢာ်လီၤဒီး နကၢၢ်ကဒါက့ၤတန့ၢ်ထီၣ်ထီၣ်ဘၣ်. တၢ်လၢပျၢ်ဒီးမ့ၢ်လဲၤဘျီဒီး နဖီၣ်ခ့တချုးလၢၤဘၣ်, ပသ့ၣ်ညါလံ. အခါဒီးတုၤမ့ၢ်လၢနထံၣ်တၢ်နာ် နထံၣ်တၢ်ဖီၣ် ကၢ်ဘျီဒီး နကအိၣ်ဂ့ၤလီၤက့ၤသးဒ်တညီဘၣ်. အခါဒီးနဘၣ်က့ၤပၠးနသရၣ်ခံလီၤ. ဝါဆှံအပၢ်ဒီး ဒူဖိသဝီဖိန့ၣ် တဲဝဲဒၣ်ကဲ, ဘၣ်ဃးလၢတမျၢ်ယဲၢ်ဂၤအံၤ ပကမၤသံဂ့ၤဧါ ပတမၤသံဘၣ်ခီဧါ. ဒူဖိသဝီဖိကိးဂၤဒဲး ကဲနသုတၢ်ဆၢတဲာ်အိၣ်ဒ်လဲၣ်. ပှၤဘၣ်ဃးဒီးလၢ ပှၤဒူဖိပှၤသဝီဖိန့ၣ် တဲအ့ဟ့, တကၠိၢ်တမျၢ်ရဲၣ်အံၤ မၤပှၤနးတမီၢ်မးန့ၣ်လံဒီး နသုကပာ်မူဒံး, နသုဟးဂီၤသံဝဲ. ပှၤအဒူဖိသဝီဖိအါဒုအါဂၤဟဲဂီၤဟ့ၣ်, ပာ်နီၢ်ကဲတဂ့ၤ မၤသံဝံၤခဲလၢာ်. ဘျီန့ၣ်တၢ် ပှၤဟဲဃီၤဝဲဒၣ်ဒီးဃဲၤဒီးနီၣ်ဒီးနီၣ်ကျဲနီၣ်တီၢ်န့ၣ်, ပှၤတီတီတကိးဝဲဒၣ်ဂၤယဲၢ်ဂၤန့ၣ်သံဒီးဝဲဒၣ်န့ၣ်နီၤ. တုၤမ့ၢ်လၢသံလီၤဒီး ဟ့ၣ် အတဲအိၣ်လၢယဲၢ်ဂၤဒ်ဒီး နတဖီၣ်ကၢန့ၢ်ပှၤဒီး ဒိၣ်ဒိၣ်တဲအီၤပှၤယဲၢ်ဂၤန့ၣ် တဲဝဲဒၣ်လၢ တၢ်လဲၤကးဒီးသးကးဝံၤလံမး တၢ်တမၤလၢၤဝဲဘၣ် တဲဝဲဒၣ်. မ့ၢ်ဘၣ်ဃးဒီးလၢတၢ်ဒဲးတိာ်တၢ်ဒဲးဘးဒီးသးကျၢၤသးသ့ၣ်ညါ, တၢ်မ့ၢ်သးသးဂ့ၢ်တပူၤဘၣ်လၢ သးအီၣ်တအိၣ်ဘၣ်တခါလီၤ တဲဝဲဒၣ်. သးအီၣ်မ့ၢ်အိၣ်ဒီးသးတမၤဘၣ်. မ့ၢ် အဒီတဝီတဲမ့ၢ်, မ့ၢ်ကန့ၣ်ဒီး မ့ၢ်ဘၣ်မၤသံဘၣ်သ့ပသ့လီၤ. တၢ်ဒ်သိးနတဲန့ၣ် အကစၢ်တမၤဘၣ်မ့ၢ်ယၤ, တမၤလၢၤဘၣ် တဲဝဲဒၣ်. ဘၣ်ဃးလၢမၤသံယဲၢ်ဂၤန့ၣ်မး, တၢ်တဂၤဒုးသံအီၤမၤမူအီၤမၤကမၣ်တုၤလၢတစိၤလၢသးလီၤ တဲဝဲ. ဘျီညါခဲဒုး အတၢ်သံလံမ့ၢ်ယၤ, သံလံ, တဲဝဲ, မ့ၢ်သံလီၤန့ၣ်ကဲ မၤဘံးမၤဘၢခီ, ပကနၣ်ဝဲဒ်မးလၢခံလၢလၢ်လၢဂီၤခဲတဂီၤထံၣ်, တၢ်တမျၢ်မတၤကအိၣ်ထီၣ်ဂၤဂၤဒ်ယဲၢ်ဧါ ဘျီဒုး ပှၤလဲၤခူၣ်လီၤဝဲဒၣ်န့ၣ်နီၤ ဘၣ်ဃးလၢ သဝီသးပှၢ်တဂၤ ဒီးတမျၢ်ခိၣ်တဂၤ ဒီးအပျဲၢ်န့ၣ်ယဲၢ်ဂၤန့ၣ် အိၣ်ဒၣ်နွံဂၤန့ၣ်နီၤ, နွံဂၤန့ၣ်အပူၤတဆူဃီ, ပှၤခူၣ်လီၤဝဲဒၣ်နီၤ, ပှၤခူၣ်လီၤဝဲဒၣ်အပူၤတဆူဃီဘျီန့ၣ် တုၤမ့ၢ်လၢပှၤခူၣ်လီၤဝံၤ, ပှၤခူၣ်လီၤဝံၤဘျီန့ၣ်, တၢ် ပှၤတဲအံၤ သဝီသးပှၢ်ဒုးသံဒီးလံဒီး, သဝီသးပှၢ်ဒုးသံလံဒီး ပကဘၣ်ပာ်ထီၣ်က့ၤသဝီသးပှၢ်လၢမတၤတဂၤလဲၣ်နၤအံၤ ပှၤတဲ, ကဲ ဒ်သိးဒီး ဒိၣ်ဒိၣ်န့ၣ်တဲအီၤ, မ့ၢ်မးဒူဖိသဝီဖိ, သုပာ်ထီၣ်ပှၤကညီမ့ၢ်တဘၣ်ဘၣ်န့ၣ်, ပာ်ထီၣ်ဖါတံၢ်ဝါဆံအပၢ်အံၤ တဲဝဲဒၣ်, ဘၣ်ဃးလၢဖါတံၢ်ဝါဆံအပၢ်အံၤခီဒီး, ပှၤကညီလၢအသူၣ်ဘၣ်သးသ့ ပှၤကညီလၢ အရဲၣ်တၢ်ကျဲၤတၢ်ဘၣ်လီၤ. အိၣ်ဒီးနီၤ ပှၤတဲမ့ၢ်ဒီး တနီၤနီၤတဲမ့ၢ်ဝဲ, ဝါဆံအပၢ်ဒုးအကစၢ်နါအီၤလၢညါခါ, ပိာ်ဘၣ်သးပှၢ်ခံကဲဘၣ်သးပှၢ်ဒီး ရဲၣ်တၢ်ကျဲၤသ့ဝဲဒီး ဝါဆံအပၢ်န့ၣ်တဲအီၤ မ့ၢ်ဒူဖိသဝီဖိ, ဒ်သိးနနု သုသးမ့ၢ်အဲၣ်ဒိးဃီဒီး ကိးဂၤဒဲးမးလီၤ တၢ်ကမၤ, သုသးမ့ၢ်တအဲၣ်ဒိးဘၣ်ဃီဒီး တၢ်မၤတသ့ယဲၢ်ဘၣ် တဲဝဲ. သိဒူဖိသဝီဖိတၢ်န့ၣ်နီၤ ဝဲကးလီၤဝဲဒၣ်သးန့ၣ်, ကးလီၤသးလီၤဒီး ကဲလံ ဖါတံၢ်တဂၤန့ၣ် ဘၣ်မၤဖါတံၢ်တဂၤန့ၣ်လီၤ. တနီၤနီၤသ့ၣ် ကၠီတဂၤန့ၣ် ကဲဝဲယၤ, တ တနီၤနီၤတဂၤန့ၣ် ဖိဒိၣ်တဂၤန့ၣ်ကဲဝဲယၤနီၤ. ဘျီန့ၣ်ဂၤပာ်လီၤက့ၤဝဲဒၣ်လၢဝါစံအပၢ်န့ၣ်နီၤ. တုၤမ့ၢ်လၢဂၤပာ်လီၤလၢဝါစံအပၢ်ဘျီဒုးတၢ် ဘၣ်ဃးဒီးလၢ တမျၢ်ဒုး မ့ၢ်ကအိၣ်ဒံးဧါ တအိၣ်ဘျီဒုးတသ့ၣ်ညါဘၣ်နီၤ. မ့ၢ်က့မုၢ်ဟးဖျိးလၢအဂၤန့ၣ် ကအိၣ်ဂၤဂၤယဲဧါ ဘျီန့ၣ်တၢ် အိၣ်ဝဲဒၣ်တသီ ခံသီတၢ် ဘၣ်ဃးဒီးလၢဝါစံအပၢ်န့ၣ် ဟးကနူၤဟးကနၣ်ဝဲတၢ်န့ၣ်နီၤ. ဟးကနူၤဟးကနၣ်ဝဲတၢ်ဝးဝးဝး တကၠိၢ်တမျၢ်လၢတနၢ်ဟူလၢ အတၢထီၣ်တၢလီၤနီတလိၣ်ဘၣ်နၤ. တနၢ်ဟူတၢထီၣ်တၢလီၤနီတလိၣ်ဘၣ်သနာ်က့ဒုး ပတၢ်ဘၣ်ယိၣ်တၢ်ဘၣ်ဘှီဒုးကအိၣ်ဒံး ဘျီန့ၣ်တၢ် အဝဲတဲဝဲဒၣ်ဒိၣ်ဒိၣ်န့ၣ် တဆံးဆံးန့ၣ်နီၤ. ကဲ ဖိဒိၣ်ခွါခံဂၤအံၤ တဲဒၣ်ဘၣ်ဃးဒီးလၢညါခါန့ၣ် သုအိၣ်ဒီး သုအိၣ်လီၢ်န့ၣ် ခဲအံၤနမ့ၢ်တီၢ်လိာ်သးလၢ နဟးက့ၤကွၢ်က့ၤနဒူ ကွၢ်က့ၤနသဝီန့ၣ် က့ၤတ့ထီၣ်ဟံၣ်က့ၤတ့ထီၣ်ဃီ လၢ နဟံၣ်လီၢ်နဒၢးလီၢ်န့ၣ် ခါဒီးသဝီသးပှၢ်ကနဲၣ်လီၤကနၤ ဘၣ်ဃးဒီးသဝီသးပှၢ်လၢညါတဂၤဒုးလဲၤပူၤဝဲလံ ခါဒီး ဘၣ်ဃးဒီးလၢယၤ နသုသးအဲၣ်ဒိးလၢနသုပာ်လီၤယၤလၢယကမၤဒၣ်ဝဲလၢပှဲၤမူဒါလီၤ. ဘျီန့ၣ် ဒိၣ်ဒိၣ်န့ၣ်တဲအီၤ ဘၣ်မၤလၢပှဲၤမူဒါဝဲဒီး ဒ်သိးဒီးယတၢ်အၢၣ်လီၤ ဒ်သိးဒီးယကွၢ်လၢနတၢ်အိၣ်သးဒီး မ့ၢ်နၤဒီးမ့ၢ်ဖီၣ်ထီၣ်လၢ ဒူခိၣ်သဝီခိၣ်ဒီး တၢ်ကမၤသးဝဲဒၣ်တမံၤ သ့ၣ်ညါဘၣ်န့ၣ် ဝါစံးပာ်တဲ တၢ်ကမၤသးကလဲၤကလီၤဒီး သးတသ့ၣ်ညါဘၣ်. သနာ်က့ဒီး နသုမ့ၢ်အိၣ်ဖဲဒီး နသု ယမ့ၢ်တဘၣ်ဘၣ်ဒီး နသုဘၣ်တဲယၤ, နသုမ့ၢ်တဘၣ်ဘၣ်ဃီဒီး ယကဘၣ်တဲသု, ဝါစံးအပၢ်န့ၣ်တဲအီၤ. တဘျီန့ၣ်တၢ် ဘၣ်ဃးလၢ ဒိၣ်ဒိၣ်တဆံးဆံးန့ၣ်နီၤ, က့ၤတ့ထီၣ်ဝဲဒၣ်အဒၢးန့ၣ် သဝီသးပှၢ်တၢ်ကလုၢ်လီၤလၢ ဝါစံးအပၢ်န့ၣ် တၢ်ကလုၢ်လီၤလၢ ဘၣ်က့ၤတ့ထီၣ်ဝဲဒၢးအလီၢ်နီၤ. တၢ် က့ၤတ့ထီၣ်ဝဲဒၣ်အဒၢးအလီၢ်လၢ အမိၢ်အိၣ်ဒၢးမိၢ်လီၢ်လၢညါန့ၣ်နီၤ. က့ၤတ့ထီၣ်ဝဲဒၣ်အဒၢးအလီၢ်ဝံၤလံ, ပှၤဒူဖိသဝီဖိန့ၣ် လဲၤမၤစၢၤဝဲဒၣ်, ဘၣ်ဃးလၢတ့ဒၢးတ့လီၢ်နီၤနီၤ, ပှၤဒီဟံၣ် တ့ဝဲဒၢးတ့ဝဲလီၢ်န့ၣ်, တ့ဝဲဒၣ်န့ၣ်ဝံၤကၠၢကၠၢနးနးလံ. ဘျီန့ၣ်တၢ် သဝီသးပှၢ်န့ၣ်တဲ ဘၣ်ဃးလၢ ဒိၣ်ဒိၣ်တဆံးဆံး တ့အဒၢးတ့အလီၢ်ဒုးဝံၤလံ, တ့အဒၢးတ့အလီၢ်ဒုးဝံၤလီၤဒုးကဲ လၢဂီၤကီၢ်တနံၤန့ၣ် အကထီၣ်ဒၢး, ဒီးပကမၤန့ၢ်အီၤဒီးတၢ်ဝံတၢ်ဆၢ, ပကလဲၤအီၣ်တကိးလဲၤအီတကိး, တဲဝဲ, တၢ်လၢပှၤထီၣ်ဟံၣ်သီဃးထီၣ်ဒၢးသီန့ၣ်, ပမ့ၢ်လဲၤထီၣ်တကိးန့ၣ် ဒၢးထီၣ်န့ၣ် အဘူၣ်ဂ့ၤအတဝဲဂ့ၤ, တဲဝဲဒၣ်, ပကမၤဒီးတၢ်ဝံတၢ်ဆၢတကဲတမှဲ ဘျီန့ၣ်တၢ် ဒူဖိသဝီဖိန့ၣ် ဃူအီၣ်လိာ်သးနီၤ, လဲၤတ့ဝဲဒၣ် မ့ၢ်ကိၢ်ဘၢၣ်ဘီ အမၢသးခူ အမၢခီဆွဲနီၤ, ခီနီၤ, အီၣ်တကိးဘူၣ်တကိးဘါတကိး အီၣ်တကိးတနံၤန့ၣ်နီၤ, ဖဲဒိၣ်ဒိၣ်တဆံးဆံးန့ၣ် ထီၣ်ဒၢးန့ၣ်နီၤ အိၣ်ဝဲဒၣ် တဲအီၣ်တကိးအီတကိးဒုးဝံၤလံ, ဖဲတၢ်တနံၤန့ၣ်နီၤ, ပှၤအီၣ်အိၣ်အိၣ်တုၤလၢ မုၢ်ဟါလီၤဒီး သဝီသးပှၢ်တဲအီၤ, ဘၣ်ဃးလၢဒိၣ်ဒိၣ်တဆံးဆံးခံဂၤဒီး ထီၣ်ဟံၣ်ထီၣ်ဃီ, ထီၣ်ဟံၣ်သီထီၣ်ဃီသီဒီး တၢ်တနံၤညါခဲဒီး မုၢ်ဒုးဟါလၢပှၤလံ, ပကဘၣ်က့ၤလီၤက့ၤတက့ၤသ့, ပှၤကညီလၢဟဲမံမ့ၢ်မုာ်စ့ၢ်ကီးလၢအထီၣ်ဟံၣ်သီန့ၣ် ဟဲမံအိၣ်တကိးသ့ ပှၤနီၣ်ပျဲကၠီၤဘီၣ်အဖိဒံဖိသၣ်သ့ၣ်ဟဲမံသ့ အသုဝဲဒီးနီၣ်ပျဲဒံးက့လီၤ. ပှၤကညီလၢမုာ်ဒီးသးရၢဒီး အဝဲတၢ်လဲၤမံဒီးန့ၣ်, တၢ်လဲၤမံဒီးပမ့ၢ်တဲဒီးလၢအဖုၣ်ဒီးန့ၣ်နီၤ, အိၣ်ဒီးတယံာ်တမီၢ်လဲၣ်, ဘၣ်ဃးလၢ ဒိၣ်ဒိၣ်န့ၣ် တုၤဝဲလၢအနံၣ် 20 လၢ 21 နံၣ်နီၤ, နံၣ် 21 နံၣ်လံ, ဘၣ်ဃးလၢဆံးဆံးအီၤဒီး ပှၤန့ၢ်အီၤလၢ 9 နံၣ်ဘျဲၣ်, 19 နံၣ် 18 နံၣ်တက့ၢ်နီၤ. ပှၤ 17 နံၣ် 18 နံၣ် 19 နံၣ်နာ်က့ ပှၤတဲဝဲဒၣ်ပှၤဒီပုၢ်ဝဲၢ်ခံဂၤန့ၣ်, နမ့ၢ်တကွၢ်ထံကွၢ်ဆးဘၣ်ဒီး အပုၢ်အီၤဒီးနဆိကမိၣ်လၢအဝဲလီၤ, အဝဲအီၤနဆိကမိၣ်လၢအပုၢ်လီၤနီၤ. နမ့ၢ်တကွၢ်ထံဘၣ်ဒီး နယွ့တဘၣ်ပှၤခံဂၤနီၤ. ပှၤဒီပုၢ်ဝဲၢ်ခံဂၤန့ၣ် အိၣ်ဝဲတယံာ်တမီၢ်လဲၣ်နီၤ, ပမ့ၢ်တဲလၢအဖုၣ်န့ၣ် ပှၤဒ်သိးဒီးဝါစံန့ၣ်နီၤ, ဝဲဒ်သိးလၢအနီၢ်ဆံးခါန့ၣ် ဝဲလိာ်ကွဲဘၣ်ဃုာ်ဝဲဒီးဒိၣ်ဒိၣ်တဆံးဆံးန့ၣ်နီၤ. ဒ်သိးဒီးသဝီသးပှၢ်ဖိမုၣ်ဝါစံန့ၣ်, တၢ်ဝဲက့ၤဆိကမိၣ်ကဒါလီၢ်ခံလၢ နီၢ်ဆံးခါန့ၣ် တတီၤဘၣ်တတီၤ တတီၤဘၣ်တတီၤလီၤဒီး, အဝဲဝီၤတရံးသးန့ၣ် ဒ်သိးဒီး အဝဲသူၣ်အိၣ်ဝဲသးအိၣ်က့ၤဝဲဒၣ်ဒိၣ်ဒိၣ်န့ၣ်နီၤ. အဝဲသူၣ်အိၣ်ဝဲသးအိၣ်ဝဲဒီဘျီဒုသး အဝဲလဲၤကးဝဲဒၣ်အပၢ်န့ၣ်နီၤ. တမ့ၢ်ဘၣ်ပၢ်ဧၢ, တဲဝဲဒၣ် နကဲလၢဒူခိၣ်သဘီခိၣ်, ဘၣ်ဃးဒီးလၢ ဒိၣ်ဒိၣ်တဂၤန့ၣ်ဒီး ကစၢ်ဘၣ်တၢ်ဖှီၣ်တၢ်နးလၢ ဘၣ်တၢ်ဝီစံၣ်တၢ်ဝီဟး, ခဲဒုးဟဲက့ၤတုၤလၢဒူပူၤသဝီတပူၤလံ, ဟဲက့ၤမၤစၢၤမးဒူဖိသဝီဖိ, ခဲဒုးဒူဖိသဝီဖိသ့ၣ် ဘၣ်ဒီးဘၣ်ဖံးဘၣ်မၤဘၣ်အီၣ်ဘၣ်အီဒုး တၢ်ပျံၤတၢ်ဖုးဒုးတအိၣ်လၢၤဘၣ်. အအံၤယပၢ်ယကတဲနၤတထံၣ် တဲဝဲဒၣ်. အၢ နဖိမုၣ်နမ့ၢ်အဲၣ်ဒိးတဲဒီးတဲယၤ တဲဝဲ, ဒီးနတဲရုၢ်ရုၢ်ဒံးဒီး နအဲၣ်ဒိးတဲဒံး. အၢ ဒီးယတၢ်တဲန့ၣ်အတလၢာ်ဒံးဘၣ် ပၢ်တဲဝဲ, ယတၢ်တဲန့ၣ်အိၣ်ဒံး, တၢ်မ့ၢ်သးအရ့ဒိၣ်မး ယတၢ်တဲတထံၣ်. အၢ မတၤဒုးရ့ဒိၣ်လဲၣ် နတဲပၠးဒ်ဖိမုၣ်. ဘျီန့ၣ်တဲဝဲတမ့ၢ်ဘၣ်ပၢ် တၢ်လၢဒိၣ်ဒိၣ်တဂၤန့ၣ် သးဆိကမိၣ်ဒုး လၢသးသးပူၤန့ၣ် သးဆိကမိၣ်လၢသးကအဲၣ်သးကကွံဂီၤတထံၣ်ပၢ်မး, နတၢ်ဆိကမိၣ်ဒ်လဲၣ် မ့ၢ်နသးကအဲၣ်ဒိးယၤ. အၢ ဖိမုၣ်, နတဲနတၢ်ရ့ဒိၣ်န့ၣ် တၢ်တဖျၢၣ်န့ၣ်လီၤ. အၢ တၢ်တဖျၢၣ်န့ၣ်လီၤပၢ်, တနါမ့ၢ်က့ၤဒ်လိၤလိၤလၢယကတဲနၤဒုး ပှၤယမိၣ်သးတဲနၤဒုးတဘျုးဘျီလံ တဲဝဲဒၣ်. တၢ်မ့ၢ်သးယတဲနၤဒုး ယတဲနၤတဘူၣ်ထီၣ်ထီၣ်ယဘၣ်, ယတဲမ့ၢ်ဘူးဒီး မးကလဲၣ်သ့ၣ်ညါဘၣ်, ခီဖျိဘၣ်လၢပှၤဟဲထီၣ်ဒီး ယတဲတဘူၣ်ဒီးယဘၣ်. ခဲဒီး ယတဲပၠးနၤဖဲ ပှၤတအိၣ်နီတဂၤဘၣ် မ့ၢ်နသူၣ်အဲၣ်ဒိးနသးအဲၣ်ဒိးဘၣ်က့ဧါ. အၢ တဲဝဲမ့ၢ် ဖိမုၣ် မ့မ့ၢ်လၢ နမ့ၢ်အဲၣ်ဒိးလၢနဖိ အဲၣ်ဒိးလၢနဝၤ ဒုးနကစၢ်လဲၤကးဒီး ပကးဘူၣ်ဧါ. အါ သးဝဲဒၣ်ဒုး သးကးဘူၣ်ဝဲသၢပၢ်တဲဝဲ တမ့ၢ်ပှၤကညီလၢအအီၣ်ပှၤဒီး ပှၤကညီနီၣ်ဂံၢ်ကၠီဝါ ဒီး ပကးတဘူၣ်ကလဲၣ် လၢညါခါနီၢ်ဆံးဆံး ပပျၢ်လီၢ်ခံဒီသကိးဒီးပှၤလီၤဒီး ပလဲၤဃုက့ၤဃု ပအီၣ်ဃုအီဃု ခဲဒုး ဒိၣ်ထီၣ်တမီၢ်ဒုး ကြၢးလၢအတၢ်သးအိၣ်ပိာ်မုၣ် တၢ်သးအိၣ်ပိာ်မၢၤ တၢ်သးအိၣ်ဖိ တၢ်သးအိၣ်မါလံမး. အၢ မ့ၢ်ဒ်မ့ၢ်နၤဖိမုၣ်တဲ မ့ၢ်နတဲန့ၣ် ပှၤကညီတနီၤနီၤသ့ၣ် တသးအိၣ်ဖိတသးအိၣ်မါဘၣ် တီၤသးလၢအိၣ်ဖိသၣ်ခွါပှၢ်န့ၣ် အိၣ်တနီၤယဲဖိမုၣ် နလဲၤကးဝဲဒီး ဘျီန့ၣ်သး အဝဲတဲအဖိမုၣ်ကန့ၣ်ဝံၤလီၤဒီး အဖိမုၣ်န့ၣ်လဲၤယလီၤနၤနီၤ. အဖိမုၣ်န့ၣ်လဲၤ လဲၤသး အဝဲလဲၤကးဝဲ ဒိၣ်ဒိၣ်ဧၢ, အဝဲလဲၤကိးဝဲနီၤ, ဒိၣ်ဒိၣ်ဒီးကိးဆၢအီၤဧၢ, ဘၣ်လီၤဝဲစံ နဟဲကိးမးတၢ်လၢမုၢ်ဟါလီၤဒီး မ့ၢ်တၢ်လိၣ်တၢ်မၢမံၤမံၤအီၤ နပၢ်လိၣ်ဘၣ်တၢ်မံၤမံၤခီဧါ. အၢ တမ့ၢ်ဘၣ်ဒိၣ်ဒိၣ်ဧၢ တဲဝဲဒၣ်, တၢ်လိၣ်တၢ်လဲၢ်ဘၣ်ဒီး တမ့ၢ်တၢ်လၢအရ့ဒိၣ်ရ့ထီလီၤ တဲဝဲဒၣ်. တမ့ၢ်လၢသးပၢ်တၢ်လိၣ်တၢ်မဲာ်ဒီးတမ့ၢ်ဘၣ်တဲ, သးနီၢ်ကစၢ်တၢ်ကိးတဲလီၤ သးနီၢ်ကစၢ်တၢ်လိၣ်လီၤ. အခါန့ၣ် သးကစၢ်ဝဲနၤ တၢ်တဲအိၣ်တထံၣ်နၤ တၢ်ရ့ဒိၣ်ဒိၣ် တဲဝဲဒၣ်. အၢ ဒိၣ်ဒိၣ်တဲအီၤ နတၢ်ရ့မ့ၢ်ဒိၣ်ဒီးနကးယၤ, တၢ်ကးအိၣ်မးဒီးတၢ်တဲအိၣ်, တၢ်ကးမ့ၢ်တအိၣ်ဘၣ်ဒီး တၢ်တဲတအိၣ်ယဘၣ်. ဘျီညါခဲန့ၣ် ဝါစံန့ၣ်တဲအီၤ တမ့ၢ်ဘၣ်ဒိၣ်ဒိၣ် ယကစးနၤ တၢ်တဲဒ်တထံၣ်လီၤ. နမ့ၢ်ဒုးလီၤဒီးဒုးလီၤ မ့ၢ်တဒုးလီၤဘၣ်ဒီးတဲယၤမ့ၢ်ယိၤ. အိၣ်ဒီးနတဲနတၢ်ရ့ဒိၣ်တခါဒီး မ့မ့ၢ်လၢ မ့ၢ်လီၤဘၣ်လီၤဒီးဒီး ပကဒုးလီၤသ့ဘၣ်သ့ မ့ၢ်လီၤဘၣ်ဒီးဒီး ပဒုးလီၤသ့ယၤမတၤဒုးလဲၣ်. အါ တၢ်အိၣ်လံတဲဝဲ တလိၣ်ကးထံကီၢ်ထံဘၣ်. အအံၤယကတဲနၤ တဲဒၣ်တမ့ၢ်ဘၣ်ဒိၣ်ဒိၣ်. အခါန့ၣ် ပလိာ်ကွဲဃုာ်လၢပနီၢ်ဆံးဆံး တုၤလၢပဒိၣ်ထီၣ်, တချုးလၢပဒိၣ်ထီၣ်ဒံးဘၣ်န့ၣ် ပဘၣ်လီၤမုၢ်ဘၣ်လီၤဖးတတီၤ တဲဝဲဒၣ်. တုၤလၢပဘၣ်လီၤမုၢ်ဘၣ်လီၤဖးတတီၤန့ၣ် ခဲအံၤန့ၣ် ပထံၣ်က့ၤလိာ်သးလံ တဲဝဲဒၣ်. ခဲအံၤပထံၣ်ဘၣ်လိာ်သးလံ ဒီးဒူတဖျၢၣ်ဃီ သဝီတဖျၢၣ်ဃီ ဒီးပလဲၤဃုာ်ပက့ၤဃုာ် ခဲဒုးကြၢးမးလၢ ပဘၣ်အဲၣ်လီၤက့ၤသး ဘၣ်ကွံလီၤက့ၤသး ဘၣ်ပီဃုာ်လိာ်သးမး. ယကစးနၤဒီး တၢ်တဲတၢ်ကးလၢဂၤဒီး တအိၣ်ဘၣ် အိၣ်တၢ်တထံၣ်န့ၣ်လီၤ တဲဝဲ. ပှၤဒိၣ်ဒိၣ်န့ၣ် ကနၣ်ထံအီၤတၢ်တပျၢ်ညါခဲနီၤ. ပှၤတၢ်ပိာ်မုၣ်တဂၤအံၤ မ့ၢ်ပၢ်မၢဟဲကးခီ, မၤကစၢ်နီၢ်ကစၢ်ဟဲကးလဲၣ်. တၢ်အံၤဒုး ယမ့ၢ်တဒုးလီၤဘၣ်ဒုး ဝါစံအီၤဒုး အပၢ်အီၤဒုးကဲလၢသဝီသးပှၢ်, ယမ့ၢ်ဒုးလီၤဒီးမးတဘၣ်ဘၣ်, မ့ၢ်တဒုးလီၤဘၣ်ဃီ မးတဘၣ်ဘၣ်, မ့ၢ်ဒုးလီၤဘၣ် မ့ၢ်တဒုးလီၤဘၣ် ဘၣ်လဲၣ်နၤတၢ်အံၤ. ပှၤ ဒိၣ်ဒိၣ်န့ၣ် သယၣ်ထံအသပျၢ်ဘျီဒီး အပုၢ်န့ၣ် ဟးကထံၣ်ချုးအီၤနီၤ. အပုၢ်ဟးကထံၣ်ချုးအီၤဘျီဒီး တမ့ၢ်ဘၣ်ကၠီတဲဝဲဒၣ်, သးကွၢ်ဟုၣ်နၤဖးယံာ်လံ, ဒီးဝါစံဒီးကးမးနတၢ်ဒီး နကနၣ်မးလဲၤလိာ်ဖဲန့ၣ် နတၢ်ဃုထၢလၢဂၤတအိၣ်နီတကၠိၢ်ဘၣ်. မ့ၢ်နၤမ့ၢ်နၤပုၢ်နၤတဲ သးဆိကမိၣ်ဒီးလၢမး အနီၢ်ကစၢ်ဟဲကးမးအပၢ်မၢလီၤလဲၣ်. မ့မ့ၢ်လၢအပၢ်မၢလီၤဒီး သးတဒုးလၢၤဘၣ်ဒီး သးအိၣ်တသ့ဘၣ်. ဘျီညါခဲန့ၣ် ဝဲတဲအပုၢ်ယွၤန့ၣ်ဘျီဒီး တၢ်ဝါစံန့ၣ်တဲအီၤ, ဒိၣ်ဒိၣ်မ့မ့ၢ်တမ့ၢ်လၢ ယပၢ်န့ၣ် ယမၢဟဲကးတမ့ၢ်ဘၣ် တဲဝဲဒၣ်. သးသးအိၣ်လၢသးနီၢ်ကစၢ်သးဟဲကးနၤလီၤ. တနၢ်မ့ၢ်က့န့ၣ် သးကးဝဲဒၣ်သးပၢ်န့ၣ်ဝံၤလံ. တုၤမ့ၢ်လၢသးကးသးပၢ်ဝံၤမးန့ၣ် သးဟဲကးက့ၤနၤလီၤ တဲဝဲဒၣ်. မ့ၢ်သးလၢတအဲၣ်ဒိးဘၣ်ခီဒီးတဲမ့ၢ်ယိၤ, သးအဲၣ်ဒိးတတဲမ့ၢ်ယိၤ တဲဝဲဒၣ်. တၢ်လၢပကအဲၣ်လိာ်သးအံၤန့ၣ် တမ့ၢ်လၢတၢ်တကၠိတလီၢ်ဘၣ် တဲဝဲ. ဝါဆံန့ၣ်တဲအီၤနီၤ. တုၤမ့ၢ်လၢပအဲၣ်လိာ်သး ပဟံးလိာ်သး ပပီလိာ်သးဒီး တမ့ၢ်လၢတၢ်တကၠိတလီၢ်ဘၣ်. ပကဘၣ်ပီလိာ်သးတစိၤလၢပသးညါခဲ. နအဲၣ်မ့ၢ်ကဲမး နတဲ, နအဲၣ်မ့ၢ်တကဲဘၣ်ဒီးတဲ, အဲၣ်မ့ၢ်ကဲအီၤဒီးဒုးလီၤ, အဲၣ်မ့ၢ်တကဲဘၣ်ခီဒီး လိၣ်ဒုးလီၤဝဲယၤ. ဝါဆံန့ၣ်တဲအီၤညီလၢတဲတဲဖဲန့ၣ်တထံၣ်လီၤနီၤ. ဘျီညါခဲန့ၣ် ဒိၣ်ဒိၣ်န့ၣ်တဲအီၤ, တမ့ၢ်ဘၣ်ဝါဆံဧၢ, မ့ၢ်ဒ်သိးလၢ နကစၢ်သးမိၣ် ဟဲကးလၢနကစၢ်, နကစၢ်သးမိၣ်န့ၢ်ဒီး ယတူၢ်လိာ်နၤသ့, တနၢ်မ့ၢ်က့ဒီး မ့ၢ်ဒ်သိးနတဲန့ၣ်, တုၤမ့ၢ်လၢပဟံးလိာ်သးပပီလိာ်သးဘျီဒီး ပကဘၣ်ပီလိာ်သးန့ၣ် တစိၤလၢပသး, တစိၤလၢပတၢ်အိၣ်မူအံၤ, အခါအံၤဒီး နဟဲကးမးန့ၣ် ယတၢ်တထံၣ်မး နပၢ်မတၤမိၢ်မတၤ နမ့ၢ်သးအဲၣ်ဒိးမူမူနီၢ်နီၢ်ဧါ. အသးအဲၣ်ဒိးအဲၣ်ဒိးဒီးသ့ၣ်ညါဘၣ် သးကးဒုးဝံၤလံ တဲဝဲဒၣ်. သးကးသးမိၢ်သးပၢ်န့ၣ်ဝံၤလံ. သးကးသးမိၢ်သးပၢ်ဝံၤမးန့ၣ် သးဟဲကးက့ၤနၤလီၤ. တနၢ်မ့ၢ်က့ အိၣ်ကတီၢ်က့ၤနၤတဂၤလီၤ. ကွၢ်လၢနတၢ်ဃုထၢလီၤ နမ့ၢ်အဲၣ်ဒိးဒီးဒုးလီၤ, မ့ၢ်တအဲၣ်ဒိးဘၣ်ခီဒီးဒုးလီၤတဂ့ၤ. ပှၤဘၣ်တဃၣ်လီၤလၢ ဒိၣ်ဒိၣ်ဝဲဒီးဆိကမိၣ်ဝဲဒၣ်, ပှၤနၤတၢ်အံၤ အါတိၢ်အါနၢ်အံၤ မ့ၢ်တဒုးလီၤဘၣ်မးတဂ့ၤဘၣ် မးဒုးလီၤဒီးတဂ့ၤဘၣ်နီၤ. ပှၤဘျီခဲန့ၣ်တၢ် အပုၢ်တဲအီၤဒီး ကၠီဒီး နမ့ၢ်ဒုးလီၤဒီးဒုးလီၤဒီး, နာ်က့နဒုးလီၤနာ်က့ဒီး တမ့ၢ်လၢ အကမၣ်နနၤဒုးတအိၣ်ဘၣ်. ပကဲထီၣ်တၢ်ဒီပုၢ်ဝဲၢ်ခွါခံဂၤဒီး ပမ့ၢ်အိၣ်ဘၣ်ဒီး မံၤဒီးဖၠၣ်တဂၤတဂၤဒီး ပအိၣ်တနံၤအိၣ်ကးလိာ်သးဒီးကဂ့ၤကဒိၣ်ကဲ, အံၤပအိၣ်တၢ်နီၣ်ဘျ့နီၣ်တလီၤခံဂၤဒဲးလီၤဒီး, ဒ်သိးဒီးတၢ်တအိၣ်ဂၢၢ်အိၣ်ကျိၤဂၤဘၣ်. အကၠီကနၣ်ဒုး မ့တမ့ၢ်က့နၤ, ယပုၢ်တဂၤတဲဒုး အၢဒီးမ့ၢ်ဘၣ် ဝါစံဧၢ တဲမ့ၢ်ကန့ၣ်ခီဒီး, သးမ့ၢ်ဘၣ်ဒုးလီၤနၤဟီဒီး သးကဒုးလီၤဒၣ်ဝဲ, သးမ့ၢ်ဘၣ်တူၢ်လိာ်နၤဒီး သးကတူၢ်လိာ်ဒၣ်ဝဲမး. တနၢ်မ့ၢ်က့ဒီး တမ့ၢ်လၢသးအဲၣ်နၤတကဲဘၣ်ဒီး မ့ၢ်ဘၣ်သးအဲၣ်နၤကဲ, တနၢ်မ့ၢ်က့ပထံၣ်အသးလၢပနီၢ်ဆံးဆံး ပပီသးလၢပနီၢ်ဆံးဆံးလီၤ. တုၤလၢပနီၢ်ဒိၣ်ထီၣ်ခါကန့ၣ်ဒီး ကြၢးဘၣ်ဒီး ကြၢးဘၣ်ဒ်သိးနတဲန့ၣ် ကြၢးဘၣ်လၢဘၣ်ဟံးလိာ်သးဘၣ်ပီလိာ်သးမး. ဘျီန့ၣ် ဝါစံတဲအီၤ ခါဒ်န့ၣ် တူၢ်လိာ်ယၤလံဧါ. ဒိၣ်ဒိၣ်တဲ ယတူၢ်လိာ်နၤလံ ဝါစံ. ဘျီညါခဲန့ၣ်တၢ် ဒိၣ်ဒိၣ်န့ၣ် ဝါစံဂီၤဒီးဟဲဖီၣ်ဃုာ်ဒၣ်ဝဲဒိၣ်ဒိၣ်န့ၣ် ဟဲဖီၣ်ဃုာ်လီၤဒီး ဆံးဆံးအီၤဒီး တၢ်အိၣ်ဝဲအကၠီဃၢၤလီၤဒီး ပာ်သူၣ်ပာ်သးတဘၣ်ဘၣ်နီၤ ဝဲဃၣ်က့ၤခိၣ်လၢတၢ်ချၢဃံန့ၣ်နီၤ. ဃၣ်က့ၤခိၣ်လၢတၢ်ချၢဃံလီၤဒီး ဆံးဆံးန့ၣ် ဝဲနံၤထီၣ်ဝဲကရဲကရဲနီၤ. ဝဲဆိကမိၣ်လၢအသးန့ၣ် ယကၠီဒီး န့ၢ်ဘၣ်မးလံ ထံၣ်ညါခဲဒီး တယံာ်တမီၢ်ဘၣ်ဒီး ယကဘၣ်ဃုက့ၤတဂၤယဲလီၤ. ဝဲဆိကမိၣ်လၢကန့ၣ်နီၤ. ဆိကမိၣ်တဆိကမိၣ်ထံၣ်ညါဘၣ်တၢ်လိၣ်န့ၣ်နီၤ ယတဲန့ၢ်အသီတလီၤနီၤ တၢ်လိၣ်န့ၣ် ယတဲ နီၢ်နီၢ်ဒီး ကနၤက့ၤကယၤက့ၤဒီး ပကဆိကမိၣ်ကရီနီၤ. ဘျီညါခဲန့ၣ်တၢ် ဝါစံန့ၣ်တဲအီၤ ဒိၣ်ဒိၣ်ဧၢ တထံၣ်ညါခဲန့ၣ် လီၤတံၢ်လီၤဆဲးလံနီၤ. မ့ၢ်လီၤတံၢ်လီၤဆဲးဒီး ခါန့ၣ် သးကက့ၤတဲဘၣ်က့ၤသးမိၢ်ဒီးသးပၢ်လီၤ တဲဝဲ ပကမၤလီၤတံၢ်က့ၤတၢ်လီၤ. ဒိၣ်ဒိၣ်တဲအီၤ မၤလီၤတံၢ်က့ၤကဲလံ ဘျီနက့ၤတဲဘၣ်နမိၢ်နပၢ်သ့ၣ်ကဲလံ. နမ့ၢ်က့ၤတဲဘၣ်နမိၢ်နပၢ်ဘျီဒီးတၢ် ပှဲၤနံၤပှဲၤသီလၢပကဘၣ်အိၣ်ဃုာ် ပကဘၣ်မၤဂ့ၤတၢ် ဒီးပကဲထီၣ်ပှၤကညီဒီး နီၢ်နီၢ်ဒီး မ့ၢ်ကဲမံၤကဲပှၢ်ဒီး ကဘၣ်အိၣ်ဝဲတဂၤတဘျီတဂၤတဘျီ, ကဲမံၤကဲပှၢ်မ့ၢ်တအိၣ်ဘၣ်ဘျီ နကက့ၤဟဲလိၣ်ဘိ နကက့ၤလိၣ်ဘိ ဒီးနဆိကမိၣ်ဝဲဒၣ် နဟဲထီၣ်ဒူလီၢ်ခိၣ်ဒီ တဃၣ်ညါခဲဒုး နတဝီနချံ နတဝီနစၢၤဘၣ်ဒုး နီၢ်နီၢ်ဒုးတကြၢးတဘၣ်ယဲၢ်ဘၣ်. ဒိၣ်ဒိၣ်န့ၣ်တဲအီၤ ဒီးမ့ၢ်ဝါစံဧၢ, ဟ့ၣ်မ့ၢ်ဒီး ကၠီဒိၣ်တဲဝဲဒၣ်, ဒ်သိးဝါစံတၢ်ဆိကမိၣ်န့ၣ် တဲဝဲဒၣ် ဝါစံဒုးတၢ်ဆိကမိၣ်ဒုးတကမၣ်ဘၣ်လၢနဂီၢ်န့ၣ်. ဘျီန့ၣ်ဝါစံန့ၣ် အဝဲက့ၤတဲဘၣ်ဝဲဒၣ်အမိၢ်ဒီးအပၢ်န့ၣ်နီၤ, တုၤမ့ၢ်လၢက့ၤတဲဘၣ်အမိၢ်အပၢ်လီၤဒုး အမိၢ်ဒီးအပၢ်န့ၣ်တဲအီၤ တမ့ၢ်ဘၣ် ဖိမုၣ်ဧၢ, နလဲၤစံးဝဲဒၣ်ဒိၣ်ဒိၣ်န့ၣ် မ့ၢ်မၤသးလီၤ တၢ်ကတိၤတနၤန့ၣ် ဃူဃီၣ်လီၤကျီယၤမိၢ်တဲ, ဃူဃီၣ်လီၤကျီမး, တဲဝဲဒၣ်ဘၣ်ဃးလၢဒိၣ်ဒိၣ်န့ၣ် အတၢ်တဲတၢ်န့ၣ် ဆံးယံာ်ဆံးမီၢ်လဲၣ် လၢကဘၣ်ကဲမံၤကဲပှၢ် လၢကဘၣ်အိၣ်ဃုာ်အီၣ်ဃုာ် မ့မ့ၢ်လၢမ့ၢ်တဲပာ်ဝဲမုၢ်နံၤမုၢ်သီဃီဒုး တလိၣ်လၢ ပတဘၣ်ဟးထီၣ်ဟးလီၤလၢၤဘၣ်, ဖဲပကမၤလၢအဆိအချ့လီၤမး တၢ်ဆိကမိၣ်န့ၣ်, မၤလၢအဆိအချ့ဘျီဒုး တၢ်ဆၢကတီၢ်ခါဃီဒုး အိၣ်လၢကဘၣ်ဖံးအီၣ်ဘၣ်မၤအီၣ်ဒံး, ခါဘၣ်လၢပဝဲလၢတၢ်စူၤလီၤကါအံၤ ပကဘၣ်မၤတၢ်လၢစ့ခိၣ်ဒဲပူၤက့ၤ, ဝဲတၢ်တဲသးန့ၣ်မး ဘျီညါခဲန့ၣ်သး ဝါစံန့ၣ်က့ၤတဲဘၣ်ဝဲဒၣ်အမိၢ်အပၢ်ယါန့ၣ်, အမိၢ်အပၢ်တဲအီၤ အုဂ့ၤ, နဖိမုၣ်နီၤ, ဒ်သိးနတၢ်တဲဒုး, ဒီးတၢ်ပိာ်ခွါဒီးမ့ၢ်ဃူဃီၣ်လီၤကျီဒုး, အံၤ ပကမၤလၢချ့လီၤ, ပၢ်တဲ, လၢဂီၤန့ၣ် ပစးလီၤလီၤလဲၤတဲဘၣ် ဒိၣ်ဒိၣ်န့ၣ် ဘျီန့ၣ်တၢ် ဝါစံန့ၣ် အဝဲဆိကလီၤခိၣ်လဲၤ ဒီးဝဲဒၣ်လၢဒိၣ်ဒိၣ်န့ၣ်နီၤ, ဆိလီၤခိၣ်လဲၤဒီးဝဲဒၣ်လၢဒိၣ်ဒိၣ်ဘျီဒုး တၢ်အဝဲလဲၤတဲဝဲဒၣ်ဒိၣ်ဒိၣ်န့ၣ်နီၤ, တမ့ၢ်ဘၣ်ဒိၣ်ဒိၣ်ဧၢ, အခါန့ၣ် ယပၢ်တဲဝဲဒၣ်တၢ်ဆၢကတီၢ်ဒုး ပမ့ၢ်မၤယဲၢ်န့ၣ် ကယဲၢ်လီၤ, မၤလၢဂီၤလီၤ. ဒိၣ်ဒိၣ်တဲအီၤ မ့ၢ်လၢဂီၤဒီးလၢဂီၤယါ, ဒ်သိးမ့ၢ်လၢဂီၤက့ၤခဲတဂီၤက့ၤ, ပမ့ၢ်သ့ၣ်ညါဘၣ်တၢ်လီၤတံၢ်ဖျၢၣ်န့ၣ်ကဲလံ. တဘျီန့ၣ်တၢ် အဝဲတဲဘၣ်ဝဲဒိၣ်ဒိၣ်ဝံၤလီၤဒုး ဝါစံန့ၣ်က့ၤဝဲဒၣ်န့ၣ်နီၤ, ဝါစံက့ၤလီၤဒုးတၢ် အက့ၤတဲမ့ၢ်ကတဲက့ၤကတီၤထီၣ်ဝဲဒၣ် ဘၣ်ဃးသ့ၣ်ဖိမ့ၤဖိဒ်သိးတၢ်အီၣ်တၢ်အီန့ၣ်မးနီၤ, က့ၤကတဲက့ၤကတီၤထီၣ်ဝဲဘျီဒုး ဘၣ်ဃးလၢဂီၤဒုး ပကဘၣ်အီၣ်မူးကံၢ်စုဖျီသးလီၤ, ဒ်သိးဝါစံအပၢ်န့ၣ်နီၤ ဝါစံအပၢ်န့ၣ် တဲဝဲဒၣ်တမ့ၢ်ဘၣ်, ဒူဖိတဝီဖိသ့ၣ်ဧၢ, လၢဂီၤဒုး တၢ်ကဖျီသးဖိ, ဒီးသးဝဲဒၣ်သးဖိတဂၤလီၤ, သးဆိကမိၣ်သးကမၤညီလၢ တမူတကိးဖိဒိၣ်ကၢ်လံၤ ပှၤဒူဖိတဝီဖိအီၣ်ဘၣ်ကိးဒံနီၢ်ဂၤဒဲး, ဒီးခါဂၤသးဝဲဒၣ်ဃီဒုး ပှၤပာ်လီၤသးလၢတဝီသးပှၢ်, သးကဘၣ်ကဲဝဲဒၣ်တဝီသးပှၢ်ဒုး သးဆိကမိၣ်လၢပှၤကဘၣ်မၤဆွဲသးကိးဂၤဒဲးမး, သးကတ့ဖိဖျီလံ ဖဲမုၢ်ဆါတနံၤညါအံၤ, ဖဲဆါမ့ၢ်အိၣ်ဆါမ့ၢ်အီၣ်လီၤ အိၣ်မုၢ်ဂ့ၤအီၣ်မုၢ်ဂ့ၤ အိၣ်အံသၣ်အီၣ်အံသၣ် အိၣ်ထိးညၣ်အီၣ်ထိးညၣ် အိၣ်အလူတ့ၢ်သ့ၣ်အီၣ်အလူတ့ၢ်လီၤ မၤတဘၣ်ဘၣ်. ပှၤတဲတလိၣ်ဘၣ်တဝီသးပှၢ်, ပှၤတဝီသးပှၢ်ထီၣ်လၢအသီယၤဒုး ပှၤတဲ ခဲအံၤဒုး အဖိမုၣ်အီၣ်မူးကံၢ်စုဖျီသးဒုး ပှၤထုးထီၣ်သံးတဂၤတကိးထၢ, ပှၤတနီၤနီၤထုးထီၣ်သံးတကိး နီၤထုးအီၣ်ဆီတဘ့ၣ် နီၤနီၤလၢအထုး မုၢ်ထီၣ် လဲၤကၠီၣ်န့ၢ်ဝဲဒီးထီၣ်တဒုနီၤ, ပှၤဂၤဒုဂၤဒုတၢ် ပှၤလဲၤကၠီဝဲပိာ်ဂၤလၢတၢ်အိၣ်ရၢဒီး ထီၣ်အိၣ်တဒုလၢလဲၤကၠီၣ် ဆီအိၣ်တဘ့ၣ်လၢလဲၤကၠီၣ်, သိတဝီသးပှၢ်န့ၣ် တဘၣ်ထုးထီၣ်တၢ်နီတမံၤလၢၤဘၣ် တဲဝဲဒၣ်, သိဒူဖိတဝီဖိလဲၤကၠီၣ်လဲၤကၠီၣ်န့ၣ် တၢ်အါလၢအီၣ်တလၢာ်ကၠီၣ်တလၢာ်လီၤနီၤ. တဘျီန့ၣ် ပှၤလဲၤတီၢ်သံလီၤ လဲၤတီၢ်ဃိဆီတနီၤ ဒီးလီၤတနီၤ ဖီလီၤတနီၤ, ပှၤကညီလၢအီသံးမူၤဒၣ် အီသံးဝံၤဒီးမူၤနီၤ, အီသံးအီမ့ၤမူၤသံးမူၤမ့ၤလံ, ဘျီခဲန့ၣ် မုၢ်ဝါထီၣ်နီၤ, မုၢ်ဝါဘျီဒုးသး ဘၣ်ဃးလၢဒိၣ်ဒိၣ်ဒုးလဲၤအိၣ်ဃုာ်ဝဲဒၣ်ဒီးဝါစံန့ၣ်နီၤ အိၣ်ဃုာ်ဝဲဒၣ်ဒီးဝါစံတဘျီဒုးတၢ်, ပှၤကံၢ်စုတၢၤခီ ပှၤအီၣ်မူးအီၣ်ပှဲၤဝံၤလံ, ဘၣ်ဃးလၢတၢ်တနံၤန့ၣ်နီၤ, တၢ်တနံၤန့ၣ်ဝံၤလံ, သဝီသးပှၢ်တဲလီၤဝဲဒၣ်အဖိလံၤန့ၣ်နီၤ, ဒူဖိတဝီဖိသ့ၣ်ဧၢ, ဘၣ်ဃးဒီးလၢတၢ်တနံၤညါအတီၢ်ပူၤ, သးတ့ဖိဖျီလံၤဒုး ဝံၤလံ, မုၢ်ဒုးဘၣ်လံ, ခဲအံၤတၢ်သူတၢ်ဘီၣ်လၢအိၣ်ပိၢ်ဒံးသ့ၣ်တဖၣ်န့ၣ်, နသုက့ၤဘျၢအီၤလၢ နသုဒၢးနသုလီၢ်နသုဟံၣ်နသုဃီ, သ့ၣ်ကၠီမ့ၤထံတကျးန့ၣ် မ့ၢ်အိၣ်ပိၢ်အိၣ်မိၢ်န့ၣ် နသုက့ၤကၠီအီၤ, ဘၣ်ဃးဒီးလၢတၢ်တနံၤညါခဲအံၤန့ၣ်, တုၤဒီးလၢခဲမနၤ လိၣ်ဂီၤဒုး တၢ်ခွဲးတၢ်ယာ်ဒုးတအိၣ်လၢၤဘၣ်. တၢ်တနံၤညါအံၤ တၢ်တဟါညါခဲန့ၣ် တၢ်တနၤညါခဲန့ၣ် ဘၣ်ဃးဒီးလၢသ့ၣ်ကၠီမဲာ်ထံတၢ်သူတၢ်ဘီၣ် အိၣ်တီၢ်သ့ၣ်တဖၣ်န့ၣ် ကဘၣ်အီၣ်လၢအလၢာ် တဲဝဲဒၣ်. မ့ၢ်တအီၣ်လၢအလၢာ်ဘၣ်န့ၣ် အတဂ့ၤန့ၢ်လၢပဂီၢ်ဘၣ် တဲဝဲဒၣ်. ဒ်သိးဒီး ပမိၢ်ပပၢ်ပဖံပဖုလၢညါန့ၣ် ပှၤတပာ်အိၣ်ဆှံဝဲဒၣ်ဘၣ် တဲဝဲဒၣ်. တနံၤဃီဃီတနၤဃီန့ၣ် ပကဘၣ်အိၣ်လၢလၢာ် အီၣ်မ့ၢ်တလၢာ်ဘၣ်န့ၣ် ကဘၣ်လူၤခွံလီၤ. ပှၤကညီလၢညါတမံၤကၠီန့ၣ် တၢ်ဒုၣ်တၢ်ထူန့ၣ်အါ, တၢ်ဒုၣ်တၢ်ထူန့ၣ်အါ တၢ်ဆူးတၢ်ဆါန့ၣ်စှၤက့လီၤ တဲဝဲဒၣ်. တၢ်ဆူးတၢ်ဆါမ့ၢ်အီၣ်တစဲးတမှဲန့ၣ် တၢ်လဲၤဒိးဒ့ဒိးဝဲဒၣ် ဆံးဖိကွ့လၢ်နီၤ, ဆံးဖိကွ့လၢ် ဒ်သိးနီၢ်ကီၢ်လၢသူအသ့ၣ်ဘ့ၣ်ဝၣ်ဘ့ၣ်စုၣ်လီၤ အီၣ်တစဲးတမှဲန့ၣ်ဘျါလီၤနီၤ. ဘၣ်ဃးဒီးလၢညါန့ၣ် တၢ်ဒုၣ်တၢ်ထူန့ၣ်အါ တၢ်ဆူးတၢ်ဆါန့ၣ်စှၤနီၤ. ဘၣ်ဃးဒီးလၢခဲအံၤန့ၣ် တၢ်ဒုၣ်တၢ်ထူန့ၣ်တအိၣ်လၢၤဘၣ် တဲဝဲဒၣ်. တၢ်ဒုၣ်တၢ်ထူန့ၣ်တအိၣ်လၢၤဘၣ်, တၢ်ဆူးတၢ်ဆါန့ၣ်အါနီၤ. ပမ့ၢ်ဘၣ်တဲအီၤလၢခဲန့ၣ် ပမ့ၢ်ဘၣ်ကွၢ်ဒီးလၢမဲာ်န့ၣ် အိၣ်ဝဲဒၣ်တၢ်တဲယါန့ၣ်လီၤနီၤ. တၢ်ဆူးတၢ်ဆါန့ၣ်အါဒိၣ်မး, ဘၣ်ဃးဒီးလၢတၢ်ဒုၣ်တၢ်ထူန့ၣ်စှၤဒိၣ်မး ယလီၤနီၤ. အိၣ်ဘၣ်ဃးဒီးလၢ ဒိၣ်ဒိၣ်ဒီးဆံးဆံးဒီး ဝါဆှံ ဝါဆှံဒီးဒိၣ်ဒိၣ် ဝါဆှံဒီးဒိၣ်ဒိၣ် တၢ်ဘၣ်ဃးလၢ အစ့ၢ်လီၢ်နၤလီၢ်န့ၣ် တဲဝဲလီၤပျံၤလီၤပျီ ထဲလၢစဲး ထဲလၢကျီၢ် ထဲလၢပနၢ်နၤနီၤ. စဲးဒ်တပာ်တဘၣ်နီၤ တဲန့ၣ် အဝဲအါစဲးနီၤ sorry. ဘျီန့ၣ်တၢ် ဟးကမၤလီၤပျံၤမၤလီၤပျီ ပှၤစ့မိၢ်မိၢ်နီၢ်နီၢ်နီၤ ထဲဝဲလၢကျီၢ်ထဲလၢပနၢ်န့ၣ်နီၤ. ပှၤကဒူဖိတဝီဖိန့ၣ်တၢ် တနီၤနီၤဒီးတ့ထီၣ်ဒီးဟံၣ်သ့ၣ်ဘၣ် တနီၤနီၤဒီးတ့ထီၣ်ဒီးဟံၣ်ဖးဒိၣ်နီၤ. တနီၤနီၤကတဲပိာ်အီၤဘၣ်ဃးဒီးလၢသဝီသးပှၢ်ခဲအံၤတဂၤဒီး အတၢ်ရဲၣ်တၢ်ကျဲၤဒ်တဒ်သိးလၢညါတဂၤဘၣ်, လၢညါတဂၤဒ်အီၣ်တကျိၤတၢ်ပိာ်ပိာ်ပိာ်ဒီး အီၣ်တကျိၤတၢ်တကးဘၣ် မဲာ်ညါန့ၣ် ဝဲဘုၣ်ယၤလၢတမျၢ်လီၤ တၢ်ကန့ၣ်နကဲဒိၣ်ကဲထီကန့ၢ်ဝဲလဲၣ် တနီၤနီၤကတဲနီၤ. ပှၤပမ့ၢ်ဘၣ်တဲယဲအံၤနီၤ တၢ်သးပှၢ်န့ၣ် ပကဲသးပှၢ်န့ၣ် မ့ၢ်ဒ်မ့ၢ်နီၤနီၤ ပမ့ၢ်တဲအီၤဒီး ပကဘၣ်ဒိသးလၢဆါတယဲၢ်နီၤ. ဒ်သိးလၢပှၤကဲသးပှၢ်ပှၤကညီလၢ အတယိတတီဘၣ်န့ၣ် အိၣ်တနီၤနီၤမ့ၢ်နီၤ, တမ့ၢ်ကိးဒံကိးဂၤဒ်တမ့ၢ်ယဲၢ်ဘၣ်နီၤ. ပထံၣ်ဘၣ်ဒ်တနီၤနီၤဒီး ပထံၣ်ဘၣ်က့နီၤ ပှၤကဲသဝီသးပှၢ်သ့ၣ်တနီၤနီၤန့ၣ် ပှၤအီၣ်တကျိၤတၢ်ဒီးအိၣ်အါမးယဲၢ်လီၤနီၤ. ပထံၣ်ဘၣ်န့ၣ်အိၣ်တနီၤနီၤ, တနီၤနီၤန့ၣ်တၢ်အမၤတၢ်ယိမၤတၢ်တီလီၤနီၤ. အမၤတၢ်ယိမၤတၢ်တီတနီၤန့ၣ်နီၤ ပမ့ၢ်ဘၣ်တဲန့ၣ်နီၤ အန့ၣ်ပမၤတၢ်လီၤနီၤ. အမၤတၢ်ယိမၤတၢ်တီတနီၤန့ၣ် လၢအမၤတၢ်လံၣ်မၤတၢ်လီတဒူၣ်န့ၣ် အအီၣ်တကျိၤဒူဖိ အီၣ်တကျိၤတဝါဖိကျါန့ၣ် အန့ၣ် တၢ်လၢအီၣ်တကျိၤတကျါန့ၣ်လၢ ဒ်သိးပှၤကဲသးပှၢ်ကဲယိယိလီၤတကျါန့ၣ် ပှၤမၤတၢ်လံၣ်မၤတၢ်လီတကျါန့ၣ် ကွၢ်ဝဲဒၣ်ကမၤတၢ်ယိမၤတၢ်တီတကျါန့ၣ် ကွၢ်တမုာ်ဘၣ်နီၤ. ပအူပမၤဒီးဒိမး ဒ်သိးဟးဖးဆူၣ်ယါ ပထံၣ်ဘၣ်တၢ်အါန့ၣ် ပနၢ်ဟူဘၣ်တၢ်အါယဲနီၤ. ပနၢ်ဟူဘၣ် တနၢ်ဟူဘၣ်မးတကးဘၣ်နီၤနီၤ ဘၣ်ဘျီဘျီန့ၣ် တၢ်ပထံၣ်ညီလၢမဲာ်ယဲနီၤ. ဒ်သိးဒီးတၢ်ပပျးဘၣ်သးပှၢ်ခံန့ၣ်လၢညါနီၤ တၢ်ပထံၣ်ဘၣ်လၢ အီၣ်တကျိၤအါန့ၣ်အိၣ်နီၤ လၢလဲၤပူၤကွံာ်လၢညါန့ၣ် ဒ်သိး ဖုခုၣ်ယုၢ်အိၣ်လၢ ဒူအိၣ်လၢသဝီန့ၣ်နီၤ. ဖုခုၣ်ယုၢ်ပှ့ၤဝဲဒၣ်ကျိးအိၣ်တဘ့ၣ်နီၤ. ကျိးတဘ့ၣ်န့ၣ်တၢ် ဒ်သိးဒီးသဝီသးပှၢ်န့ၣ် ကွၢ်ဝဲဒၣ်လီၤကီဝဲဒၣ်ကျိးဘ့ၣ်န့ၣ် တၢ်လီၢ်ပၢၤ သဝီသးပှၢ်ကွၢ်ဒီး သဝီသးပှၢ်န့ၣ်လီၤကီနီၤ. ဝဲလဲၤတဲဝဲဒၣ်လၢ ပှၤကျိးကစၢ်လၢလဲၣ်အူပှဲၤတဂၤန့ၣ် တၢ်န့ၣ်ခံတတီၤညါ တဲအီၤယဲ ယပှ့ၤလၢပှၤလီၢ်ခံ ယပှ့ၤလၢပှၤစုကထီၣ်တတီၤ ပှၤကျိး ယပှ့ၤပှၤစုကထီၣ်တဂၤန့ၣ် အဝဲလဲၤပှ့ၤလၢကျိးကစၢ်န့ၣ် ဝံၤလံ. ဒ်သိးလၢသဝီသးပှၢ်န့ၣ် ကွၢ်ဝဲဒၣ်ကျိးဘ့ၣ်န့ၣ် ဝဲလီၤကီဝဲဒၣ်တၢ် အဝဲလဲၤဟ့ၣ်ဝဲဒၣ်လၢကျိးကစၢ်လၢအဖဲးထီၣ်ဝဲဒၣ်တဂၤန့ၣ် အဝဲလဲၤဟ့ၣ်အါထီၣ်ဝဲဒၣ် လဲၤဟ့ၣ်အါထီၣ်တၢ်အါထီၣ်ဒီးတၢ်ကမိၣ်သးဝဲကိးဂၤဒဲးဒီးနီၤ တၢ်လီၤစှၤတဂၤတမိၣ်သးဘၣ်. သဝီသးပှၢ်န့ၣ် ဝဲကွၢ်ဝဲဒၣ်ကျိးတဘ့ၣ်န့ၣ်ဂ့ၤလီၤဒီး ဝဲလဲၤဟ့ၣ်အါထီၣ်ဝဲဒၣ်ပှၤစ့န့ၣ် ကဲကျိးကစၢ်တဲဝဲ ယဟ့ၣ်အါထီၣ်နစ့ ကျိးဘ့ၣ်န့ၣ် လဲၤပၢၢ်ဝဲတထံၣ် တဘျီန့ၣ် ပှၤမိၣ်သးန့ၢ်ကျိး သဝီသးပှၢ်တမိၣ်သးန့ၢ်ပှၤကျိးလီၤဒီး ဝဲလဲၤဟ့ၣ်လီၤ ပှၤကျိးကစၢ်စ့အါထီၣ်လီၤဒီး ဒ်သိးလၢအဝဲဆါတလၢဘၣ်ဝဲဘျီဒီး အဝဲပၢၢ်ကဒါဘျီ ပၢၢ်ကဒါဘျီန့ၣ် ဒ်သိးသဝီသးပှၢ်လီၤဒီး ဝဲ အညံၣ်လီၤသးဒီး ကျိးကစၢ်ဝံၤလံန့ၣ် တၢ်ကျိးကစၢ်န့ၣ် ဟဲပၢၢ်က့ၤဘျီဒီး ဒ်သိးလၢယပှ့ၤလၢအစုကတီၢ်ဂၤဘျီမၤတဘၣ်ဒီးနီၤ အဝဲလဲၤတဲဝဲဒၣ် တဲဂၤတန့ၢ်လၢၤ ဒ်သိးမၤလၢသူၣ်က့သးပှၢ် သူၣ်က့သးပှၢ်ဒီးတၢ်မိၣ်သးတၢ်န့ၣ်နီၤ, မိၣ်သးပှၤကျိးန့ၣ်, မိၣ်သးပှၤကျိးန့ၣ်ဒီး အဝဲလဲၤမၤဒ်န့ၣ်ဘျီ နသဝီဖိနးဒီး နကဲသဝီသးပှၢ်ဒ်န့ၣ်နီၤ, သဝီသးပှၢ်တၢ် နကဲသဝီသးပှၢ်တၢ် နသဝီသးပှၢ်သ့ၣ် ဒူဖိသဝီဖိ မ့ၢ်ပှ့ၤတၢ်မ့ၢ်န့ၢ် ဘၣ်ဖိဒီး နဘၣ်သူၣ်ခုသးခုစၢၤဝဲန့ၣ် တမ့ၢ်ဒီး တၢ်နာ်လံန့ၣ် ပှၤမၤနာ်ဒံး ယထံၣ်ဘၣ်နီၤ ဒ်သိးသဝီသးပှၢ်န့ၣ် ကန့ၣ်အိၣ်တဂၤနာ်က့ဒီး ပတအီၣ်မံၤအီၣ်သၣ်ဘၣ်မး ပတကိးမံၤကိးသၣ်ဘၣ်, မ့ၢ်ဘၣ်တဂၤဂၤဒီး ခီဒီးဝဲကသ့ၣ်ညါလိာ်သးနီၤ မ့မ့ၢ်လၢအအီၣ် အမ့ၢ်အီၣ်ဘၣ်ဖုးပှၤကျိၣ်ပှၤစ့တနီၤနီၤမးနီၤ အီၣ်ဘၣ်ဖုးပှၤဂံၢ်ပှၤဘါတနီၤနီၤ တမ့ၢ်ကိးဂၤမးမး အိၣ်ဖုးပှၤဂၤပှၤဂၤမး, တၢ်န့ၣ်ပအိၣ်ပမၤတၢ်လီၤနီၤ. ဘၣ်ဃးဒီးလၢဝါစံအပၢ်န့ၣ်တဲဒၣ် အကဲဝဲဒၣ် ဒူခိၣ်သဝီခိၣ်ကဲဝဲဒၣ်သဝီသးပှၢ်လီၤဒီး ပှၤတဒုဒုဒီးတအိၣ်နီတဂၤဘၣ်တဲဝဲဒၣ်, ကမၤတြီၤခဲလၢာ် ဘၣ်ဃးလၢဖံးတၢ်မၤတၢ် မၤအီၣ်စ့ မၤအီၣ်ဃုာ် မၤအီၣ်ဘု မၤအီၣ်ဟု မ့ၢ်တလီၤထုးတဘျီလၢ်လၢ်န့ၣ်နီၤ မ့ၢ်တလီၤထုးဘၣ်သနာ်က့ဂ့ၤနီၤ, ဖဲအဖံးတၢ်မၤတၢ်အခါန့ၣ် ဒူဖိသဝီဖိလဲၤဖံးစၢၤမၤစၢၤန့ၣ် ဖဲတနံၤတသီန့ၣ်ဝံၤ ကိးဆၢကိးကတီၢ်ဒဲးလီၤတဲဝဲဒၣ်, ဒူဖိသဝီဖိသ့ၣ်တုၤလၢ မ့ၢ်ဟးလၢပှၢ်ပူၤ မ့ၢ်န့ၢ်အီၣ်တၢ်အီၣ်တၢ်အီ ဒ်သိးဒီးတၢ်မံၤလၢ်ညၣ်မ့ၢ်ဂ့ၤ တၢ်ဒိးတၢ်လၣ်လၢပှၢ်ပူၤလၢအီၣ်ဝံၣ်အီဝံၣ်သ့ၣ်တဖၣ်န့ၣ် သဝီသးပှၢ်သ့ၣ် ဒူဖိသဝီဖိတသးပ့ၤနီၣ်ဘၣ်နီၤ. လီၤတဲာ်ဝဲဒၣ် သဝီသးပှၢ်န့ၣ် အဝဲအဲၣ်ဝဲဒၣ်ဒူဖိသဝီဖိဘျီဒုး ဒူဖိသဝီဖိန့ၣ် အဲၣ်ကဒါက့ၤသဝီသးပှၢ်က့လီၤ. မ့မ့ၢ်ကသိးလၢ ယတဲဝဲဒၣ် အဟံးဝဲဒၣ်ပှၤကျိးတဂၤန့ၣ်ဒုး ကဲသးပှၢ်ယၤန့ၣ်ဒုး ဒူဖိသဝီဖိကွၢ်ဒုး ဆါမဲာ်ဆါနါအီၤဒုးအါတစဲးနီၤ. ပှၤဘၣ်ဃးလၢ ဝါစံအပၢ်န့ၣ်တဲ ပှၤ အဒူအသဝီန့ၣ် လဲၤထီၣ်လဲၤထီလံ တဘျီညါခဲန့ၣ် အါထီၣ်အိၣ်သိ ပှၤထိးပှၤတီၤ ပှၤပှ့ၤကသ့ၣ် ပှၤပှ့ၤကဆီ ပှၤပှ့ၤလ့မ့ၣ်အူ ပှၤပှ့ၤမီတီကါနၤ ပှၤကညီလၢဖံးအီၣ်မၤအီၣ်သ့ဒၣ်ဒီး တၢ်အိၣ်တၢ်ယၢၤထီၣ်နီၤ. ပှၤအီၣ်စ့အီၣ်မတြၢၤက့ၤမး မ့ၢ်ဘၣ်ဃးလၢ ပှၤကဲသးပှၢ်တၢ်တဂၤဒုး အိၣ်တၢ်လၢဒူပူၤသဝီပူၤဒုး တၢ်ရဲၣ်တၢ်ကျဲၤဒုး အိၣ်ဒၣ်တၢ်သ့ဒၣ်တၢ်မၤဘၢလီၤ. တၢ်အဲၣ်တၢ်ကွံဒုး သ့ဒၣ်တၢ်မၤမီၢ်လီၤ. ပှၤပမ့ၢ်ဘၣ်တဲအီၤလၢ ဝါစံဒီးဒိၣ်ဒိၣ်န့ၣ်နီၤ ဘျီန့ၣ်တၢ် အိၣ်ဝဲဒၣ်န့ၣ် ထီၣ်ဖိညီတဂၤနီၤ. တုၤမ့ၢ်လၢ ထီၣ်ဖိတဂၤလီၤဒုး ဒ်သိးဒီး ဆံးဆံးန့ၣ်နီၤ အဝဲတဲတမ့ၢ်ဘၣ် ကၠီဧၢ ယအိၣ်ဒီးနၤဒုး ဖးယံာ်ဒီးဖးယံာ်ထီၣ်လံ နဲဒၣ်ဒုး နချံနစၢၤဒုးအိၣ်လံ နဖိနမါဒုးအိၣ်လံ. ယၤသနာ်က့ဒုး ယမ့ၢ်အိၣ်ဒီးနၤကါဒုးဘၣ်ဒီး ယတန့ၢ်ယချံယသၣ်ယချံယစၢၤဘၣ်. ဒ်သိးဒီးယကန့ၢ်ယချံယသၣ် ယကန့ၢ်ယချံယစၢၤန့ၣ် ဘၣ်ဒီးယကဘၣ်ဃုက့လီၤ. အကၠီတဲအီၤ က့က့ဧၢ နမ့ၢ်ဃုဒီး ဃုဖဲဒူပူၤသဝီပူၤဒီး ဖဲဒီးအိၣ်ဒံးဒီး နကလဲၤဒီးဖဲလဲၣ်. အအံၤန့ၣ် အိၣ်ဒီးကၠီကၠီဖဲအံၤ တၢ်ပဒီပုၢ်ဝဲၢ်ခံဂၤ ဒီးမ့မ့ၢ်နမ့ၢ်လဲၤဒီးကၠီဒီး ကၠီကဘၣ်ဆိကမိၣ်ဆိကမးဒီးနဂ့ၢ်နကျိၤ, ကၠီကဘၣ်ဆိကမိၣ်ဆိကမးဒီးလဲၤလၢန့ၣ် မ့ၢ်ကတိၤဘၣ်ဒီးမဒုမတၤ ကဘၣ်တိၤသကိးလၢအဂ့ၤ သကိးလၢအအၢန့ၣ် ကၠီကဘၣ်ဆိကမိၣ်ဒံး အနီၢ်န့ၣ်တဲအီၤက့ၤ, အနီၢ်ဝါစံန့ၣ်နီၤ တဲဝဲဒၣ်အီၤန့ၣ် မ့ၢ်ဘၣ် ပုၢ်ဒ့ဧၢ, ပုၢ်ဒါဧၢ, ဒ်သိးနကၠီတဲနၤန့ၣ် နကနၣ်နကၠီက့ၤ, နမ့ၢ်မိၣ်သးန့ၢ်နချံနစၢၤဒီး ဖဲဒူပူၤသဝီပူၤဒုး နကၠီဃုန့ၢ်နၤမ့ၢ်တဘၣ်ဘၣ်န့ၣ် နီၢ်နီၢ်ကဃုန့ၢ်ဒၣ်ဝဲနၤ သုဃုန့ၢ်ယၤဒုးမ့ၢ်ဒုးမ့ၢ် တဲဝဲဒၣ်, တၢ်မ့ၢ်သးခါဒုးသးတၢ်ဆိကမိၣ်အိၣ်ဒံးတထံၣ်ဒံး သးကလဲၤဃုဝဲဒၣ် သးချံသးစၢၤဒုးမ့ၢ်ဒုးမ့ၢ် သးကအဲၣ်ဒိးဃုဝဲဒၣ်တၢ်ကူၣ်ဘၣ်ကူၣ်သ့လၢအဂၤတကၠိၢ်ဒံး, သးကအဲၣ်ဒိးဟးမုာ်ဟးပျီၢ်ဒီးသဝီဒံး, သးကအဲၣ်ဒိးဟးဃုသ့ၣ်ညါဟးဃုနၢ်ပၢၢ်ဒီးတၢ်သဝီဒံး ဘျီန့ၣ်တၢ် အနီၢ်တဲအီၤတမ့ၢ်ဘၣ်, ပုၢ်သဒါဧၢ, အခါဒုး နကၠီတဲနၤ နကနၣ်နကၠီက့ၤ, နဒီသုဒီပုၢ်ဝဲၢ်ဒုး တအါဒံတအါဂၤဘၣ်, နသုအိၣ်တၢ်ခံဂၤလီၤ. သုမ့ၢ်ကွံာ်တ့ၢ်လီၤသံလီၤသးန့ၣ်ဒုး တၢ်ပဒီပုၢ်ဝဲၢ်ဒုး မ့ၢ်လီၤဘၣ်တၢ်ကီတၢ်ခဲဒုး ပတထံၣ်လိာ်သးဘၣ်. သုမ့ၢ်အိၣ်ဘူးလိာ်သးဖဲအံၤတၢ် ဒီး သုကထံၣ်ဘၣ်လိာ်သးကိးမုၢ်ဆ့ၣ်ကိးမုၢ်ဟါ, ဒီးမ့ၢ်လီၤဘၣ်တၢ်ကီတၢ်ခဲတဂၤဂၤဒီး ပကလူၤတိၢ်လိာ်သး ပကလူၤပြဲလိာ်သး မ့တမ့ၢ် တဲဝဲနီၢ်ကၠီဧၢ တနာ်မ့ၢ်က့ၤဒုး တလိၣ်ဆိကမိၣ်နီတမံၤဘၣ်. တၢ်လဲၤအိၣ်ဒီးသးကဘၣ်လဲၤလံ. တနာ်မ့ၢ်က့ၤဒုး တၢ်ဆိကမိၣ်န့ၣ် သးကဘၣ်လဲၤဒၣ်န့ၣ် ဖးယံာ်ဒံး, တၢ်မညိၣ်န့ၣ် ဖးယံာ်ညါ. တနာ်မ့ၢ်က့ၤဒုး သးမ့ၢ်တသံဖျိး သးမ့ၢ်တဆါဖျိးဘၣ်န့ၣ် သးကဟးက့ၤကတုၤလၢသုအိၣ်ဒံး. တနာ်က့ၤဒုး တဘၣ်ဆိကမိၣ်တၢ်နီတမံၤဘၣ်. တၢ်လၢပှၤကညီန့ၣ် အိၣ်ဒီးတၢ်ဘူၣ်အိၣ်ဒီးတၢ်ဘါလီၤ. သးကၠီန့ၣ် မ့ၢ်လီၤဘၣ်တၢ်ကီတၢ်ခဲန့ၣ် ယီၤထီၣ်ဘၣ်ဒီးသး, သးဝဲဒၣ်န့ၣ် သးမ့ၢ်လီၤဘၣ်တၢ်ကီတၢ်ခဲန့ၣ် သးကယီၤထီၣ်ဘၣ်ဒီးသးကၠီ. ပဒီပုၢ်ဝဲၢ်ဒုးအိၣ်တအါဂၤဘၣ်, အိၣ်တၢ်ခံဂၤလီၤ တဲဝဲ. ပမ့ၢ်ကွၢ်ကဲမ့ၢ်ကွၢ်ဖးလိာ်သးဒုး ပှၤလၢအခိၣ်ဃၢၤဒုး ပှၤကအဲၣ်ပှၤဒုးတအိၣ်ဘၣ်. တၢ်လၢပအဲၣ်လိာ်သးဒုး ပကဲဝဲဒၣ်ဒီပုၢ်ဝဲၢ်လီၤ. မ့တမ့ၢ် အကၠီတဲအီၤ, ပုၢ်တနၤနာ်က့ဒုး ကၠီညါဒီးနာ်က့တန့ၢ်ဘၣ်. နအဲၣ်ဒိးလဲၤဟီဒုးလဲၤ, တနာ်မ့ၢ်က့ၤဒုး တၢ်လၢအတဂ့ၤဘၣ်ဒုးမၤတဂ့ၤ, တၢ်လၢအအၢတၢ်လၢအသီဒုးမၤတဂ့ၤ. သးကမၤဝဲလဲၣ်, တၢ်တဂ့ၤဘၣ်န့ၣ် သးတမၤဘၣ်. ဘျီညါခဲန့ၣ်တၢ် ဆံးဆံးန့ၣ် ဘၣ်လီၤဝဲဒၣ်အကၠီလီၤဒုး ဝဲလဲၤဝဲဒၣ်န့ၣ်နီၤ. အဝဲလဲၤ လဲၤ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  ပှၤလဲၤအီၤတဝီဒီးဖးယံာ်ဒီးညါနီၤ. ဝဲလဲၤလဲၤအီၤန့ၣ်တဘိးဘၣ်, တုၤဝဲလၢပှၤဟံၣ်တဖျၢၣ်နီၤ. ဝဲတုၤလၢပှၤဟံၣ်တဖျၢၣ်န့ၣ်တၢ် အဝဲနီၣ်ထီၣ်ဘၣ်နီၤ, ယဟဲဒၣ်အံၤတဘိးတဘၣ်ဂီၤလံဘၣ်. တၢ်အံၤနီၢ်နီၢ်ဒုးလိၤလိၤ ယကဟဲလၢပှၤဒူပှၤသဝီအံၤန့ၣ် နီၢ်နီၢ်ဒုးသးကဘၣ်က့ၤဟးဝဲဒၣ်လၢ ပယိၤလၢအဟ့ၣ်လီၤဝဲဒၣ် သးလၢၢ်တဖျၢၣ်န့ၣ်မး, နီၢ်နီၢ်သးဘၣ်က့ၤဟးလၢန့ၣ်တထံၣ်လံဒီး, အအံၤဒီးသးတချုးက့ၤဟးဒီး သးဟဲတလၢမးလၢအံၤ, ဟ့ၣ်နၤ, တၢ်အံၤမးကလဲၤ မးကက့ၤကဒါလၢ ပယိၤတဘိအိၣ်လဲၣ်နၤ. ပှၤဝဲဆိကမိၣ်ကနၣ်ထံအန့ၣ်တပျၢ်ဖိလီၤဒီး, ဘၣ်ဒီးတဟးမ့ၢ်တလဲၤတလၢဒီး, ဒ်သိးဒီး ကစၢၢ်ကပၤကွံာ်တၢ်သိၣ်တၢ်သီလံမး, ကဘၣ်က့ၤကဒါဒီးထံၣ်ဧါ. ဘျီန့ၣ်ဝဲဘျံးခိၣ်က့ၤဒီးလီၤ, က့ၤ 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 ဂ့ၢ်သူကျါ ဂ့ၢ်ဂီၤကျါန့ၣ်, ကလီၤဆူမဲကျါ လ့မုၢ်ကျိၤကွီၤကျါန့ၣ်, ပှၤတၢ်ယဟဲဂီၤဒုး ယဟဲလၢန့ၣ်တပၤဒီး, ဟဲက့ၤဒီး ဟဲက့ၤလၢတပၤဒီး ယဆိကမိၣ်ဝဲန့ၣ်ကတိၤမး ပှၢ်တဘ့ၣ်န့ၣ်နၤ, ပှၤဝဲလွဲ လွဲ လွဲ လ့ခိၣ်လ့ကျါ လီၤထွံလီၤတဖိနၤ, ပှၤလွဲလဲၤယမုၢ်ဟါ, တအီၣ်ဘၣ်မ့ၤတအီၣ်ဘၣ်ထံဘၣ်, တၢ်တနါန့ၣ်နီၤ, ပှၤဝဲ ပှၢ်လီၤတၢ်ဒုး တၢ်အံၤဒုးဖးယံာ်ဧါ, မ့ၢ်အိၣ်ဒီးဖဲလဲၣ်, ဘၣ်ဃးလၢတၢ်လီၢ်တလီၢ်န့ၣ်, တၢ်ဒုးသးမ့ၢ်က့ၤကဒါဝဲလၢတၢ်လီၢ်ခံ သးလဲၤကဒါန့ၣ်ဒုးကဘိဝဲ, ဘိဘိယံာ်ယံာ်, ထံၣ်လၢတၢ်ဝဲဒုးကမံဖဲလီၤ, ဘျီန့ၣ်ဝဲမံ ဖဲသ့ၣ်ခီၣ်ထံးနီၤ, မံ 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 မုၢ်ဝါထီၣ်ပ့ၢ်လၢထံၣ်လီၤခီၣ်ထံးန့ၣ် လီၤထီၣ်လီၤနီၤ, လီၤ လီၤ ထီၣ် ထီၣ် လီၤ လီၤ ထီၣ် ထီၣ်န့ၣ် ပှၢ်တပျၢ တပျၢ တပျၢ မုၢ်ထူၣ်တ့ၢ်လီၤနၤ, တုၤမ့ၢ်လၢမုၢ်ထူၣ်တ့ၢ်လီၤဒီး ဝဲကွၢ်တၢ်လၢကစၢၢ်ခိၣ်န့ၣ်နီၤ, ဝဲကွၢ်တၢ်လၢကစၢၢ်ခိၣ်န့ၣ် အိ ကစၢၢ်ခိၣ်တလီၢ်န့ၣ် ဒ်သိးလၢ ယဟဲဘၣ်အိၣ်တဘျီဘၣ်ယၤ ဒ်သိးဒီးသ့ၣ်တထူၣ်န့ၣ်, ဒ်သိးသ့ၣ်ထူၣ်န့ၣ် အလၢ်အိၣ် ဖဲရ့ဖဲရ့လီၤဂာ်ဝဲယၤသ့ၣ်တထူၣ်န့ၣ်, ဘၣ်ဒီး မ့ၢ်မ့ၢ်ဧါတမ့ၢ်ဧါန့ၣ် သ့ၣ်ညါ ယကလဲၤလၢသ့ၣ်တထူၣ်န့ၣ်အိၣ်န့ၣ်လီၤ. မ့မ့ၢ်ဒီးယကွၢ်နီၣ်ကွၢ်ဃါတၢ်ကဘၣ်လီၤ. ဘၣ်ဆၣ်ခဲန့ၣ် ဝဲကွံာ်ဃီၤခိၣ်လၢ သ့ၣ်လၢ်ဖဲရ့ဖဲရ့တထူၣ်န့ၣ်အိၣ်နီၤ, ဝဲထီၣ်ဝဲကစၢၢ်လၢန့ၣ် ထီၣ် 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 လီၤ လီၤ ထီၣ် ထီၣ် လီၤ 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 ဒုးလဲၤတုၤဝဲဒၣ်လၢသ့ၣ်တထူၣ်န့ၣ်ခီၣ်ထံးန့ၣ်နီၤ, လဲၤတုၤဝဲဒီး အိ သ့ၣ်တထူၣ်ဒုးမ့ၢ်ဝဲကဲဃဲ လၢသးဟဲဒီးသးကၠီဘျီန့ၣ် သးအိၣ်ဝဲသးအိၣ်သးဖဲအံၤလီၤဒီး ဝဲဒုးဘၣ်ဃးဒီးလၢ ထံကျိလၢပယိၤစီၤပၤအိၣ်ဒီး ကအိၣ်လၢန့ၣ်တခီဒီး ဘျီညါခဲန့ၣ်သး ဝဲကွံာ်လီၤဝဲဒၣ်ခိၣ်သၣ်ခံလၢ ပယိၤစီၤပၤအိၣ်န့ၣ် လီၤ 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 လီၤဝဲဒၣ်တုၤဝဲဒၣ်လၢ ပှၤမုၢ်သီထီၣ်ဝဲတၢ်လီၢ်တကုၢ်ပူၤန့ၣ်တဲဒၣ်, ဝၢ်လီၤတၢ်လီၢ်တကုၢ်ဘျီဒီးတုၤဝဲဒၣ်လၢထံကျိန့ၣ်နီၤ. တုၤမ့ၢ်လၢထံကျိဘျီဒီးတၢ်ကွၢ်လီၤဝဲဒၣ် ထံကျိတဘိဒီးလၢ ယဟဲဒီးယကၠီန့ၣ် ပယိၤတဘိဒီးအိၣ်ဖဲထံကျိတဘိအံၤ ဘျီန့ၣ် ဝဲမံနီၤလၢ လၢပၢ်ခိၣ်န့ၣ်တပၢ်လၢ်နီၤ ဟးဝဲဒၣ်လီၤဘှံးလီၤတီၤတၢ်ကွံာ်ဒီးဒၣ် တၢ်ကိၢ်လီၤဒီး ဝဲမံနီၤလၢ လၢပၢ်ခိၣ်န့ၣ် ဝဲမံနီၤတပျၢ်ဖိလီၤဒုးတၢ်, အဝဲမံဘၣ်ညီသးနီၤ, ဒ်သိးဝဲမံဘၣ်သးလီၤဒုး ပှၤပယိၤဘိန့ၣ် အဝဲဟဲထီၣ်အီၣ်လုၢ်ထံန့ၣ်, အီၣ်လုၢ်ထံတူဟါ, တူဟါန့ၣ်နီၤ, တူဟါ, တူဟါန့ၣ် ပှၤဒ်သိးဟဲလီၤအီၣ်လုၢ်ထံန့ၣ် သူၣ်ဖှံသးဖှံနီၤ, အဝဲအီၣ်လုၢ်ထံန့ၣ် ထံခးဝဲဒၣ် ထံန့ၣ်သးလၢပၠးဟိန့ၣ်နီၤ, ပှၤဘၣ်ဃးလၢဆံးဆံးနၤ မံမံတီၣ်တံၢ်နၤဝဲန့ၣ် မံန့ၣ်တီၣ်တံၢ် မံ, မံဝဲဒၣ်တၢ်ပျၢ်နီၤ ဘၣ်ဃးလၢ ပယိၤတဘိန့ၣ်နီၤ, ဝဲလုၢ်ထံလုၢ်ထံဘှံး, အိၣ်လၢကက့ၤလီၤနီၤ, ဝဲမဲာ်ချံန့ၣ်ဝါဘၣ်လၢ ထံကျိပူၤလၢကၢၢ်ခိၣ်လိၤ, လၢလၢဖျၢၣ်ခိၣ်န့ၣ် မနုၤလဲၣ်ဖျါလိာ်, အလဲၤကွၢ်ကၠူၣ်ပၠးဒ်ဧါ, ကွၢ်ကၠိဒီးလီၤဂာ်လၢပှၤကညီဒီး တၢ်ပယိၤစီၤပၤဖိန့ၣ် လဲၤဃီၤဝဲဒၣ်လၢ အအိၣ်န့ၣ်နီၤ, လဲၤကွၢ်ဝဲဒၣ်ပှၤဖိသၣ်တဂၤဒုးလီၤဂာ်မးလၢ အဟဲလၢယအိၣ်ခံဂၤန့ၣ် ဒီးအံၤအိၣ်ဒီးတဂၤဒီး အဝဲတဂၤလဲၤလီၤဖဲလဲၣ်နၤ, တၢ်ကီတၢ်ခဲအိၣ်ဒီးကလဲၣ်နၤ တဟ့ၣ်လီၤမးဒ်သိး တၢ်သူတၢ်ပိၤတဘၣ်ဘၣ်လံဒီး အလီၤဘၣ်တၢ်ကီတၢ်ခဲဒီးယလီၤအံၤတဂၤဒီး ဟဲမံမးဖဲအံၤ, ဒ်သိးလၢဘၣ်သူၣ်ဘၣ်ကီမးတၢ်တမံၤကလဲၣ်, ယကကိးက့ၤထၢၣ်ပၠးတထံၣ်ဧါ ဘျီန့ၣ် ဝဲကိးက့ၤထၢၣ် ဝဲဆံးဆံးန့ၣ် နီၢ်ပယိၤစီၤပၤန့ၣ် ကိးက့ၤထၢၣ် ကိးက့ၤထၢၣ်ပှၤ, ပှၤမံတၢ်တဂၤန့ၣ် ပှၤဒီးမံဘၣ်သးဒုးဖးတီၢ်ညါခဲနီၤ, ဝဲပယိၤစီၤပၤန့ၣ် ကိးကိးတဲဝဲတဟိးထီၣ်ဘၣ်နီၤ, အါ ပယိၤစီၤပၤကနၣ်ပှၤဒုး ဘၣ်ဒိဘၣ်ထံးအိၣ်ကၠိကၠိဧါ သ့ၣ်ညါဘၣ်, ဘျီညါခဲန့ၣ် ပယိၤစီၤပၤန့ၣ် အဝဲကိးထီၣ်ဝဲဒၣ်ထံန့ၣ်နီၤ, ထံန့ၣ်ထီၣ် ထီၣ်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  ပှၢ်တၢ်ထီၣ်န့ၣ်ပှၢ်, ဘၢညီသးနၢပှၢ်လံနၤ တဲဝဲအမံန့ၣ်ထိးထီၣ်ဒံးဘၣ်, ဘၢသးနၢပှၢ်လံယဘၢဘၢဘၢယတုၤလၢကီၢ်ပူၤ, ထံန့ၣ်ထီၣ်မးထီၣ်လီၤ, တုၤတုၤကီၢ်ပူၤလီၤဒုး ပှၢ်ယတုၤလၢအကီၢ်ပူၤ, တုၤအကီၢ်ပူၤလီၤ တုၤလၢနါဒ့ခံ, တုၤလၢနါဒ့ခံလီၤဒုး ပှၢ်ဝဲကသါထီၣ်န့ၣ်ဒီး ကသါထီၣ်န့ၣ် ထံနုာ်နါဒ့ပူၤပူၤကဲး, ပူၤကဲးယလီၤ အီၣ်ဘၣ်ထံပူၤကဲးပူၤကဲးလီၤ ဝဲနီၢ်လီၤသး, ဝဲဂဲၤပျုၢ်လီၤလံ ဂဲၤပျုၢ်လီၤဒုးတၢ် ထံန့ၣ်လီၤ ကဆှီကဒါလီၤနီၤ ဝဲနီၢ်သးလၢဒီး ဘျီညါခဲန့ၣ် ပယိၤစီၤပၤတဲအီၤ ဆံးဆံးဧၢ, ဘၣ်မနုၤလီၤလၢ နဘၣ်ဟဲမံမးလၢအံၤန့ၣ်, ဒီးယဟဲမံလၢအံၤ ဒီးတဲပယိၤ, ဒီး တၢ်ဟးဒၣ်အံၤ တၢ်လီၤဘှံးတၢ်လီၤတီၤ, တၢ်မံညီတၢ်ဆိကမိၣ်တၢ်ကမံကတကၠိၢ်ဖိဒီး တၢ်မံဘၣ်သးဒ်တမီၢ်ဂီၤဘၣ်မးနီၤ. ပယိၤစီၤပၤတဲအီၤတမ့ၢ်ဘၣ် ဆံးဆံး ယကိးဘၣ်နၤအံၤ, တမီၢ်တဘၣ်ဘၣ် တုၤလၢယဘၣ်မၤထီၣ်ထံန့ၣ်, ထံတိၣ်နနါဒ့ပူၤမးလီၤ နနီၢ်လီၤနသး နကဲထီၣ်ပိာ်ခွါဒီး နမ့ၢ်မံညါဒီး နဒုၣ်နဒါမ့ၢ်အိၣ်ဘူးနနၤဒီး နၤဒီး နတကဲဘၣ်ပှၤကညီဘၣ်. အါ ပယိၤ, ပယိၤစီၤပၤ တဲယၤန့ၣ်တဂ့ၤဒီး တဲဝဲ, နတဲတခါဒီးလီၤပျံၤလီၤဖုးဒိၣ်မး, ပဒုၣ်ပဒါလၢ ပတမၤဘၣ်ပှၤတၢ်နီတမံၤဘၣ်ဒီး ပှၤတမၤပှၤတၢ်နီတမံၤဟ့ၣ်ပယၤလီၤ ပယိၤဧၢ တဲဝဲ. မၤဒုးတမၤဘၣ် ပယိၤတဲအီၤ, တနာ်က့ၤဘၣ်သးအုးလၢအတုၤအဘျီပှၤကညီအါဒုးအါဂၤန့ၣ် အိၣ်ဒီးအသးဂ့ၤတဂ့ၤ, အိၣ်ဒီးအသးအၢအိၣ်, ပှၤကညီအိၣ်ဒီးအသးဂ့ၤဒီးအသးအၢ, မ့ၢ်ဆိကမိၣ်ကမၣ်နၤ မ့ၢ်ပာ်ကမၣ်နၤန့ၣ် အကွဲကဲထီၣ်လၢနတၢ်တဂ့ၤတၢ်တဝါဘၣ်လီၤ. အအံၤဒီးနဟဲတဂၤလီၤ နကၠီတဂၤလဲၤဖဲလဲၣ် ပယိၤတဲအီၤ. ပယိၤစီၤပၤတဲယကၠီန့ၣ်, ယမ့ၢ်ဘၣ်တဲနၤယိယိန့ၣ် ခဲအံၤန့ၣ် အန့ၢ်ဝဲဒၣ်အဖိအမါလံ, တဲဝဲဒၣ်အိၣ်ဒီးအဖိဒီးအမါဘျီဒီး, သးဝဲဒၣ်န့ၣ် သးဖိသးမါဒုးတအိၣ်ဒံးဘၣ်, သးကဘၣ်ဟးဃုဝဲဒၣ် သးဖိသးမါက့လီၤ. ဒီးပယိၤတဲအီၤ နမ့ၢ်ဃုနဖိနမါဃီဒုး မ့ၢ်ဒုးမ့ၢ်နၤအံၤ, တနာ်က့ၤဒုး နဟးအိၣ်ဒီးနကၠီဖးယံာ်ဖးထီ, အအံၤန့ၣ် သုဒီပုၢ်ဝဲၢ်ခံဂၤန့ၣ်, နသုမ့ၢ်လီၤဘၣ်တၢ်ကီတၢ်ခဲတဂၤဂၤဒုး နသုတထံၣ်ဆွဲဖီဆွဲလီၤသးဘၣ်. ပယိၤတဲအီၤ, နမ့ၢ်က့ၤဃုနဖိနမါလၢ နကၠီဒူနကၠီသဝီက့ၤအိၣ်ဘူးသးဒီးနကၠီန့ၣ်ဒီး, သုမ့ၢ်လီၤဘၣ်တၢ်ကီတၢ်ခဲဒီးတၢ် သုဒီပုၢ်ဝဲၢ်ဒီးသုကဘၣ်တိလိာ်သးပြဲးလိာ်သး, အခဲအံၤဒီးနလဲၤမၤတပူၤဆါဒၣ်ယဲ, အါ တဘၣ်ကိၢ်ဝဲလဲၣ် ပယိၤစီၤပၤဧၢ, သးကၠီသ့ၣ်ဒီးနဟ့ၣ်လီၤမးဒီး တၢ်စိတၢ်ကမီၤလံ, လၢကဘၣ်လီၤဘၣ်ကီလီၤဘၣ်ခဲဒုးတအိၣ်ဘၣ် ပယိၤစီၤပၤဧၢ တဲဝဲ. အါ နတဲသ့ဘၣ် ဆံးဆံးဧၢ တဲ တၢ်အတုၤတၢ်အဘျီ တၢ်အထံၣ်အတၢ်အမီၢ် မုၢ်နၤအမုၢ်နၤ မုၢ်ဆါအမုၢ်ဆါ တဲဝဲဒၣ်, တၢ်လၢနသးဒီးနကစၢ်မး အဆီတလဲသးနအိၣ်ဒံး, ပှၤဂၤသးဒီးနလိၣ်တဲဘၣ်, ပယိၤစီၤပၤန့ၣ်တဲအီၤ မ့ၢ်ဒ်မ့ၢ် ဒီးပယိၤစီၤပၤတဲတဲဒုးဘၣ်, တနၢ်မ့ၢ်က့ၤဒီးသးဝဲဒၣ်လၢသးတၢ်အိၣ်မူပူၤန့ၣ် တၢ်မ့ၢ်သးဟးမးတဲဝဲဒၣ်, နဟးဒုးဟး ပယိၤစီၤပၤတဲအီၤ, နဟးနက့ၤဒီးက့ၤကွၢ်ထွဲဒီးနကၠီက့ၤ နကၠီဝဲကအိၣ်ဒီးဒ့ၣ်ဆံးဖိဆံး နထီၣ်ဃီနအိၣ်တဂၤလီၤဒီး နမ့ၢ်တက့ၤကွၢ်ထွဲဘၣ်ဒီး အခါအံၤဒုး တၢ်ကီတၢ်ခဲမ့ၢ်ဘၣ်နကၠီဒီး နတထံၣ်ဘၣ်, အါ တဘၣ်ဘၣ်, ပတဲမ့ၢ်တၢ်တကီ တၢ်တကီအခါမးမးန့ၣ် ဘျီညါခဲန့ၣ် ပယိၤစီၤပၤတဲအီၤတမ့ၢ်ဘၣ် က့က့ အခါအံၤ နကလဲၤမးနကက့ၤလီၤ, အါ ပလဲၤဘၣ်သး ပယိၤစီၤပၤဧၢ တဲပတီၢ်လိာ်သးပတက့ၤဒီး ပတီၢ်သးလၢပကလဲၤဆူညါလီၤဒီး ပလဲၤဆူညါလီၤဒီး နမ့ၢ်လဲၤဒီးလဲၤ ပယိၤစီၤပၤတဲအီၤ, ယတဲအိၣ်စၢၤနၤတသ့ဘၣ်တၢ်နၤတဂၤအံၤ, မ့ၢ်တဲလၢနနၢ်လိၤအီၤဒီးနနၢ်က့ၤက့ၤ, မ့ၢ်တဲလၢနနၢ်က့ၤအီၤဒီးလိၤက့ၤ, ပှၤဝဲနတၢ်ဆိကမိၣ်ဘၣ်န့ၣ်လီၤ. ခဲဒုးနမ့ၢ်လဲၤလၢညါန့ၣ် ဒုး ခီဒုးပာ်နသူၣ်ပာ်နသးမ့ၢ်ဂ့ၤက့ၤ, ပှၤကညီကနၤဒုးဘၣ်သးလၢ နန့ၢ်နဖိနန့ၢ်နမါသ့ၣ်, နဖိနမါန့ၣ်အသးဘၣ်ကစူၤ ပယိၤစီၤပၤန့ၣ်တဲအီၤ, ပှၤတၢ်တခါဒုးသးတသ့ၣ်ညါဘၣ်နၤ ပယိၤစီၤပၤဧၢ တဲဝဲဒၣ်, ပတထံၣ်လၢမဲာ်ဘၣ် ပကွၢ်ဒုးကွၢ်တသ့ဘၣ်လဲၣ်တဲ ပတပိာ်လိာ်သးဒံး ပယိၤစီၤပၤတဲ တဲနၤဒုးဘျဲလံလဲၤအီၤ, အါ လိၤလိၤကလဲၤန့ၣ် ပယိၤစီၤပၤဧၢ တဲဒၣ်, သးကအီဘျဲပာ်ထံ သးကလဲၤ, ဒၣ်ဃီလီၤ သးကအီဘျဲပာ်ထံ ဒီးသးကလုၢ်ထံ ဖဲတဟါညါတီၢ်ပူၤဒီးသးကလဲၤဒီးတဘၣ်နီတကၠိၢ်ဘၣ် တဲသးကဘၣ်မံဖဲလၢဖျၢၣ်ခိၣ်အံၤလီၤ. ပယိၤစီၤပၤတဲအီၤ နမ့ၢ်မံဃီဒီးမံ, တနၢ်မ့ၢ်က့ၤန့ၣ် မုၢ်ဂီၤခီန့ၣ် နမ့ၢ်မံန့ၣ် နလိၤလိၤနကလဲၤန့ၣ် နဘၣ်တဲဘၣ်သးသး, ဖဲသးမၤစၢၤနၤသ့ဧါတသ့ဧါဒီးတသ့ၣ်ညါဘၣ်မး တဲဘၣ်နၢ်ဟူဒီးသးက့ မ့ၢ်ကန့ၣ်တကန့ၣ် ပယိၤစီၤပၤဧၢ တဲဝဲဒၣ်မုၢ်ဟါလီၤလံသးကမံလီၤ. ဘျီန့ၣ်ဝဲတီၢ်လီၤ ဘျီန့ၣ်ဝဲမံဝဲဒၣ်န့ၣ်နီၤ, မံပယိၤစီၤပၤန့ၣ်က့ၤလီၤဝဲဒၣ်လၢထံလၢ်န့ၣ်နီၤ, က့ၤလီၤ က့ၤလီၤလီၤဒုးမ့ၢ်ဘၣ်တဲအီၤလၢ ဆ့ဆ့န့ၣ် မံမံပၢၢ်တုၤဝဲလၢ မုၢ်ဝါန့ၣ် မုၢ်ဝါလီၤဒုးတၢ် အီလုၢ်ထံအီလုၢ်နိ အီဝဲထံလၢကးကးန့ၣ်နီၤ, အီဝဲထံလၢကးကးလီၤဒုးတၢ် ဝဲဆှၢလီၤကီၢ်လဲၤဒုးနီၤ, အ့ ဝဲနီၢ်ဘၣ်တၢ်ပယိၤလိယကလဲၤန့ၣ် ပယိၤစီၤပၤတဲလၢတဲဘၣ်သးဒီး တၢ်သးလွဲၤသ့ဖးယံာ်လံဒီး အါ တၢ်ကၢၣ်သးက့ၤတဲဝဲလွဲလွဲလီၤ ဘျီန့ၣ်အဝဲလွဲဝဲဒၣ်နီၤ လွဲလွဲအါ ဖးယံာ်ဒီးလံနီၤ, အဝဲနီၣ်ဘၣ်ဝဲဒၣ်အ့ နတၢ်အံၤပယိၤစီၤပၤတဲယၤဒီး လိၤလိၤနကလဲၤနက့ၤန့ၣ် နဘၣ်တဲဘၣ်သးဒီး အါ ဘၣ်ယကတဲ ဘၣ်မးတကတဲဘၣ်လဲၣ်နတၢ်အံၤ ဝဲဆ့ၣ်နီၤတယာ်ထံအီၤပျၢ်, အါ ဘၣ်ဒီးကဘၣ်တဲဘၣ်နီၤ, ဝဲဟးက့ၤကဒါသကိးနီၤ, ဟးက့ၤ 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 အါ ဘူးကတုၤဒီး အဟးတၢ်ကၢၣ်တၢ်တဲဝဲလၢတၢ်လဲၤဖျိဖးယံာ်လံ မ့ၢ်လဲၤဒုးတုၤတဘိလၢ လဲၤလဲၤဟးက့ၤ လဲၤဟးက့ၤဒၣ်အံၤ ကွၢ်ကၢ်ဒိၣ်လံ, ဝဲလဲၤကဒါဒီးလီၢ်ခံနီၤ, လဲၤ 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 ပှၤ တုၤဝဲဒီးလၢ ပှၤဒူပှၤသဝီဒီးတဖျၢၣ်ယဲနီၤ တုၤဝဲဒၣ်လၢပှၤဒူပှၤသဝီတဖျၢၣ်န့ၣ် တဲဝဲဒၣ်ပှၤဒူပှၤသဝီတဖျၢၣ်န့ၣ် အိၣ်ဝဲဒၣ်သူပှၤကညီအသူၣ်တဂ့ၤအသးတဂ့ၤဘၣ်လီၤနီၤ. ဆံးဆံးန့ၣ်ဒီး အဝဲလဲၤတုၤဝဲလၢ ပှၤသဝီပူၤလီၤဒီး အဝဲလဲၤထီၣ်ဝဲဒၣ်ဒ်သိးလၢ ဖံးမုၢ်မဲအဒၢးန့ၣ်နီၤ. ပှၤတဲဝဲဒၣ်မ့ၢ်ဘၣ် ဖံဧၢန့ၣ် တၢ်တနံၤညါခဲသးဟးလီၤဘှံးလီၤတီၤ သးမိၣ်သးအီမးထံသကွဲး ဒီးဖံးမုၢ်မဲတဲအီၤ မ့ၢ်မိၣ်သးအီထံဒီးဟဲထီၣ်ယၤ တၢ်လံၤ, ဒီးမ့ၢ်နအိၣ်တ့ၢ်ခံထံဘိဖဲလီၤ နဟဲပၢၢ်ထီၣ်မးလၢအံၤ နသးဟးနသးအိၣ်န့ၣ်ဖးယံာ်ညါ ဖံဧၢတဲဝဲ, တၢ်မ့ၢ်သးသးဝဲပှၤကညီလၢတကျိးတကျးဘၣ်လီၤ. ပှၤကညီလၢမ့ၢ်ကျိးမ့ၢ်ကျးန့ၣ် တဟးတိၢ်ပျိတဟးအူဘျဲကါအံၤဘၣ် ဖံဧၢ. အ့ တၢ်လံၤဧၢ တၢ်လံၤ ပှၤကညီလၢ အဟးတိၢ်ပျိဟးအူဘျဲန့ၣ် အကျိးန့ၣ်အိၣ်ဒီဒူၣ်ယဲလီၤ ဖံတဲ. တၢ်လၢဘုန့ၣ် ပှၤသးပှၢ်တဲဝဲဒၣ် တနီၤနီၤဒ်မး ပှၤသးပှၢ်တဲဝဲဒၣ် တၢ်လၢအဖျိးရဲၣ်ချၢန့ၣ် အကသိၣ်လဲၤလဲၤလီၤ. တနၢ်မ့ၢ်က့န့ၣ် အိၣ်ဒီးအကသိၣ်ဒီးဆးယဲလီၤ တၢ်လံၤ, တလိၣ်ပာ်ဆံးဒီးနသးကန့ၣ်ဘၣ်. ဟဲထီၣ်ဒီး ဟဲထီၣ်အီထံအီနိ ဟဲအိၣ်ဘှံးအိၣ်သါ, ဖံမုၢ်မဲတဲအီၤ. ဘျီန့ၣ် ဆံးဆံးန့ၣ် လဲၤထီၣ်ဝဲဒၣ်န့ၣ်နီၤ, လဲၤထီၣ်အိၣ်တပျၢ်ဖိလီၤဒီး အိၣ်မုာ်အိၣ်သး ကးဝဲဒၣ်တၢ်လံ မ့ၢ်န့ၣ်ကလဲၤကက့ၤဖဲလဲၣ်. ဖံဧၢ တဲ ယကလဲၤဟးကလီၤယၤန့ၣ်, ယဟးန့ၣ်ဆိကမိၣ်ဒီး ယတၢ်လဲၤဒုး ကလဲၤညီတုၤလၢ ယလဲၤတဘၣ်ယက့ၤတဘၣ်ဘၣ်န့ၣ်ဘျီမး. အၢ ဒီးဖံတဲ တၢ်ဒီးမုၢ်ဟါလံဒီးတၢ်လံ, နအီၣ်ဘၣ်မ့ၤအီၣ်ဘၣ်ထံလံဧါ. ဒီးအီၣ်ဘၣ်ဒုးအီၣ်ဘၣ်ဒံးဘၣ်, ဖံဧၢ တဲဝဲ. တၢ်လံၤမ့ၢ်တအီၣ်ဘၣ်ဒံးဘၣ်န့ၣ် အီၣ်မ့ၤဖံကဖီန့ၢ်နၤ. ဘျီန့ၣ်တၢ်အဖံန့ၣ်က့ၤကွၢ်ကပၤဝဲန့ၣ် အီ မ့ၤအိၣ်တလိၣ်ဒံးတၢ်လံၤ, ဘၣ်နအီၣ်ကွီၢ်ကစၢ်ကဒီး, ဒီးမုၢ်ဟါထီၣ်လံတၢ်ကၢၣ်သးဖီ ဖံတဲနအီၣ်ကဒီးကစၢ် အီၣ်ဒီးလၢဂီၤ, ဖံကဖီက့ၤဒီးလၢဂီၤ. ဘျီန့ၣ်တၢ်အဖံမၤအီၣ်မ့ၤဆွံန့ၣ် အီၣ်မ့ၤဆွံဝံၤလီၤဒီး တၢ်ဖံတဲအီၤ, တၢ်လံၤဧၢ, ဖံတဲဘၣ်ဃးဒီးလၢဖံကတဲနၤယိယိလီၤ. ပှၤဒူပှၤသဝီဖျၢၣ်ဒုးမ့ၢ်ဘၣ်ဃးဒီးလၢ နမ့ၢ်ဟံးဖိနမ့ၢ်ဟံးမါဒုး အိၣ်ဝဲထိ ပှၤသူၣ်တဂ့ၤ ပှၤသးတဂ့ၤ အိၣ်ထိ ပှၤလံၣ်တၢ်သ့ ပှၤလီတၢ်သ့လီၤ ဖံတဲ. ပှၤလံၣ်တၢ်ပှၤလီတၢ်သ့ဂၤ ဖီမုၢ်ရၢၢ်န့ၣ် တၢ်ထံၣ်ထီၣ်နၤဒုးအကွၢ်ဝဲဒၣ်, ကွၢ်နၤမ့ၢ်ဂ့ၤ နကျိၣ်မ့ၢ်အိၣ် နစ့မ့ၢ်အိၣ်န့ၣ် တၢ်ကဆီအီၣ်နကျိၣ်ကဆီအီၣ်နစ့, နအီၣ်နကျိၣ်အီၣ်နစ့မ့ၢ်ဝံၤမ့ၢ်လၢာ်လီၤဒုးတၢ်, အဝဲန့ၣ်တကွၢ်ဒီးနမဲာ်လၢၤဘၣ် ဖံတဲ. ပှၤဖီၣ်မုၣ်ပှၤဖီၣ်မၢၤဒုး ဒိၣ်တၢ်ဒုးဂ့ၤအါမး သဝီဖျၢၣ်အံၤ အရ့မူရ့တကိးဒုးသ့မး, ထံၣ်ထီၣ်နကျိၣ်မ့ၢ်အိၣ်စ့မ့ၢ်အိၣ်န့ၣ်, အတၢ်ပာ်နၤဒ်သိးဒီးနဒီမိၢ်ဝါလီၤ တဲဝဲဒၣ် အဲၣ်ဖုလဲၤအဲၣ်ဖုသူနၤ, နအီၣ်မ့ၤသ့ၣ်န့ၣ် ဝဲနတဘၣ်သ့ၣ်ဃၢၤနထးခိၣ် နဘၣ်သ့ၣ်ဃၢၤနစုဘၣ် တဲဝဲဒုးအီၣ်နၤခဲလၢာ်လီၤ. မ့ၢ်ဧါန့ၣ်ဖံ, အါ ဖံလံၤ ဖံလံၤ, ဖံတဲဒၣ်န့ၣ် ဖံသးပှၢ်တမီၢ်အံၤလံန့ၣ် ဖံတဲဒၣ်န့ၣ် နမ့ၢ်တနာ်ဘၣ်န့ၣ် နလဲၤလီၤကွၢ်သဝီပူၤန့ၣ်, လၢဂီၤန့ၣ်, နအီၣ်လုၢ်ကွၢ်ထံကးကးနးနး နတ့ထီၣ်ကွၢ်သးလၢဒ်သိးဒီး ပှၤကညီလၢအတၢ်အိၣ်တၢ်ယၢၤန့ၣ် ပှၤမုၣ်ကနီၤကပျၢ်တခံဒီဒူၣ်လီၤ. နမ့ၢ်တ့ထီၣ်သးလၢတဖှီၣ်တဖှဲဆ့ကၤညၣ်အုၣ်ညၣ်ပြဲန့ၣ် တဂၤမးတကွၢ်ဘူးနၤဘၣ် ဖံတဲ. ဖံနီၤ နတဲသဝီလၢလီၤတိၢ်လီၤဆီလီၤတိၢ်လီၤလးမးနီၤ, လီၤတိၢ်လီၤဆီလီၤတိၢ်လီၤလး ဖံတဲ. ဘျီခဲအံၤတၢ် ဖံတဲတကးဒီးယွၤတၢ်တပျၢ်ဘျီဒီး အဖံတဲ ဖံတဲ မုၢ်ဟါလံ ဖံကက့ၤမံလီၤ. အၢဒီးဖံဧၢ မ့ၢ်က့ၤမံန့ၣ်က့ၤမံ သးကမံယလီၤ. ဘျီန့ၣ်အဖံက့ၤမံလံ အလံၤဟီဒုးမံဘၣ်ဝဲသးဖဲတၢ်လၢ်ပူၤန့ၣ်နီၤ, မံမံပၢၢ်တုၤလၢ မုၢ်ဝါထီၣ်ဆိအိၣ်လီၤဒီး အဖံန့ၣ် ဟူးထီၣ်တ့ၢ်အီၣ်ဟူးထီၣ်ဖီဂီၤမး တဲဝဲဒၣ်. တုၤမ့ၢ်လၢဟူးထီၣ်တ့ၢ်အီၣ်ဟူးထီၣ်ဖီလီၤဒီး တၢ်ကိးဂဲၤထၢၣ်ဝဲဒၣ်လံၤန့ၣ်နီၤ, ကိးဂဲၤထၢၣ်ဝဲဒၣ်လံၤလီၤဒီး အလံၤန့ၣ်ဟူးထီၣ်အီၣ်မ့ၤဟူးထီၣ်ထံဝံၤဘျီဒီး တၢ်လံၤဧၢ တဲမ့ၢ်အဲၣ်ဒိးလဲၤဒီးလဲၤ မ့ၢ်အဲၣ်ဒိးက့ၤဒီးက့ၤ, ဒ်သိးဒီးဖံမၢလီၤနၤန့ၣ် ဘၣ်ဃးလၢပှၤသဝီဖျၢၣ်ဒီး အလံၣ်တၢ်လီတၢ်ဒုးသ့ကမးလၢနမုၢ်မုၢ်ခွါခွါလီၤ. နမ့ၢ်ဟံးဖိဟံးမါဒုးဘၣ်ဒီး နမ့ၢ်လၢနကဟံးလၢတၢ်လီၤတံၢ်လီၤဆဲးဒီး ပှၤပိာ်မုၣ်သ့ၣ်တဖၣ်အံၤဒီး တမ့ၢ်လၢ အအဲၣ်နၤတူၢ်လီၤတီၤလီၤဒုးတအိၣ်ဘၣ် ဖံတဲ, အကအဲၣ်နၤဖဲတခးစးအီၣ်နကျိၣ်အီၣ်နစ့မ့ၢ်လၢာ်ဒီးကပဲာ်ဘူၣ်နၤလီၤ. အၢ ဖံတဲ သးနာ်နၤလံ, လၢအဝဲသးပူၤဒီးတနာ်ဘၣ်နီၤ. ဘျီခဲန့ၣ် ဝဲဒုးလီၤဝဲဒၣ်ဖံန့ၣ်, ဖံဧၢ တဲသးကလဲၤလီၤ. ဘျီခဲန့ၣ် ဝဲလဲၤဝဲဒၣ်နီၤ, ဝဲလဲၤဝဲဒၣ်တကုာ်ဖိလီၤဒီး ဝဲဆိကမိၣ်ဝဲဒၣ်, ယဖံတဂၤဒီးတဲယၤဒီး မ့ၢ်ဧါတမ့ၢ်ဧါဒီး ယကစၢ်ယွၤဒံးဧါ. တဘျီန့ၣ်တၢ် အဝဲလဲၤလီၤလၢထံကျိပူၤန့ၣ် အီၣ်လုၢ်ထံအီၣ်လုၢ်နိဘၣ်ဒီး တနးတၢ်တနးခါမတၤဒုးကအိၣ်ယဲနီၤ. ပှၤအီၣ်လုၢ်ထီၣ်ထံကးကးနးနး ခွံထီၣ်ခိၣ်ဘျ့စီကလၤဒီး ကးထီၣ်ဆ့ကၤကးကးနးနးလၢဝဲလဲၤလီၤဝဲလၢသဝီပူၤန့ၣ်, ပှၤဝဲလဲၤလီၤလၢသဝီပူၤဒီး ဝဲကွၢ်ဝဲဒၣ်ဒီး မ့ၢ်ကဲဃဲယဲလီၤနၤ, ပှၤပိာ်မုၣ်ဒီးအလၢအၢတဂၤမးလၢတအိၣ်ဘၣ်, ဒိၣ်တၢ်ဒုးစ့စ့လ့လ့ ဒိၣ်တၢ်ဒုးဂ့ၤဂ့ၤဝါဝါကိးဂၤဒဲးလီၤနီၤ. တဲတၢ်ပိၢ်တၢ်ဒုး ပှၤဝဲခွါဟဲလၢအံၤ ဟဲခွါ ဒိၣ်ဖဲလီၤ မုာ်မးနီၤ. ပှၤ ဘျီခဲန့ၣ် လဲၤဖီၣ်ထီၣ်ဝဲဒၣ်ဆံးဆံးအစုနီၤ. လဲၤဖီၣ်ထီၣ်ဆံးဆံးအစုန့ၣ် တပၤတဂၤ, ပျဲဒၣ်ဆံးဆံးခံန့ၣ်ဒီဒူၣ်နီၤ. ပှၤ ဆံးဆံးအီၤဒီး ဝဲမၤသးဒ်သိးဒီး ဖံတိၢ်နိဖံမုၣ်မဲန့ၣ်တဲအီၤန့ၣ်လီၤ. ဒ်သိးဒီးဆ့ကၤထၢၣ်ဝဲဒၣ်စ့မိၢ်ဖဲ 20 30 န့ၣ်တၢ် ဝဲချံးဘၢဝဲဒၣ်တစးခိန့ၣ်နီၤ. ချံးဘၢဝဲဒၣ်တစးခိလီၤဒီး ဆ့ကၤထၢၣ်ဝဲန့ၣ် နကွၢ်ကးကးယၤန့ၣ်နီၤ. ပှၤပိာ်မုၣ်လဲၤကွၢ်ကၠိၣ်ဘျီဒီး အိၣ်တၢ်ပိာ်ခွါဂၤက့လဲၤလဲၤလၢဆ့ကၤထၢၣ်ပူၤ ပဝဲဒုး ကဘၣ်ကူၣ်အီၣ်လီအီၣ်အကျိၣ်အစ့လီၤ. ဘျီန့ၣ်တၢ် ပှၤပိာ်မုၣ်တဒူၣ်န့ၣ် လဲၤကွဲအီၤလၢတၢ်အီၣ်ကျါန့ၣ်နီၤ. ပှၤလဲၤကွဲတၢ်အီၣ်ကျါလီၤဒုးတၢ် တဲဝဲဒၣ်ခွါဧၢ နထံၣ်နၤခါခါအံၤလီၤဒီး ပခွါနဒိၣ်တၢ်ဂ့ၤသးလံ နကဲသုးခိၣ်ဖိခွါဒုးခွါ ပှၤတၢ်တဲဒၣ်တဂၤမုၢ် ခံဂၤမုၢ်နီၤ တၢ်ကးကးသၢထီၣ်အီၤတနီၤ ပှၤတဲဒၣ်ခွါဧၢ ပှ့ၤကွံအီၣ်ယုာ်ပှၤတၢ်အီၣ်တၢ်အီယဲၢ်ဒီး မိၢ်သးအီၣ်တၢ်အီတၢ်အီအံၤ နပှ့ၤကွံပှၤမ့ၢ်ဝံၤလီၤဒီး ပကအဲၣ်နၤကန့ၣ်ကန့ၣ် မိၢ်တၢ်တဲအီၤ ဆံးဆံးဂီၤဒီးတဲအီၤဒီး သုကအဲၣ်ယၤကိးဂၤကိးဂၤလီၤ မၤသ့ဧါ နဝဲပနီၣ်တဂၤဒီး မၤသ့ တဲဝဲ တၢ်န့ၣ် နကျိၣ်အါက့အါကါအံၤ နအဲၣ်ဖိအဲၣ်မါခံဂၤသၢဂၤလွံၢ်ဂၤယဲၢ်ဂၤမး နအဲၣ်သ့ဧါနၤ တၢ်တဲအီၤနီၤ. ဆံးဆံးန့ၣ် ကနၣ်ဝဲဒုး မ့ၢ်ဒုးမ့ၢ်ကဲဃဲလီၤနီၤ ဒူဝါဒူဝါတဖျၢၣ်အံၤ ဒ်သိးဒီးဖံမုၣ်မဲတဲလီၤ ဝဲဘၣ်ဃးလၢဆီၣ်တၢ်လီတၢ်အီၣ်တၢ်ဒုး ဘၣ်ဒီးဒ်သိးအဝဲတဲန့ၣ်လီၤ. ဘျီခဲန့ၣ် သုမ့ၢ်အဲၣ်ဒိးအီၣ်တၢ်ဒီးအီၣ်တၢ်ယါ တဲလဲၤဆ့ၣ်နီၤပၢ်စၢၤ သးဝဲဒီးသးမိၣ်သးလဲၤဆ့ၣ်န့ၣ်မး သးကလဲၤထီၣ်တၢ်ဟးလီၢ်မနီၤ လဲၤထီၣ်တၢ်ဟးလီၢ်ထံၣ် တၢ်လၢညါခါန့ၣ် ဘၣ်ဒီးထီၣ်တၢ်ဟးလီၢ်န့ၣ် ဒ်သိးဒီးအံသးတအိၣ်ဝဲယါန့ၣ်ဘၣ် လဲၤလၢတၢ်ချၢလီၤနီၤ. လၢညါတၢ် ပှၤလၢညါန့ၣ် ပမ့ၢ်ဘၣ်တဲအကၢၣ်ဒီးကၢၣ်ယဲလီၤနီၤ ခိၣ်တၢ်ဟးလီၢ်တမုာ်ဘၣ်. ပမ့ၢ်ဘၣ်တဲလီၤပှၤကညီခါလၢအပံဒံဒီး ပံဒံဒီးလၢ ဘၣ်ပာ်ကသူၣ်ဒီးအအ့ၣ်ဒီးနီၤ sorry နီၤ တၢ်လိၣ်န့ၣ်ဘၣ်အၢတကဲးဖိ အ့ၣ်သ့ၣ်ဘၣ်ပာ်ကသူၣ်လၢတၢ်ပူၤနီၤ ဘၣ်ကူၣ်လီၤဘၣ်ဘၢဒံးနီၤ ဟ့ၣ်အီၣ်ဆွံၣ်ဟ့ၣ်အီၣ်ထီမးသးတတိၤဘၣ်နီၤ. ပှၤကညီလၢညါတမံၤကၠီန့ၣ် မုၢ်အခီန့ၣ်တၢ် လဲၤထီၣ်တၢ်ဟးလီၢ်လၢတၢ်ခဲကျါန့ၣ်နီၤ ဆွံၣ်အထီလဲၤစ့ၣ်ပာ်ခံကိးထီန့ၣ် ကိးပယၢ်ငၢငၢငၢန့ၣ်နီၤ. အခါဒီးန့ၣ် ပံဒံလၢအ့ၣ်နီၤ ပံဒံလၢအ့ၣ်လီၤဒီး ဒ်သိးနကွၢ်တၢ်ဆူးတၢ်ဆါဒီးအါထီၣ်ယဲလီၤနီၤ. နာ်က့တၢ်လိၣ်န့ၣ် တၢ်လီၤဘၣ်အၢယဲတၢ်တဲနံၤယဲနီၤနီၤ ဝံသးစူၤ ပမ့ၢ်ဘၣ်တဲအီၤလၢဆံးဆံးန့ၣ်တၢ် ပှၤပိာ်မုၣ်တဒူၣ်န့ၣ် လဲၤဆ့ၣ်နီၤဝဲဒၣ်တၢ်အီၣ်ဝဲဂီၤထံးန့ၣ်နီၤ. တၢ်အီၣ်ဝဲဂီၤထံးတၢ် ဝဲမၢလီၤန့ၢ်ဝဲတၢ်အီၣ်န့ၣ် တဂၤတခွး တဂၤတခွး တဂၤတခွးန့ၣ်နီၤ. မၢလီၤန့ၢ်ဝဲတဂၤတခွး တဂၤတခွးလီၤဒုးတၢ် ဆံးဆံးန့ၣ် ဝဲလဲၤလၢတၢ်ချၢလီၤဒုး ဝဲလဲၤတလၢဝဲလီၤမၢ်ပ့ၤ လဲၤတလၢဝဲလီၤမၢ်ပ့ၤ ဘျီဒုးဘၣ်ဃးဒီးလၢပှၤပိာ်မုၣ်ဒူၣ်န့ၣ် အီၣ်အီၣ်ဝဲဒၣ်နီၤ. အီၣ်အီၣ်ဝဲဒၣ်လီၤဒုး ပှ့ၤနီၤ အီၣ်တၢ်လၢာ်လံလၢ ပှၤပိာ်ခွါဂၤတဲလၢကလုၢ်အီၣ်ပှၤဒီး တထံၣ်ဟးက့ၤလဲၤလဲၤဝဲလဲၣ်နၤ. ပှၤပိာ်ခွါဝဲဒုး မ့ၢ်ထံၣ်ဒုးသံဝဲသုဝဲဒုးသံသံ မ့ၢ်ထံၣ်ဒုးမၤသံတၢ်တီလီၤ. ဘျီညါခဲန့ၣ်တၢ် အိၣ်ခိးအိၣ်ခိးတပျၢ်ဘျီဒီး တထံၣ်ဟးက့ၤဘၣ်နၤ. တထံၣ်ဟးက့ၤဘၣ်ဘျီဒုး ကဲတဲသး ဒီမုၣ်ဒီကိးဆှၢန့ၣ်နီၤ. ကဲအပိာ်ခွါတဂၤမးလဲၤလဲၤလဲၤ ဟးဃုဒံး ဟးဃုမ့ၢ်ဘၣ်ဒီး ပကမၤသံဝဲလီၤဝဲဒုး. ဘျီညါခဲန့ၣ်တၢ် ပျၢ်လီၤထီၣ်ခံ ဟးဃုဝဲဒၣ်ပူၤဆိပူၤသ့မး လွဲပလဲၤဟးဃု ဟးဃုတဘၣ်မးနၤ. တဘၣ်မးလၢအကျါတဂၤန့ၣ် တၢ်ပိာ်မုၣ်ဂၤန့ၣ် အသူၣ်ဘၣ်သးသ့ အသူၣ်ဘၣ်ဒုးသးဂ့ၤကဲးဖိနီၤ. တၢ်ပိာ်ခွါဝဲဒုးတၢ်ပှၤကညီအါဒုးအဂၤဒုး နကလုၢ်အီၣ်ဒုးလုၢ်အီၣ်ကကဲဝဲလဲၣ်နီၤ. တၢ်ပိာ်မုၣ်တဂၤန့ၣ် ဆိကမိၣ်ထံလီၤဝဲသးန့ၣ်နီၤ. တၢ်ပှၤပိာ်မုၣ်တဒူၣ်တၢ်တပံတကၠီယံၤဘၣ်. အီၣ်ဒၣ်ဘၢဘၢဒီး ပှၤကျိၣ်အိၣ်ပှၤစ့ကအါယၤ တၢ်ကျိၣ်အိၣ်စ့ဖိနာ်က့ နကပှ့ၤအီၣ်ကလီကလီ နကဒုးအီၣ်ပှၤကလီကလီယၤဒုး နဘၣ်ဆိကမိၣ်ထံတၢ်တပျၢ်က့နီၤ. တၢ်ပိာ်မုၣ်ဂၤန့ၣ် ဆိကမိၣ်ဝဲဒၣ်ကန့ၣ် ဘျီဒုးတၢ် တၢ်ပိာ်ခွါဒုး လဲၤတၢ်ဖဲလဲၣ်လဲၤဘၣ်န့ၣ်နီၤ. ယဲဒုး ပှၤဒူၣ်ယပီဘျဲၣ် ယကလဲၤဃုအီၣ်ဃုအီၣ်တၢ်ဒိးတၢ်လၢ်ယလီၤ. မ့မ့ၢ်ယအိၣ်ဒီးလၢဟံၣ်ကိးမုၢ်နံၤ ကိးမုၢ်နံၤလီၤ ယအိၣ်ဒီးတကဲတကိးတယံၤဘၣ်. ဘျီညါခဲန့ၣ် တၢ်ပိာ်မုၣ်တဂၤန့ၣ် ပျၢ်ထီၣ်ကျဲဝဲလဲၤဃုအီၣ်ဝဲတၢ်ဒိးတၢ်လၢ်န့ၣ်နီၤ. ဝဲလဲၤဃုအီၣ်တၢ်ဒိးတၢ်လၢ်န့ၣ် ပျၢ်ထီၣ်ကျဲန့ၣ် တဘိဃီမးဒီးဆံးဆံးလဲၤန့ၣ်ယလီၤတဲဝဲ. ဘျီန့ၣ်ဆံးဆံးန့ၣ် ပျၢ်ထီၣ်ကျဲဘိန့ၣ်တၢ် ဝဲလဲၤလဲၤတုၤဝဲလၢ ပှၤ ဒ်သိးဒီးပှၤကျိးဒဲအိၣ်တဖျၢၣ်နီၤ. တၢ်ဝဲလဲၤမံနီၤဘှံးလၢ ပှၤကျိးဒဲန့ၣ် လဲၤမံနီၤဘှံးတပျၢ်ဘျီဒီး တမ့ၢ်မ့ၢ်ဘၣ်တဲအီၤလၢ တၢ်ပိာ်မုၣ်တဂၤန့ၣ်နီၤ. အဝဲလဲၤဃုအီၣ်တၢ်ဒိးတၢ်လၢ်တၢ် ဝဲဆိကမိၣ်လဲၤအိၣ်ဘှံးလၢပှၤဒဲတဖျၢၣ်န့ၣ်ယဲနီၤ. ဘျီန့ၣ် အဝဲလဲၤဃီၤလၢပှၤဒဲပူၤန့ၣ်နီၤ. ဝဲလဲၤလၢပှၤဒဲပူၤလီၤဒီးတၢ် ဘၣ်ဃးလၢဆံးဆံးန့ၣ် အဝဲမံဘၣ်ညီသးနီၤ. ဒ်သိးဒီးတၢ်ပိာ်မုၣ်တဂၤန့ၣ်နီၤ. အဝဲလဲၤဃီၤဒုးအကွၢ်အီၤ တၢ်ပိာ်ခွါတဂၤဃီ လၢအလဲၤ မၢဝဲဒၣ်ပအီၣ်တၢ်အီၣ်လီၤမး တဲဒၣ်သးဟးက့ၤလီၤက့ၤန့ၣ် တၢ်တၢ်တဂၤအံၤလီၤမး. တၢ်ဝဲဆိကမိၣ်တၢ်ပှၤကညီဒီး အါ ဒ်အဂၤတမ့ၢ်လၢကစၢ်လုၢ်အီၣ်ဝဲကဲအံၤဘၣ်, ပှၤပိာ်မုၣ်ဒိၣ်တၢ်မ့ၢ်လၢကျိၤကျါအံၤဘၣ် ဟးဆီဟးလီဘၣ်ပှၤတၢ်ကုတကုလီၤဒီး ဘျီန့ၣ်ညါခဲန့ၣ်တၢ် ဘၣ်ဃးလၢတၢ်ပိာ်မုၣ်တဂၤန့ၣ်နီၤ, အဝဲလဲၤကိးက့ၤထၢၣ်ဝဲဒၣ်ဆံးဆံးန့ၣ်, တဲဝဲဒၣ်ခွါ ခွါ, ဟ့ ဟးမံကြီကါတဂ့ၤ, တဲဝဲဒၣ်ကမ့ၢ်ထံၣ်ဘၣ်ဖုးနၤန့ၣ်, ပှၤအဒုအါဂၤန့ၣ် ကမၤသံကြီဘၣ်ခီနၤ, ဘၣ်ဃးလၢပှၤဒူပှၤသဝီဖျၢၣ်အံၤန့ၣ်, ပှၤကညီလၢလ့ၣ်တၢ်သ့ ပှၤကညီလၢလီတၢ်သ့ ပှၤကညီလၢ အီၣ်ဟုၣ်တၢ်ဒီးအီၣ်ဟုၣ်တၢ်သ့, တဲဝဲဒၣ်, မၤသံမၤဆါတၢ်သ့ မၤသံမၤဆါတၢ်သ့လီၤ, တဲဝဲဒၣ်, ခွါဧၢ နဟးမံကြီကါတဂ့ၤ, နမ့ၢ်မိၣ်သးမံန့ၣ် ဟးမံလၢတၢ်ကဒံးတၢ်ကဒၢး, တဲဟးမံကြီလၢပှၤဒဲခိၣ်ဒဲပူၤကါတဂ့ၤ, မ့ၢ်မံန့ၣ်မံလၢတၢ်ကဒံးတၢ်ကဒၢးလၢတမုာ်က့ၤမုာ်လဲၤပှၤညီဘၣ်န့ၣ် ဘျီဒုးဆံးဆံးန့ၣ် နီၢ်နီၢ်သးဘျီဒုး အ့ၣ်အ့ၣ်နၤ ကွၢ်ဝဲတၢ်မုၣ်တဂၤဒုး, ဒိၣ်တၢ်ဒုးဒိၣ်တၢ်ဂ့ၤ, လီၤအဲၣ်လီၤကွံညၣ်ဝါပျီလၢနမဲာ်တူၢ်မဲာ်မွဲ, ဒီးခိၣ်သူခိၣ်လၢ်နီၤ, ပဘၣ်ဃးလၢတၢ်မုၣ်တဂၤဒုး, မ့ၢ်ဘၣ်လၢ ဟံၣ်ဖိဟံၣ်မါတဘၣ်ဒီး ဟံၣ်ဖိဟံၣ်မါသ့ၣ်ကသ့က့ၤလီၤနၤ ကွၢ်ဝဲဒၣ်နီၤ. ဝဲတဲတမ့ၢ်ဘၣ်ခွါမုၣ်, ဒီးနကလဲၤနကက့ၤဖဲလီၤ, နဟဲတုၤမးလၢသးအိၣ်အံၤ, ဒီးယဟဲဒီးဆိကမိၣ် ကလဲၤဃုတၢ်ဒိးတၢ်လၣ်, တဲဒၣ်ယအိၣ်လၢဒူပူၤသဝီပူၤဒီး, တၢ်သးတကိးမုၣ်ကျါဒီး ကွဲမးသးကိးမုၢ်နံၤ ကိးမုၢ်နံၤလၢဟးလၢဒူပူၤသဝီပူၤ, မ့ၢ်ထံၣ်ပှၤပိာ်ခွါတဂၤဂၤတၢ်, ဆီးန့ၢ်လီန့ၢ်, ဆီးအီၣ်ပှၤကျိၣ် ဆီးအီၣ်ပှၤစ့တၢ်, လီအီၣ်ပှၤကျိၣ် လီအီၣ်ပှၤစ့, အိ ကိးမုၢ်နံၤ ကိးမုၢ်နံၤ သးမၤဃၢသးမၤဂီၢ်ဘျဲၣ်ထီၣ်လံမး တဲဝဲ. တၢ်ဆိကမိၣ်သးလၢ တၢ်တနံၤညါဒီး နၤတမ့ၢ်အီၤ တဲမုၢ်ကွၢ်ပှၤကညီ လၢပှၤအီၣ်တၢ်ကလဲၤလီၤန့ၢ်ပှၤညီလိန့ၣ်, ယၤဒုးယၤဒီး တဲဝဲ တဲန့ၣ်မ့ၢ်ဒီး အခါဒုးနဟဲထံၣ်ယၤဒုး နယဘၣ်က့ၤလီၤန့ၢ်က့ၤသုလီၤ တဲဝဲ. အါ တၢ်မုၣ်တဂၤန့ၣ် တလိၣ် တၢ်မုၣ်တဂၤန့ၣ် တဲအီၤတလိၣ်လီၤဘၣ် ခွါဧၢ, ပှၤရဲၣ်န့ၣ်လိၣ်လၢ နလုၢ်အီၣ်မ့ၢ်ကဲ နအီၣ်ဝဲကဲလီၤ. မၤလၢာ်ဂီၤနကျိၣ် မၤလၢာ်ဂီၤနစ့တဂ့ၤ. သးဝဲဒၣ်န့ၣ် သးမၤတကဲလီၤ သးဆိကမိၣ်လၢ သးကလဲၤဃုအီၣ်တၢ်ဒိးတၢ်လၣ် သးအိၣ်လၢဟံၣ်ဒီးတအီၣ်ဘၣ်တၢ်ဒိးတၢ်လၣ်ဘၣ်, ကိးမုၢ်နံၤဟးပျးတမူခံတကိးခံ, ဒီးတအီၣ်ဘၣ်တၢ်နီတမံၤဘၣ်. ယံာ်ယံာ်ဒီးပူတနံၤ, ယံာ်ယံာ်ဒီးပူတသီ, ယံာ်ယံာ်ဒီးပူတလါ, ယံာ်ယံာ်ဒီးန့ၢ်လၢအနံၣ်တဲဝဲ, တမၤတၢ်နီတမံၤန့ၣ်နဟး, အဆီဝဲကျိၣ် ဆီဝဲစ့, ကန့ၣ် တသ့ၣ်ညါတၢ်ဒဲးတူာ် တသ့ၣ်ညါတၢ်ဒဲးဘးဘၣ် တဲဝဲ. ဘျီန့ၣ် တၢ်မုၣ်တဂၤန့ၣ်တဲအီၤ, ခွါဧၢ, အအံၤ ယတဲနၤ, နမ့ၢ်အဲၣ်ဒိးလဲၤန့ၣ် လဲၤမ့ၢ်ချ့အီၤ, မ့ၢ်အဲၣ်ဒိးမံန့ၣ် မံလၢတၢ်ဃၣ်ခိၣ်တၢ်ဃၣ်ဃၢၤ, အခါန့ၣ် နအိၣ်ဒီးယၤခံဂၤဒီး ပှၤမ့ၢ်ထံၣ်နၤသ့ၣ် ပှၤကဆ့ကမၣ်ပှၤလီၤအံၤ. ပှၢ်ဆံးဆံးန့ၣ် ကွၢ်ဒုးကွၢ်ဝဲဂ့ၤယဲလီၤနၤ, တဲမ့ၢ်ခွါမုၣ်ဒ်သိးနတဲန့ၣ်ဒုး, ပှၤမ့ၢ်ထံၣ်ဘၣ်ဒီးတၢ်အိၣ်ခံဂၤ ယၤဒုးမ့ၢ်လၢပှၤကၠိအနီၢ်ပှၤဘၣ်. ခီဒုးတနါမ့ၢ်က့ၤတလိၣ်ဘၣ် တဲဝဲဒၣ်. သးကွၢ်ဒီးလၢ နတၢ်အိၣ်သးလၢနတၢ်ပိာ်တၢ်တဲဒုး, သးမ့ၢ်ဘၣ်ဟံးန့ၢ်နၤ သးမ့ၢ်ဘၣ်ပီနၤသ့ၣ် သးဟံးကဲသးပီကဲလီၤမး ခွါမုၣ်ဧၢ. အါ ခွါဧၢ နတဲဒၣ်ကန့ၣ်တဂ့ၤ, တဲ နကဲလၢနနီၢ်ပိာ်ခွါဒီး နကွၢ်ပှၤမ့ၢ်ဂ့ၤ နအဲၣ်ဂၤမ့ၢ်ကဲဒုး ပအဲၣ်ဝဲနၤက့ၤသၢ တဲဝဲဒၣ် ဘၣ်ဃးလၢဒူပူၤသဝီပူၤ သဝီတဖျၢၣ်အံၤန့ၣ် တဲပှၤပိာ်ခွါလၢ ကဟဲ ကအဲၣ်မးန့ၣ် တအိၣ်ကီကီဘၣ်တဲဝဲ. တၢ်ဟဲထံၣ်ထီၣ်ပှၤကညီတဂီၢ်တၢ် ပှၤဟဲ ပှၤလဲၤတရံး ပှၤလဲၤတရူး ပှၤတဲာ်တရံး ပှၤတဲာ်တရူး ပှၤလီအီၣ်ကျိၣ်လီအီၣ်စ့, မ့ၢ်ဟဲဘၣ်ဖုးတဂၤန့ၣ် တၢ်ကျိၣ်လၢာ်စ့လၢာ်လီၤ, မ့ၢ်တၢ်တုၤလၢဟးထီၣ်ဘၣ်လီၤန့ၣ် အဝဲသးဖးဒီးသဝီဖျၢၣ်လီၤ. သဝီဖျၢၣ်အံၤအိၣ်ထိ ပှၤမုၣ်ကနီၤဖိသၣ်ခွါပှၢ်လီၤဒီး တဲမုၣ်ကနီၤဖိသၣ်ခွါပှၢ်လီၤ တဲဝဲ. မုၣ်ကနီၤဖိသၣ်ခွါပှၢ် မုၣ်ကနီၤဖိသၣ်ခွါပှၢ်တဒူၣ်အံၤ တဲဝဲ သးတဲပျးနၤ ဘၣ်ဃးဒီးလၢ ပှၤဂ့ၢ်ပှၤကျိၤတစဲးဖိ, တမ့ၢ်လၢသးဟးတဲအီၣ်ပှၤဂ့ၢ်ပှၤကျိၤတမ့ၢ်ညါမး တဲသးအဲၣ်ဒိးတဲဘၣ်နၤ, န့ၣ်ခီဒုး နဟဲတမံၤနဟဲတပှၤဒုး မ့ၢ်လၢနသ့ၣ်ညါဘၣ် တဲဝဲဒၣ်. တၢ်လၢပှၤမုၣ်ကနီၤဖိသၣ်ခွါသ့ၣ်တဖၣ်အံၤ တဲမုၣ်ကနီၤဖိသၣ်ခွါပှၢ်သ့ၣ်တဖၣ်အံၤ အဟးလီပှၤကျိၣ်ဟးလီပှၤစ့ဘျဲၣ်လံ, ဟးမၤဃုာ်ပိာ်ခွါတကၠိၢ်တလီၢ်တၢ် ပဲာ်ကွံာ်ဝဲဒၣ်, အီၣ်ပှၤကျိၣ်အီၣ်ပှၤစ့လၢာ်ဒီးပဲာ်ကွံာ်ဝဲ တကနၣ်ဃုာ်လၢပှၤကူပှၤကညီဘၣ်, ဘၣ်ဂၤဂၤဒီးဖိယ့ၢ်တဂၤ, ဘၣ်ဂၤန့ၣ်ဖိနီၢ်ဂၤယံၤဘၣ်တဲဝဲ. မ့မ့ၢ်သ့ၣ်ညါလီၤသးလၢကအီၣ် ပှၤကျိၣ်အီၣ်ပှၤစ့န့ၣ် အတမၤဖိမၤဒံၣ်မၤဖိဘၣ် ဂၤပိာ်မုၣ်သ့ၣ်တဖၣ်န့ၣ် တဲဝဲဒၣ်. မ့ၢ်တီၢ်လီၤသု အမၤယိယိအီၣ်ယိယိသ့ၣ်တဖၣ်န့ၣ် အမၤဒီးဖိမၤဝဲဒီးလံၤယဲလီၤ. တနၢ်မ့ၢ်က့ၤန့ၣ် အိၣ်ကမၢအိၣ်ကဲကဝီၤအါမး တဲဝဲဒၣ်ဘၣ်ဃးဒီးပှၤဒူဖိပှၤတဝီဖိ သဝီတဖျၢၣ်အံၤန့ၣ် အိၣ်ဒီးဆံးဆံးတဲအီၤ မုၢ်တမ့ၢ်ခွါမုၣ်, နဲဒၣ်န့ၣ် မ့ၢ်ယမ့ၢ်အဲၣ်နၤဒုး မ့ၢ်နကအဲၣ်တူၢ်လီၤတလီၤယၤဧါ. အါ ဒီးနစးတၢ်ကါန့ၣ်မးလဲၣ် ခွါဧၢ တဲဝဲ နမ့ၢ်အဲၣ်ပှၤတူၢ်လီၤတလီၤဒုး ပအဲၣ်ဝဲနၤတူၢ်လီၤတလီၤက့ၤ. သးဝဲဒၣ်န့ၣ် သးအဲၣ်သးဝၤတဘူၣ်ဘၣ်ဒ်လဲၣ်, သးသးဂုာ်လၢ သးမ့ၢ်အဲၣ်သးဝၤန့ၣ် တကုာ်တကျီဒီးသးဝၤကစံၣ်ဒၣ်ဟုၣ်ဒီးသးဒီး, ဒီးသးဝဲခီဒုး သးမိၢ်တဘၣ်သးပၢ်တဂ့ၤဘၣ် တဲဝဲဒၣ်. သးမိၢ်သးပၢ်ဒုး တသိၣ်သးတသီသးဘၣ်လၢ, တသိၣ်သးတသီသးဘၣ်လၢဖိမုၣ်ဧၢ, ဟးဆီအီၣ်ပှၤစ့ ဟးလီပှၤစ့ ဟးကူၣ်အီၣ်ပှၤစ့, ဒ်သိးဒီး ပှၤကပၢၤထံကန့ၢ်ထံန့ၣ် သးမိၢ်န့ၣ် တမၢသးဘၣ် တဲဝဲဒၣ်. သးမိၢ်သိၣ်သးသီသးလၢ မၤလၢဂ့ၢ်အီၣ်လၢဂ့ၢ် မၤလၢစုဒုၣ်အီၣ်လၢကွၢ်ပူၤ, မၤလၢကပၢၤအီၣ်လၢကပၢၤလီၤ. နမ့ၢ်ဟးလီပှၤကျိၣ်ဟးလီပှၤစ့စ့ယါန့ၣ်န့ၣ် နကဒဲတိၤနကဒဲဘၣ်, ဘၣ်ဃးလၢသးမိၢ်သးပၢ်န့ၣ် တဲသးကန့ၣ် အၢ ဒီးခွါယါန့ၣ် တဲဝဲဒၣ်ခွါမုၣ်, နမ့ၢ်တဲယၤန့ၣ်ခီန့ၣ် နအဲၣ်ယၤမ့ၢ်ကဲအီၤဒီး ယကက့ၤပျၢ်နခံလၢနဒီး, ယတလဲၤယတက့ၤလၢညီလၢၤဘၣ်. အ့ ဒီးခွါဒီးနမ့ၢ်ကန့ၣ်ခီဒီး နအဲၣ်ယၤသူၣ်မ့ၢ်တုၤလီၤသးမ့ၢ်တုၤလီၤခီဒီး ကဲက့ၤသ့ တဲပကဒဲးအီၣ်တၢ်ဒိး တၢ်လၢဝံၤဘျီဒီးက့ၤသ့မး. တနၢ်မ့ၢ်က့ၤဒီး နမ့ၢ်က့ၤပျၢ်ယခံန့ၣ် တဲဝဲဒၣ် ဘၣ်ဃးလၢယသကိးတဒူၣ်ဒုးမ့ၢ်ထံၣ်နၤဒီး အဝဲကတမၢနလဲၤလီၤက့ၤ တၢ်အီၣ်ပှဲၤလီၤ တဲဝဲဒၣ်. သနာ်က့တဲအီၤ တၢ်လၢတၢ်အီၣ်ပှဲၤသ့ၣ်တဖၣ်ဒီး တၢ်တမ့ၢ်လၢယအီၣ်ဘၣ်က့ဘၣ်, နကစၢ်အီၣ်ဒီးနကစၢ်ဘၣ်လီၤဝဲဒၣ်န့ၣ်, ဒီးယဲဒၣ်ဃီဒီး ယလဲၤဒီး ယလဲၤဒီး ယထံၣ်ဝဲဒၣ်လၢတၢ်ပိာ်မုၣ်တဂၤအံၤဒီး ယသူၣ်အိၣ်အီၤ ယသးအိၣ်အီၤဘျီဒီး ယတက့ၤလီၤဒီးသုတၢ်အီၣ်ပှဲၤလၢၤဘၣ်. တဲအီၤကန့ၣ်န့ၣ် တၢ်မုၣ်တဂၤန့ၣ် ဟ့ၣ်ကူၣ်အီၤကန့ၣ်နီၤ. တၢ်မုၣ်တဂၤန့ၣ် တဲအီၤကန့ၣ်ဝံၤဘျီဒီး တၢ်ဘၣ်ဃးဒီးလၢ ဆံးဆံးန့ၣ်နီၤ. တဲဝဲဒၣ် ဂ့ၤလံခွါမုၣ် နမ့ၢ်တဲတၢ်ကန့ၣ်န့ၣ်မး, ဒ်သိးဒီးနဟ့ၣ်ကူၣ်ဟ့ၣ်ကၢ်ယၤ, နမ့ၢ်တဟ့ၣ်ကူၣ်ဟ့ၣ်ကၢ်ယၤဒီး ယတသ့ၣ်ညါဘၣ် တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်, ဒီးခါဒ်တမ့ၢ်သးစ့အိၣ်အါအါဂီၢ်ဂီၢ်က့ဘၣ် တဲဝဲဒၣ်. တၢ်မ့ၢ်သးလၢဖံမုၣ်မဲတဂၤန့ၣ်, ဖံမုၣ်မဲတဂၤန့ၣ်ဒီး တၢ်တဲပၠးသးဒီး ဘၣ်ဃးလၢသဝီဖျၢၣ်အံၤ ပှၤသူၣ်တဂ့ၤပှၤသးတဝါအါအါဘၣ် တဲဝဲဒၣ်. ပှၤပိာ်မုၣ်ပိာ်မၢၤလၢဟးလံၣ်အီၣ်ဟးလီအီၣ်ဆၣ်န့ၣ်အိၣ်အါ, နမ့ၢ်နုာ်လီၤဘၣ်ဖုးန့ၣ် ပျီသူၣ်ပျီသး, အဝဲဟ့ၣ်ပျီယၤကန့ၣ်မး တဲပာ်ယၤ. ယဝဲခီဒုးယသ့ၣ်ညါလံ တၢ်မ့ၢ်သးယအဲၣ်ဒိးစးပၠးသးလီၤ တဲဝဲ. စးပၠးခီဒုး မ့ၢ်ဝဲနီၢ်ကီၢ်လီၤ တဲဝဲဒၣ် ကပိာ်မုၣ်လၢလံၣ်အီၣ်ဆၣ်လီအီၣ်ဆၣ်, ကအဲၣ်ပိာ်ခွါတဘျီဂီၢ်တဘျီဂီၢ်ဒုးအိၣ်, သးသ့ၣ်ညါသးထံၣ်ဘၣ်လီၤ တဲဝဲဘျီယၤခဲဒုးသးသ့ၣ်ညါလံ တဲဝဲဒၣ်မ့ၢ်ဘၣ် နီၢ်ခွါမုၣ်, ခါအံၤဒုး နမ့ၢ်အဲၣ်သးတုၤလီၤတီၤလီၤဒီး သးကအဲၣ်နၤတုၤလီၤတီၤလီၤအံၤလီၤ. သးဝဲဒၣ်န့ၣ် တမ့ၢ်လၢသးမိၢ်ပၢ်အိၣ်ဘၣ် တဲဝဲဒၣ် အိၣ်ဒီးသးဒီပုၢ်ဝဲၢ်အိၣ်ဒၣ်ခံဂၤ သးဒီပုၢ်ဝဲၢ်ခံဂၤန့ၣ် သးကၠီဒီးမၤအိၣ်လံ အိၣ်ဒၣ်သဝီလူၤ န့ၣ်လၢန့ၣ်န့ၣ် တဲဝဲ. သးဝဲဒၣ်ဒီးသးဆိကမိၣ်တၢ်လၢ သးခးဃုဝဲဒၣ် သးမါယဲလီၤ သးကၠီန့ၣ်မၤမၤမၤဖဲဒူပူၤသဝီပူၤန့ၣ်, သးဝဲဒၣ်သးဆိကမိၣ်လၢ သးမိၣ်သးဟးမၤမါလၢထံယံၤကီၢ်ယံၤလီၤမး. ဒ်သိးဒီး တၢ်ပိာ်မုၣ်တဂၤန့ၣ် တဲပၠးဝဲဒၣ်န့ၣ် နမ့ၢ်အဲၣ်သးဒုးသ့ တနၢ်မ့ၢ်က့ၤဒုးသးဝဲဒၣ် တမ့ၢ်လၢသးတၢ်အိၣ်တၢ်ယၢၤက့ဘၣ်, တနၢ်မ့ၢ်က့ၤဒုးမၤတအီၣ်အီၣ်တမၤလီၤ. ကဲ ခွါမုၣ် မ့ၢ်ယၤန့ၣ်န့ၣ် တဲ နာ်က့အါတၢ်တဲလီၤ တဲဝဲဒၣ်, ပကက့ၤတခီ တၢ် ခံဂၤန့ၣ် ပျၢ်ထီၣ်လီၢ်ခံဒီးတၢ် ဟးက့ၤဝဲဒၣ်န့ၣ်နီၤ. ဟးက့ၤဒီး ဟးက့ၤ ဟးက့ၤဒဲးဝဲဒီးတၢ်ဒိးဒီးတၢ်လၢ်အသိးန့ၣ် တဂၤတကၠီၣ်ဝဲဒၣ်နီၤ. ဘၣ်ဒီးတၢ်ပိာ်မုၣ်ဂၤန့ၣ် အဒၢးအိၣ်ဘူးလၢတၢ်ဃၢၤယဲလီၤနီၤ. အိၣ်ဘူးဒီးတၢ်ဃၢၤဘျီဒီး ဟးက့ၤဝဲဒၣ်တၢ်ဃၢၤန့ၣ်နီၤ. ဟးက့ၤတၢ်ဃၢၤန့ၣ် ပှၤတသ့ၣ်ကီးတသ့ၣ်ညါနီတဂၤယဲဘၣ်နီၤ. ဟးက့ၤဘျီဒီးတၢ် အမိၢ်ဒီးအပၢ်တဲအီၤ မ့ၢ်ဘၣ်ဖိမုၣ်ဧၢ, ဒီးနစံၣ်လီၤတၢ်တနံၤညါန့ၣ် နဟးက့ၤကွဲမးဒီးဂၤပိာ်တခွါတဂၤန့ၣ် နလဲၤထံၣ်ဖဲလဲၣ်. ဟံၣ်သးမူဂီၤဒီး နလဲၤလၢသမူကျါတကိးကျါတမ့ၢ်ဧါ. ဒီးယလဲၤလၢသမူကျါတကိးကျါဒုးမ့ၢ်တမ့ၢ် အမိၢ်တဲတၢ်ယလဲၤတၢ်အနံၤအါသီအါဒၣ်ကါအံၤဘျီဒုး ယအီၣ်မ့ၤဒီးမိၢ်ဂ့ၢ်တိၢ်တၢ်ဒိးတၢ်လၢ်တပာ်ဘၣ်ဒီး ဆိကမိၣ်သးလၢယကလဲၤဃုအီၣ်ကွၢ်ဒီးတၢ်ဒိးတၢ်လၢ် ဒီးယလဲၤဟီဒီးထံၣ်ဝဲဒၣ်ဒီးယခွါတဂၤအံၤ, ဘၣ်ဒီးယခွါတနာ်က့ဒုးဘၣ်ဒီး ယမ့ၢ်ဘၣ်ဆိကမိၣ်လီၤယသးခဲခဲဒုး မ့ၢ်တၢ်လၢ ယဖိယဝၤ ယတၢ်ဝံတၢ်ကၠီၣ်လီၤပၢ်ဧၢ, တဲပၢ်တမိၢ်, မ့တမ့ၢ်လၢယတၢ်ဝံတၢ်ကၠီၣ်ဘၣ်ဒီး တမ့ၢ်လၢတထံၣ်တိၢ်နီၣ်လီၤသးတယၤဘၣ်. အပၢ်ဒီးအမိၢ်တဲအီၤ မ့ၢ်ညါဖိမုၣ်, နတမ့ၢ်န့ၣ်တၢ်ဝံတၢ်ကၠီၤဘၣ် နကစၢ်ဝံန့ၢ်ဆူၣ်ဃီဧါ. ကန့ၣ်န့ၣ်တမ့ၢ်ဘၣ်. ဘျီန့ၣ်ခဲန့ၣ် ဝဲတဲပၠးဝဲဒၣ်အမိၢ်န့ၣ်နီၤ, တဲပၠးဝဲဒၣ်အမိၢ်ဘၣ်ဃးဒီးလၢအလဲၤအီၣ်တၢ်န့ၣ်နီၤ, တၢ်သကိးန့ၣ်အီၣ်ဝဲတၢ် ဒ်သိးဒီးဝဲထံၣ်ဝဲတၢ်ပိာ်ခွါတဂၤ တၢ်ပိာ်ခွါဂၤဒီး တဲဝဲဒၣ် အီၣ်ဖးကၠီ, သးဟဲကလီၤန့ၢ်သု တၢ် ဘျီညါခဲန့ၣ် တၢ်ဝဲသးတကိးကျါန့ၣ် လဲၤဃီၤအီၣ်ဝဲဒၣ်န့ၣ်တဲ, သးဝဲနာ်က့သးအီၣ်က့ၤ, သးအီၣ်လီၤဒုး သးတယာ်တၢ်ခိတၢ်ခံတဘၣ်ဒီး သးခွါတဂၤတထံၣ်ပၢၢ်ဒီးတဲဝဲ, တၢ်တဲတၢ်တကိးကျါန့ၣ် တၢ်ကလဲၤဃုအီၣ်တၢ်လီၢ်တၢ်လၢ်ဒ့, တၢ်အီၣ်ကိးမုၢ်နံၤကိးမုၢ်နံၤညါ တအီၣ်ဘၣ်တၢ်လီၢ်တၢ်လၢ်လဲၣ်, အီၣ်ဘၣ်မ့ၤမိၢ်က့ၤထိၣ်ယါဘၣ်မးဘၣ်ယဲလဲၣ် တၢ်တကိးကျါန့ၣ် ဟးဖဲသဝီပူၤန့ၣ် ပှၤဃ့က့ၤဝဲဒၣ် ပှၤတၢ်အီၣ်ပှ့ၤန့ၣ်, သးဝဲဒၣ်န့ၣ် ဟ့ၣ်ဘၣ်တက့ၢ်ဘၣ်, တၢ်တကိးကျါန့ၣ် ဟ့ၣ်ဘၣ်တက့ၢ်ဘၣ်. သးဝဲန့ၣ် သးဘျံးခိၣ်သးဟဲဝဲလၢတၢ်ဒိးကျါတၢ်လၢ်ကျါန့ၣ်, သးဟဲဒီးသးထံၣ်ဝဲဒၣ်လၢသးခွါတဂၤအံၤ, သးထံၣ်ဝဲဒၣ်ဘျီဒီး တၢ်တဲလီၤသးဒုးဘၣ်ဒီး ဘၣ်မံၤဘၣ်ပှၢ်ဘၣ်ဂ့ၢ်ဘၣ်ကျိၤက့ၤ, တဲဝဲဒၣ်ဘၣ်ကဘၣ်ဟံးဘၣ်ပီၢ်လိာ်သးလီၤဒီး တကိးခံဂၤအံၤဒုး ဒီးအပၢ်တဲအီၤမိၢ်တဲအီၤ မ့မ့ၢ်က့လၢ နသုတၢ်ဝံနသုတၢ်ကၠီၤဒီး နသုဝံသ့နသုပီသ့မး, တနာ်မ့ၢ်က့ၤဒီး တမ့ၢ်လၢပတၢ်အိၣ်တၢ်ယိးနီတဂၤဘၣ်အံၤဒီး ပဘၣ်မၤလၢကၠူဒုၣ်အီၣ်လၢကီၢ်ပူၤလီၤ, ဘၣ်မၤလၢကပၢၤအီၣ်လၢကပၢၤလီၤ, ဖိဒိၣ်ခွါ, နအဲၣ်ဒိးဖါတံၢ်ဖိမုၣ်ဒီး ဆံးဆံးတဲအီၤတလိၣ်ဘၣ် ဖါတံၢ်ဧၢ, ပမ့ၢ်မၤမးလီၤ ပအီၣ်ဘၣ်, ပမ့ၢ်မၤဘၣ်ဒီး ပတအီၣ်ဘၣ်ဘၣ် ဖါတံၢ်ဧၢ. မ့ၢ်န့ၣ်မ့ၢ် ဖိဒိၣ်တဲဝဲ. တဘျီညါခဲန့ၣ်တၢ် ဘၣ်ဃးဒီးလၢဆံးဆံးန့ၣ် ပှၤတ့ဃုာ်ဖျီဃုာ်ဝဲဒၣ်ဒီးပှၤဖိမုၣ်န့ၣ်, ဒ်သိးဒီးအဝဲခီဒုး တၢ်ပိာ်မုၣ်တဂၤန့ၣ် တၢ်တအိၣ်တၢ်တယီၤဘျီဒီး အပၢ်န့ၣ်မၤန့ၢ်ဝဲဒၣ်သုးခံကိးတဆီခံဘ့ၣ်, ပှၤက့မံၤက့ပှၢ်န့ၣ် က့ဝံၤက့တဲာ်ကန့ၣ်တၢ်လီၤနီၤ. ဘၣ်န့ၣ်ပှၤက့နီၣ်ကစုဒုးဖိ အိၣ်ဝဲဒီးတၢ်ဃၢၤထံးန့ၣ်နီၤ, အိၣ်ဝဲဒၣ်တယံာ်တမီၢ်လဲၣ်, ဘၣ်ဃးဒီးလၢ ဆံးဆံးန့ၣ်ဒီးအမါန့ၣ်နီၤ, ဆံးဆံးဒီးအမါန့ၣ် အိၣ်ဝဲဒၣ်န့ၣ်တယံာ်တမီၢ်လဲၣ်, ဘျီန့ၣ်တၢ်ဝဲတဲဝဲဒၣ် ဆံးဆံးန့ၣ်နီၤ, ဆံးဆံးအမါန့ၣ် မ့ၢ်ဘၣ်တဲဝဲဒၣ် ကၠီဆံးဧၢ, နဲဒၣ်ဒီး နတဲမးနဒီပုၢ်ဝဲၢ်နအိၣ်တဂၤမ့ၢ်ယါ, မ့ၢ်မိၣ်သးက့ၤဟးမးလၢ နကၠီအိၣ်လဲၣ်က့ၤလဲၣ် တက့ၤဟးပၠးမး, အိၣ်ဒီးက့ၤန့ၣ်က့ၤသ့, တဲဝဲ နမ့ၢ်က့ၤယဲၢ်ကီးခါအံၤန့ၣ် ဒီးပတၢ်ဖံးပတၢ်မၤ အိၣ်ဒီးတဝံၤယဲၢ်ဘၣ်တဲလၢ စံာ်ခိၣ်ပျီပူၤ ဒီးပဖံးပမၤတၢ်မ့ၢ်ဝံၤမ့ၢ်စ့မးပကက့ၤ, ခဲအံၤအိၣ်ဒီးမိၢ်တပၢ်ဒီးမိၢ်တပၢ်ဒီးသးပှၢ်ဒီးလံယဲဒီးမိၢ်တပၢ်ဒီးကဖံးကမၤဒီးဝံတကဲကၠီတကဲယဲၢ်ဘၣ်, ပဝဲဒီးပဖံးဘီၣ်ညါဘီၣ်ဒံး ပကဘၣ်ဝံဘၣ်ကၠီန့ၢ်ပမိၢ်ပပၢ်ဒီး တဲဝဲဒၣ် ဘျီခဲန့ၣ်တၢ် ဆံးဆံးအမါန့ၣ်တဲအီၤ မ့ၢ်ကန့ၣ်ဒီး ကန့ၣ် ဘျီန့ၣ်ပှၤ ဂုာ်ကူၣ်ဘုဂုာ်ကူၣ်ဟု ဂုာ်ဖံးဂုာ်မၤ ဂၢ်ဖှိၣ်က့ၤတၢ်ချံတၢ်သၣ်မနုၤဝံၤလၢာ်လံ, ကိးထီၣ်က့ၤထိၣ်ကိးထီၣ်က့ၤလံာ် ဝံၤလၢာ်လံဘျီဒီး ဘၣ်ဃးဒီးလၢ ဆံးဆံးအမါန့ၣ် ဝဲတဲဒီးဆံးဆံးဒီးလံနီၤ, အကဲ ကၠီဆံးဧၢ, ခဲတက့ၤဒီးလၢကၠီဃီ ပမၤတၢ်ဒုးဝံၤလၢာ်လံ, မၤတၢ်ဝံၤဒုးဝံၤလၢာ်လံ ပကဘၣ်က့ၤ, ဘၣ်က့ၤဒုးဘၣ်က့ၤနၤ တဲဝဲတၢ်အံၤ နမၢမ့ၢ်ယၤတဘျီဘျီ ခံဘျီဘျီလံ ဘၣ်ဃးလၢ တၢ်ကၠီဒုးအိၣ်တၢ်လီၢ်အိၣ်တၢ်ကျဲန့ၣ် ပှၤတၢ်ဟးတၢ်နံၣ်ယံာ်လါယံာ်ယါမးသးက့ၤဘၣ်တဘၣ်ဒီး တၢ်တယာ်တဘၣ်ယွၤနီၤ, အမါတဲအီၤ နဟဲဘၣ်ဒီးနက့ၤကဘၣ်ဘၣ်ဝဲဒီးနၤ, ပှၤဂုၤပှၤ, နဟဲဘၣ်ဒီးနက့ၤနဘၣ်ဒီး မ့ၢ်လၢအလီၢ်မ့ၢ်လၢအကျဲဝဲလဲၣ်နၤ ကန့ၣ်ဒုးကဘၣ်က့ၤ, န့ၣ် ဘၣ်ဘၣ်ဒုးကဘၣ်က့ၤလီၤ, ဘၣ်က့ၤဖီလီၢ်ဟဲဖီလီၢ်လီၤ. ဘျီညါခဲန့ၣ်တၢ် ဆံးဆံးဒုးအမါန့ၣ်တဒၢဒံးဘၣ်နီၤ, က့ၤ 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 က့ၤတုၤဒၣ်ဝဲလၢ ထံကျိလၢပယိၤအိၣ်န့ၣ်နီၤ က့ၤတုၤဝဲလၢထံကျိပယိၤအိၣ်တဘိန့ၣ်နီၤ, ဝဲက့ၤလီၤဒုးတၢ် က့ၤအိၣ်ဘှံးဒီးလၢလၢၢ်တဖျၢၣ်ဃီလၢ ဝဲမံဝဲလၢခိၣ်န့ၣ်နီၤ, အိၣ်ဘှံးအိၣ်သါတပျၢ်ဘျီဒုးတၢ် အမါန့ၣ်တဲအီၤကဲ ဆံးဆံးပက့ၤဃီယၤ, ပှၤက့ၤဒုးက့ၤ နတဲဝဲဒၣ် တနါမ့ၢ်က့ၤဒုး သးမိၢ်သးပၢ်န့ၣ် သးကိးမိၢ်ကိးပၢ်ပှၤတအိၣ်ဖဲအံၤတဂၤ, တဲအိၣ်ဖဲအံၤတဂၤ, တနါမ့ၢ်က့ၤဒုး မ့ၢ်ဟဲထီၣ်န့ၣ် နတဘၣ်ပျံၤတဘၣ်ဖုးအီၤဘၣ်, မၢလီၤဝဲဒၣ်အမါန့ၣ်နီၤ, တနါမ့ၢ်က့ၤန့ၣ် တဲဝဲဒၣ်သးမိၢ် တ သးကိးမိၢ်ကိးပၢ်အီၤဖဲအံၤလီၤ. သးဝဲန့ၣ် အဟ့ၣ်လီၤသးဘၣ်ဃးလၢ ဟ့ၣ်လီၤသးတၢ်ကူၣ်ဘၣ်ကူၣ်သ့ ဟ့ၣ်လီၤသးတၢ်ပာ်ပနီၣ် ဟ့ၣ်လီၤသးဘၣ်ဃးလၢ တၢ်ယူးယီၣ်ပာ်ကဲဒီး သးမိၢ်တဂၤအံၤလီၤ တဲဝဲဒၣ်. ဟ့ၣ်လီၤသးဘၣ်ဃးလၢတၢ်ပျီၢ်တၢ်မဒီဒီး သးမိၢ်တဂၤလီၤ. ဒ်သိးလၢ သးဟဲထံၣ်အီၤတခိၣ်န့ၣ် သးနီၢ်ဆံးလီၤ တဲဝဲဒၣ်. ပကဘၣ်မံအိၣ်သကိးဖဲတနၤ အ့ဒီး အမါန့ၣ်တဲအီၤတမ့ၢ်ဘၣ် ဆံးဆံး မံအိၣ်သကိးဒ်လဲၣ် တၢ်လၢထံကျါဃီဒီး တထံၣ်ပှၤနီတဂၤ. အါ တၢ်ဆၢကတီၢ်မ့ၢ်ဘၣ်လၢအဟဲန့ၣ် အဟဲထီၣ်ဝဲလီၤ တဲဝဲဒၣ်. ပှၤမုၢ်ပှၢ်တလိၣ်ဆိကမိၣ်နီတမံၤဘၣ်. တဘျီန့ၣ်တၢ်ဘၣ်ဃးဒီးလၢ ဆံးဆံးန့ၣ် မံနီၤအိၣ်ဘှံးဖဲလဲၣ်ခိၣ်န့ၣ် အမါဒီးမံနီၤအိၣ်ဖျါဘၣ်န့ၣ်နီၤ. မံနီၤ မံနီၤတပျၢ်ဖိန့ၣ်တုၤလၢ မုၢ်ဃ့လီၤ 3 နၣ်ရံၣ်လၢ 4 နၣ်ရံၣ်လံနီၤ. မုၢ်ဃ့လီၤ 3 နၣ်ရံၣ်လၢ 4 နၣ်ရံၣ်လံ ဘျီန့ၣ် ပယိၤဖိန့ၣ် ဟဲလီၤအီလုၢ်ထံလံနီၤ. ဟဲလီၤဝီ ဝီ ဝီ ပှၤန့ၣ် တဲဝဲဒၣ် သးမိၢ်ဟဲလံ တဲဝဲဒၣ်သးကိးမိၢ်န့ၣ် ဟဲလံ. ပှၤနကိးမိၢ်ပှၤတဂၤအံၤ ပယိၤမ့ၢ် တဲဝဲ. ပယိၤ တဲဒၣ်ပယိၤနာ်က့ တမ့ၢ်လၢပယိၤအၢသီဘၣ် ပယိၤစီၤပၤတဲ. ပယိၤစီၤပၤန့ၣ် အဝဲဟ့ၣ်က့ၤယၤတၢ်ကူၣ်ဘၣ်ကူၣ်သ့ ဟ့ၣ်ပှိၢ်ဟ့ၣ်တဲယၤ ဟ့ၣ်ဝဲဒၣ်ယၤ လၢဘၣ်ဃးဒီးလၢတၢ်ပျီၢ်တၢ်မဒီန့ၣ် တၢ်တဂၤလီၤ. အသိၣ်လိမၤယံၤက့ၤသးန့ၣ် တဲဝဲဒၣ်. သးဝဲဒၣ်န့ၣ် မ့ၢ်ဘၣ်တဲတၢ်တဲတဲန့ၣ်လၢညါခါန့ၣ် ပှၤဝီစံၣ်ဝီဟးသးလီၤ ဒီးသးကၠီခံဂၤန့ၣ် အၢ ဒီးမၤသးအီၤမ့ၢ်ကန့ၣ်တကန့ၣ် ဘျီယၤခဲန့ၣ် ပယိၤဖိန့ၣ် အီလုၢ်ထံ အီလုၢ်ထံတပျၢ်ဘျီတၢ် ဝဲမဲာ်ကျ့ၣ်အီၤဘၣ်လၢလၢၢ်ခိၣ်န့ၣ်နီၤ. အ့ တၢ်တဂၤန့ၣ် ကၠီဆံးမး ကွၢ်ဝဲဒၣ်ဆံးဆံးမး. ဘျီယၤခဲန့ၣ် ဝဲလဲၤဃီၤလၢဆံးဆံးအိၣ်န့ၣ်နီၤ. ဝဲလဲၤဃီၤလၢဆံးဆံးအိၣ်လီၤဒီး တဲဝဲမ့ၢ်ဘၣ် ဖိခွါဧၢ ဒီး နလဲၤတၢ်န့ၣ် နဟဲက့ၤခါယၤ နဟဲက့ၤဖးယံာ်လံ အနက့ၤတုၤမး နဟဲက့ၤခီဧါ. ဆံးဆံးတဲအီၤ စးထီၣ်မ့ၢ်လၢသးလဲၤန့ၣ် သးက့ၤတုၤခါအံၤလီၤ. တၢ်မ့ၢ်သးသးန့ၢ်ဒီးသးမါတဂၤလံ သးကဟဲက့ၤလီၢ်မဲာ်ဒီးသးဝဲလၢနအိၣ်အံၤ ဒ်သိးနတထံၣ်ဘၣ်သးတၢ်နီတဘျီဘၣ် ခဲကီးဒီး နမ့ၢ်ထံၣ်လၢကျဲဆၢၣ်ပူၤတီၤမတၤဒံကဒါန့ၣ် တသ့ၣ်ခီသ့ၣ်ညါဝဲဒီး ခဲကီးကကမူၤကကမၣ်ဘၣ်ကီး အၢ ဖိခွါဆံးဧၢ, မ့ၢ်တၢ်ကဲဃဲယလီၤ, ကန့ၣ်တဲန့ၣ်တဲဝဲဒၣ်, ဒ်သိးလၢပမ့ၢ်သ့ၣ်ခီသ့ၣ်ညါဝဲဒီး တၢ်တခီတဘျီသ့ၣ် ပကမၤဒံး ပကမၤဒၢၣ်ဘၣ်ကီးအခါဒီး, ပမ့ၢ်ထံၣ်ဘၣ်အမဲာ်သၣ်နးဒ့ကါအံၤဒီး, ပသူၣ်ခုပသးခုဝဲ, အအံၤန့ၣ် တဲဝဲဒၣ်, နန့ၢ်ဘၣ်နဖိနန့ၢ်ဘၣ်နမါတဂၤအံၤ အသူၣ်ဘၣ်အသးသ့လီၤ, ဖိဆံးဧၢ, တဲဝဲ, အအံၤန့ၣ် တုၤကန့ၢ်ဆူညါအံၤ တဲဝဲဒၣ်, နကအိၣ်ထီၣ်ဒီးနဒံၣ်ကအိၣ်ထီၣ်နဖိ, နကဘၣ်ဖံးအီၣ်ဘၣ်မၤအီၣ်ယံၤနဖိတၢ်နမါတၢ်, ဘၣ်ဃးဒီးနဝဲၢ်ဒိၣ်ဒိၣ်န့ၣ် တဲဝဲဒၣ်, ခါန့ၣ်အဖိတဂၤလံ, အဖိတဂၤန့ၣ် နီၢ်ဖးဒိၣ်လံ, တနၤမ့ၢ်က့န့ၣ် သးတထံၣ်လၢ ဟဲလီၢ်မဲာ်ဒီးသးလၢသးအိၣ်ဒံးနီတဘျီဘၣ်, ဘၣ်ဃးဒီးလၢအမါတဂၤန့ၣ် အဒိၣ်တၢ်ပိၢ်စၢ်ကလဲၣ်, အဖိတဂၤန့ၣ် အဒိၣ်တၢ်ပိၢ်စၢ်ကလဲၣ်န့ၣ်, သးတထံၣ်နီတခဲနီတခီၣ်ဘၣ်, ခဲကီးသးမ့ၢ်ထံၣ်ဘၣ်ဖုးလၢကျဲဆၢၣ်ပူၤတီၤ, မ့မ့ၢ်လၢတၢ်မ့ၢ်ကဲထီၣ်သးတရူၢ်ဘံဘူ သးမ့ၢ်တသ့ၣ်ညါဝဲဒီး, ဘၣ်ဘၣ်သးကွၢ်နီၣ်မ့ၢ်တဘၣ်ဘၣ်ဒီး ကကဲထီၣ်ဒီးတၢ်မၤဒၢၣ်တၢ်မၤလီၢ်ဒီး တၢ်ဂိၢ်တၢ်ဂီၤဒီးကဲထီၣ်လၢ တၢ်သံတၢ်ပှၢ်ဒီး တဲဝဲ တၢ်မ့မ့ၢ်လၢသးမ့ၢ်ထံၣ်လၢမဲာ် ဒ်သိးသးသ့ၣ်ညါ နီၢ်ကီၢ်ယၤဒီး မ့ၢ်ထံၣ်လၢတၢ်ကဲထီၣ်သးတၢ်တရူၢ်တၢ်ဘံဘူဒီး, ပမ့ၢ်လီၤဘၣ်တိစၢၤလီၤဘၣ်ပြဲးစၢၤဒီးပြဲးစၢၤသ့ တိစၢၤသ့, တဲဝဲဒၣ်. အခါအံၤန့ၣ် သုဝဲဒၣ်ဒီး သုဒီပုၢ်ဝဲၢ်ခံဂၤအံၤ, တယံာ်တမီၢ်ဘၣ်န့ၣ် တဲဝဲဒၣ် သုကထံၣ်ဘၣ်ဝဲဒၣ် တၢ်လၢတၢ်တရူၢ်တၢ်ဘံဘူ တၢ်အ့ၣ်လိာ်တၢ်ကၠီၤက့ၤ, ခါအံၤဒုး ဒ်သိးဒီး ယကွၢ်နီၣ်သုကဘၣ်န့ၣ် ယကဟ့ၣ်သုတၢ်ပနီၣ်တမံၤ တဲဝဲဒၣ်. ဘျီန့ၣ်တၢ် ပယိၤန့ၣ်မၤန့ၢ်ဝဲဒၣ် ဒ်သိးဒီး အခိၣ်သၣ်ဃံဂီၤန့ၣ် ပယိၤခိၣ်သၣ်ဃံဂီၤန့ၣ်နီၤ, တၢ်ပယိၤန့ၣ်ဆဲးန့ၢ်ဝဲဒၣ်လၢ အစုဒုၣ်တီန့ၣ်နီၤ, ပယိၤန့ၣ်ဆဲးမၤနီၣ်ဝဲဒၣ်နီၤ, မ့မ့ၢ်လၢ ပှၤကညီလၢယအဲၣ်အီၤယကွံအီၤ, ပှၤကညီလၢ အအဲၣ်ယၤကွံယၤန့ၣ် ယဟ့ၣ်လီၤဝဲဒၣ်အတၢ်ပနီၣ်တခါအံၤ, ဒ်သိးယမ့ၢ်ထံၣ်ဘၣ်ဖုးလၢ တၢ်မ့ၢ်ကဲထီၣ်သးတဘျီလၢ်လၢ်န့ၣ် ယကွၢ်နီၣ်ကွၢ်ဃါအီၤကဘၣ်နီၤ, ပယိၤန့ၣ်မၤနီၣ်ဝဲဒၣ် ဆံးဆံးဒီးအမါန့ၣ်ခံဂၤနီၤ, ဟ့ၣ်လီၤတၢ်ပနီၣ်ဒုးဝံၤလံ. ပယိၤန့ၣ်တဲအီၤ တမ့ၢ်ဘၣ် ဆံးဆံးဧၢ, ခါအံၤဒုး တ တၢ်ဆၢကတီၢ်ဒုးတယံာ်လၢၤဘၣ်, က့ၤတဲဘၣ်နကၠီန့ၣ်, က့ၤတဲဘၣ်နကၠီမ့ၢ်ဝံၤန့ၣ်, မၢနကၠီဟဲလၢသးအိၣ်, မၢနကၠီတဂၤဒုး နသးကွၢ်နီၣ်ဘၣ်လံ တဲဝဲဒၣ်. မ့ၢ်လၢအမါတဂၤန့ၣ် ဒီးအဖိတဂၤဒုး သးတထံၣ်ဘၣ်နီတဘျီဒံးဘၣ်. အခါဒုးတၢ်ကကဲထီၣ်အသးဒုး ဆံးဆံးမီၢ်ဒုး တတဲနၤဒုးတသ့ဘၣ်, ဘူးထီၣ်ဒုးဘူးထီၣ်လံ တဲဝဲဒၣ်. ပှၤက အ့ၣ်လီၤကၠီၤက့ၤလိာ်သး, ပှၤကဒုးလိာ်သး, ပှၤကယၤလိာ်သး တဲဝဲဒၣ်. ဘၣ်ဃးဒီးလၢ နကၠီန့ၣ် က့ၤတဲဘၣ်အီၤ, ဟဲလၢသးအိၣ်မ့ၢ်ချ့ ခဲကီၢ်န့ၣ်, တၢ်မ့ၢ်ကဲထီၣ်သးန့ၣ် သးကွၢ်နီၣ်မ့ၢ်တဘၣ်ဘၣ်န့ၣ်, ခဲကီၢ်ဒီးသးကမၤဒၢၣ်မၤလီၢ်ဘၣ်ကသံဆူၣ်သံကၠီၤ, တၢ်မ့ၢ်သံဆူၣ်သံကၠီၤဘျီဒုး, မ့ၢ်ဒီးလၢဒိၣ်ဒိၣ်အမါဒီး, ခဲကီၢ်ဒီးပမါဒိးမ့ၢ်ဘၣ်ဒီး နမၤတၢ်မၤပနီၣ်ဘၣ်တၢ်နီတမံၤဘၣ်. သးမ့ၢ်မၤသ့ဘၣ်ဖုးဒီးတၢ် ကကဲန့ၢ်ဒီးသးတၢ်ကီတၢ်ခဲ ကကဲန့ၢ်ဒီးသးတၢ်ဆိကမိၣ်ဆိကမး, ခဲန့ၣ် က့ၤတဲဘၣ်နကၠီန့ၣ် မ့ၢ်ဟဲလၢသးအိၣ် ဘျီဒုးဝဲဆဲးန့ၢ်ဝဲဒၣ်တၢ်ပနီၣ်ဒီမါဝၤခံဂၤန့ၣ်ဝံၤလံ, ဆံးဆံးန့ၣ်, ဆဲးန့ၢ်ဝဲဒၣ်ဝံၤဘျီဒုးတၢ်, ပယိၤန့ၣ်တဲအီၤ ဘၣ်ဃးလၢ ဖိဆံးဧၢ, နၤအံၤဒုး နဟဲက့ၤဒၣ်ဒီးမုၢ်ဘၣ်ထီၣ်လံအခါန့ၣ် တလိၣ်က့ၤလၢၤဘၣ် မ့ၢ်ပာ်စၢၤဖဲအံၤ မိၢ်ကဟ့ၣ်လီၤနၤ တၢ်အီၣ်တၢ်အီ, မ့ၢ်ဘၣ်ဃးဒီးလၢနပၢ်ဒုးအိၣ်ဒံးက့ၤ တဲဝဲ တၢ်အီၣ်တၢ်အီဖဲတနၤဂီၢ် တနံၤဂီၢ်တနၤဂီၢ်အံၤ, ကဲခဲန့ၣ် သးကကိးထီၣ်ဝဲဒၣ်နပၢ်လီၤ. နပၢ်ဒုးလီၤပျံၤလီၤဖုးဒုးဒိးနီၢ်နမိၢ်ဒံး, နပၢ်န့ၣ် အတထံၣ်ဘၣ်သုဒုးနီတဘျီဒံးဘၣ် တဲဝဲဒၣ်. တနၤမ့ၢ်က့ၤဒုးခါဒုးသးမိၣ်သး လၢနပၢ်အိၣ်ဒီးကထံၣ်ဘၣ်နသု သုဖိသုမါ, နပၢ်သ့ၣ်မ့ၢ်ထံၣ်ဘၣ်ဒုး မ့ၢ်ထံၣ်ဘၣ်ဝဲဒၣ်လၢ နမိၢ်ဟ့ၣ်လီၤနသုတၢ်ပနီၣ်အံၤဒုး, နပၢ်သ့ၣ်ကွၢ်ဝဲသ့လီၤ. တထံၣ်ဘၣ်သုကစၢ်နီတဘျီနာ်က့န့ၣ် တဘျီန့ၣ်တၢ် ဘၣ်ဃးလၢပယိၤမိၢ်ဘိန့ၣ် ကိးထီၣ်ဝဲဒၣ်အဝၤန့ၣ် ဝၤန့ၣ် ပာ်အီၤန့ၣ် ထံန့ၣ် ပိၢ်ဖးထီၣ်သးလၢာ်တဂၤန့ၣ် အိၣ် ပိၢ်ထီၣ်ထိၣ်လၢတဂၤန့ၣ်တၢ် ဟဲထီၣ်ဒီး ဘၣ်မနုၤလဲၣ် ကမုၢ်ပှၢ် နကိးထီၣ်ယၤ နတၢ်လိၣ်တၢ်မွဲ နတၢ်ဂ့ၢ်တၢ်ကျိၤမတၤဒုလဲၣ် မၢဟဲအီၣ်ပှၤ ဟီၣ်ခိၣ်ဖိခံဂၤယၤ အမါတဲအီၤ ပှၤဟီၣ်ခိၣ်ဖိခံဂၤအံၤ မ့ၢ်လၢဟ့ၣ်အီၣ်နၤဘၣ် တဲဝဲဒၣ် မ့ၢ်ဒၣ်လၢယကိးဒံၣ်ယကိးဖိလီၤ. လၢကိးမုၢ်ခီၣ်ထံးခါန့ၣ် အလီၤဘၣ်တၢ်ဖှီၣ် လီၤဘၣ်တၢ်နး လီၤဘၣ်တၢ်နး လီၤဘၣ်တၢ်ဖှီၣ်, ယကဟုက့ၤအီၤကညးက့ၤအီၤ, ဒီးကဲဝဲဒၣ်ယဖိခွါလီၤ. အိၣ်ဒံးတဂၤဒံး တၢ်ဂၤန့ၣ်ဖိခွါဆံး, လၢအိၣ်ဒံးတဂၤန့ၣ် ဖိခွါဒိၣ် တဲဝဲဒၣ် စးထီၣ်မ့ၢ်လၢ သးကိးဒံၣ်သးကိးဖိအီၤန့ၣ် သးတတဲဝဲနၤနီတဘျီဒီး ကဖုပှၢ်ဧၢ, သးကိးထံၣ်ပျးဝဲနၤခဲအံၤလီၤ. ဒီးတဲဝဲနကိး ဖိပှၤဟီၣ်ခိၣ်ဖိဒီး ဘၣ်မနုၤလဲၣ်လၢနတတဲအသးဘၣ်န့ၣ်, ဒီးသးမိၣ်သးထံၣ်ဝဲဒၣ်က့ၤ, ဒီးနဖိနသးဖိ, ဒီးသးဖိဒီးနဖိလီၤဒီးတဲဝဲ, ဒီးခဲအံၤဒီး နၤဒီးယၤဒီးန့ၢ်ဘၣ်လိာ်သးတဖးယံာ်လံ. ဒံၣ်တအိၣ်ဖိတအိၣ်နီတဂၤဘၣ် တဲဝဲ အိၣ်ဝဲဒၣ်ဒီမါဝၤခံဂၤအံၤ, ဒီးနကိးဖိပှၤဟီၣ်ခိၣ်ဖိဒီး က့ၤလီၤဟးကွၢ်လၢပခူ က့ၤလီၤဟးကွၢ်လၢပဝ့ၢ်မး တဲဝဲ, ပှၤမုၣ်ပှၢ်နမၤယါဒုးပိၢ်တဘၣ်ဘၣ်, ဒီးတၢ်ကလဲၤတၢ်ကက့ၤဖဲလီၤ. အမါတဲ အတလဲၤနီတကၠိၢ်ဘၣ်, တဝဲန့ၣ်လဲၤဝဲဒၣ်လၢ ပှၤဒူပှၤတဝီန့ၣ်တၢ် လဲၤန့ၢ်ဖိန့ၢ်မါဒီးဟဲက့ၤ, ဝဲဒၣ်ဟဲက့ၤလီၢ်မဲာ်ဒိးသးလၢသးအိၣ်မး, ဟဲက့ၤလီၢ်မဲာ်ဒိးသးလီၤဒုးတၢ်, သးဝဲန့ၣ်သးမၤန့ၢ်ဝဲဒၣ်တၢ်ပနီၣ်တခါအံၤနထံၣ်ယၤ, ခဲတကီၢ်န့ၣ် တၢ်မ့ၢ်ကဲထီၣ်သးတၢ်ဒုးတၢ်ယၤမ့ၢ်ကဲထီၣ်သးန့ၣ်, ဒ်သိးဒီးနၤဂ့ၤ ယၤဂ့ၤ မ့ၢ်ထံၣ်ဘၣ်ဖဲလၢတၢ်ပနီၣ်တခါအံၤန့ၣ်, အဝဲန့ၣ်ဘၣ်ဃးဒီးလၢ အိၣ်လၢပထၢပူၤလံ တဲဝဲ, sorry နီၤ, မ့မ့ၢ်လၢအိၣ်လၢပထၢပူၤလီၤဒီး ပသ့ၣ်ညါလံ ဘၣ်ဃးလၢအဝဲန့ၣ်ပဖိပလံၤ ဒီးအဝၤတဲအီၤ မ့ၢ်ဝဲကမုၢ်ပှၢ်, ပမ့ၢ်ထံၣ်ဘၣ်ဖုးတၢ်ပနီၣ်ခါဒီး ပသ့ၣ်ညါလီၤဝဲအံၤ, အအံၤန့ၣ်မၤလီၤ, ဒီးနဖိခွါထီၣ်က့ၤတုၤဒီး နအိၣ်လံဒီးနကမၤလီၤအံၤ, မ့ၢ်က့ၤလီၤဟးလၢပအိၣ်ဒိၣ် ပအိၣ်ဒၣ်လၢ လၢထံလာ်ဒီး, ဒီးတၢ်အံၤက့ၤလီၤဘၣ်ကသ့ဧါ မါတဲအီၤ ကဖုပှၢ် သ့ဂ့ၤတသ့ဂ့ၤဒုး, ပမၤဘၣ်ဝဲတကၠိၢ်ကၠိၢ်ဒီး တဲဝဲ, နီၢ်တမီၢ်ဒုး ကဲ, ကၠီထီၣ်အပိာ်မုၣ်ဂၤန့ၣ် သးကၠီပိာ်ခွါတဂၤအံၤ တဲဝဲ. ဘျီညါခဲန့ၣ်တၢ်, ပယိၤမိၢ်မိၢ်န့ၣ် ကၠီထီၣ်ဝဲဒၣ်ဆံးဆံးအမါန့ၣ်, ပယိၤဖးဘျီဒီး ကၠီထီၣ်ဝဲဒၣ်ဆံးဆံးအကစၢ်န့ၣ်, တၢ်ဒီးကယူၤလီၤထံန့ၣ် ဟၢၣ်တ့ၢ်ဝဲဒၣ်နါဒ့ခံန့ၣ် ကွံာ်လၢန့ၣ် ယူၤလီၤထံလီၤမၢ်ပံာ်နီၤ, ယူၤလီၤထံလီၤမၢ်ပံာ်လီၤဒုးတၢ်, တုၤမ့ၢ်လၢပျၢ်ထီၣ်, ကၠူလီၤဒုး ပှီၢ်က့ၤလီၤလၢထံလာ်န့ၣ် ပှီၢ်ကွၢ်ဒုးခူပူၤဝ့ၢ်ပူၤနီၤ, ခူဝ့ၢ်ပူၤဒုး ကွၢ်ဒုးတၢ်တတရံးတတရူး, ကဲခူကဲဝ့ၢ်တထုးတထိမး ပြိပြိပြိနီၤ. ပှီၢ်ဆ့ဆ့န့ၣ် ကၠီထံမးသးအံၤလီၤနီၤ, ဘၣ်ဃးလၢခူလၢဝ့ၢ်ဒုး ပယိၤဒုး ဝဲဒုး လၢထံလၢခူဒုး ပယိၤလဲၤလဲၤလီၤနီၤ, ကွၢ်ဝဲဒၣ်ပယိၤဒုး အိၣ်မးဒီးသူ အိၣ်မးဒီးဂီၤ အိၣ်ဒီးဝါ အိၣ်ဒီးလါ အိၣ်နၤ အိၣ်မးဒီးအမျိုးဒီးမျိုး ခိၣ်သံၣ်လီၤခါပှၤလီၤဒီးအိၣ်နၤ. အဝဲက့ၤဃီၤပျၢ်ဝဲဒၣ်ပယိၤစီၤပၤခံန့ၣ်တၢ် ပယိၤ ပျဲၢ်ထီၣ်ဒုးတသီၣ်နီတဘိဘၣ်နီၤ. က့ၤက့ၤတုၤဝဲလၢ အဒၢးအလီၢ်လီၤဒီး နုာ်ထီၣ်ပြးသးလီၤဒီး ဖိခွါဆံးဧၢ, တဲဝဲဒၣ် ခါဒုးနဟဲက့ၤတုၤလၢ မိၢ်ပၢ်တၢ်လီၢ်လံ. ဟဲက့ၤတုၤလၢမိၢ်ပၢ်တၢ်လီၢ်လံ, မိၢ်ပၢ်ဒုး လၢနလဲၤန့ၢ်ဖိန့ၢ်မါဒုး ခါဒုးမိၢ်ပၢ်ဒုးကမၤဂ့ၤမၤဝါဒီးနၤတတီၤ, နကစၢ်မိၢ်ကစၢ်ပၢ်ဒုးတအိၣ်ဘၣ်မ့ၢ်ဧါ. အိၣ်ဘၣ် တဲဝဲဒၣ် ဖိၣ်ဃဲနီၢ်ဆံးဆံးလီၤ. ဘျီညါခဲန့ၣ်တၢ် ပယိၤဒီမါဖးခံဖိန့ၣ် က့ၤမံၤက့ၤပှၢ်န့ၢ်ဒီးဝဲဒၣ်အစုန့ၣ် က့ၤမံၤက့ၤပှၢ်န့ၢ်ဒီးဝဲဒၣ်လီၤဒုးတၢ်, ဘျီညါခဲန့ၣ် ဒီမါဝၤခံဂၤန့ၣ် ပၢထီၣ်န့ၢ်ဝဲဒၣ်ပယိၤခိၣ်န့ၣ် ပလီၢ်ကလီၢ်ကကၠီထီၣ်ဝဲဒၣ်, ပလီၢ်ပကၠီထီၣ်ဝဲဒၣ်ဝံၤ လီၤဒီးအိၣ်ဒီးဖဲန့ၣ်တသီခံသီနီၤ. အိၣ်ဝဲဒၣ်တသီခံသီလီၤဒုးတၢ်, ပယိၤစီၤပၤတဘိန့ၣ် တဲအီၤတမ့ၢ်ဘၣ်, ဖိခွါဆံးဧၢ, က့ၤထီၣ်ကစၢ်ဃီ, နက့ၤထီၣ်နက့ၤတဲဘၣ်နကၠီန့ၣ် ဟဲဆိဟဲချ့ လၢပၢ်ဒိၣ်မိၢ်ဒိၣ်, မ့ၢ်တဟဲဆိဟဲချ့ဘၣ်ဒီး ပမ့ၢ်တတၢ်ပနီၣ်မ့ၢ်တအိၣ်လၢသုလိၤနီတစဲးဘၣ်ဒီး, ခဲအံၤတၢ်ပနီၣ်အိၣ်လၢနလိၤအံၤ ဘၣ်ဃးဒီးလၢသးပျဲၢ်သးဘီၣ်န့ၣ် မ့ၢ်ထံၣ်ဝဲဒၣ်သးတၢ်ပနီၣ်တခါအံၤန့ၣ် ပှၤတမၤစိးမၤတၢ်သုနီတမျိုးဘၣ်. အခါဒုးတၢ်ဒုးတၢ်ယၤဒုးကကဲထီၣ်ဒီးကကဲထီၣ်ထံဆးလံ. ပယိၤဒီးသီသံၣ်န့ၣ် ကဘၣ်ဒုးလိာ်သး, တဲဝဲဒၣ်, သုဝဲဒုး ဘၣ်ဃးဒီးလၢသုတၢ်ကူၣ်ဘၣ်ကူၣ်သ့ဒုးအိၣ် ဒုးအိၣ်လၢပှဲၤလံ. ဘၣ်ဃးလၢမိၢ်ဒီးပၢ်ဒုးဟ့ၣ်သုဒုးလၢပှဲၤလံ. ဘၣ်ဃးလၢသီသံၣ်ဒုးအိၣ်တၢ်လီၢ်ထီ, တဲဝဲဒၣ်, တၢ်ဒုးတၢ်ယၤမ့ၢ်ကဲထီၣ်ဒုး တကဘၣ်တိစၢၤပြဲးစၢၤမး. အါ, တဘၣ်ကိၢ်ဘၣ် မိၢ်ဖးဒိၣ်ပၢ်ဖးဒိၣ်, တဲဝဲ တၢ်ဒုးတၢ်ယၤဒုး လၢထံလၢခိဒုး မ့ၢ်ဘၣ်ဒုးသ့ၣ်ပဒုးသ့လီၤမး, မိၢ်ပၢ်တၢ်ကလုၢ်မ့ၢ်လီၤဒုး ဘၣ်ဃးဒီးလၢ ဆံးဆံးဒိၣ်ဒိၣ်ဒီးဆံးဆံး, ဒိၣ်ဒိၣ်ဒီးဆံးဆံးန့ၣ်, တၢ်လၢပျၢၤခံတီၤတတီၤဒုး ကပာ်မတုာ်ဒီးဖဲဒၣ်ဖဲတတီၤနီၤ ကလဲၤလၢနီၣ်ဂံၢ်သၢဒီးတတီၤနီၤ, ကလဲၤအီၤလၢနီၣ်ဂံၢ်သၢတတီၤနီၤ, နီၣ်ဂံၢ်သၢတတီၤဒုး မ့ၢ်မုာ်တမုာ်ဒုးတသ့ၣ်ညါဘၣ်နီၤ. ယဆိကမိၣ်သးဒုးကမုာ်